မုၢ်တနံၤဖဲယပာ်တ့ၢ်နၤ ပတသးပကစၢ်ကသးဝံၣ်က့ၤတၢ်လီၤ ဘျီညါအံၤဒုးနီၤ ပတမၢလၢၤပှၤသးဝံၣ်န့ၣ် ပတလၢၤပှၤသးဝံၣ်န့ၣ် ပတၢ်ဘျီဒုးပ post လီၤဝဲတဲလၢ copyright, that's not fair. That is not fair. ဟါလၢအဂ့ၤ ဟါလၢအဂ့ၤ. ဂီၤနံၤဟါလၢအဂ့ၤ ဂီၤနံၤဟါလၢအဂ့ၤနီၤ စကဲမူဟဲကဒါလီၤလံနီၤ. ဂီၤနံၤဟါလၢအဂ့ၤနီၤ ပကဟဲတဲတၢ်ဂ့ၢ်တၢ်ကျိၤရ့ဒိၣ်တစဲးဖိနီၤ. ဖဲယ live အဆၢကတီၢ် သုမ့ၢ်ဘၣ်သး join လၢယၤန့ၣ် သုကဘၣ်ဟဲမၤ appointment နီၤ, appointment မ့ၢ်တအိၣ်ဘၣ်န့ၣ် join လၢသုတန့ၢ်ဘၣ်နီၤ. ဘၣ်မနုၤအဃိသတးလဲၣ် အစီအစဉ် မရှိဘူးလေနော်, အစီအစဉ် မရှိဘူးဆိုတော့ အဲ့ဒီ ကျမပြောတဲ့ သတင်းတွေက ရှုပ်မှာစိုးလို့နော်. မင်္ဂလာပါ, မင်္ဂလာပါရှင်, အီစူလစဲ, အီစူလစဲ. ပကကိးအါထီၣ်ပှၤကညီတစဲးဖိလီၤဒီး ပကတဲတၢ်ဂ့ၢ်တၢ်ကျိၤလၢအရ့ဒိၣ်တစဲးဖိနီၤ. ခါညါအံၤ ဘၣ်သးနၢ်ဟူမနုၤလဲၣ်. ပကအီၣ်လၢ coffee. Good evening, good evening. Happy Friday, okay? Happy Friday, last day of work. Not the week yet. Hello, hello. တနံၤညါအံၤဒုး နံၤမုာ်ထီၣ်တစဲးဖိလံနီၤ, နံၤမုာ်ထီၣ်တစဲးဖိလံ. ဘၣ်မနုၤအဃိသတးလဲၣ်, ဘၣ်သိၣ်လီၤသီလီၤတၢ်အဃိသတးန့ၣ် ပကဘၣ်တဲဒၣ်လၢ အဝဲဒၣ်အမုာ်ထီၣ်တစဲးဖိနီၤ. Party tonight? No, I gotta sleep, man. I don't know, hurry up. I'm still waiting. I'm sorry. အဝဲဒၣ်နီၤ အဃိန့ၣ် တဟါညါဘၣ်သိၣ်လီၤသီလီၤတၢ်တစဲးဖိ, အဝဲဘၣ်သိၣ်လီၤသီလီၤတၢ်တစဲးဖိ တမှဲဖိအဃိသတးန့ၣ် ပကမၤထီၣ်ပဂံၢ်ပဘါတစဲးနီၤ. တမံၤဂ့ၤတမံၤဂ့ၤနီၤ. Hello, big sister. Hello, hello. နဟဲကိးယၤဖဲမုၢ်ကၢၤနီၤ, နဟဲကိးယၤဖဲမုၢ်ကၢၤခီဒုန့ၣ် အဝဲဒၣ် နတမၤ appointment လၢယၤဘၣ်အဃိန့ၣ် ဖီၣ်န phone တသ့ဘၣ်နီၤ. I'm sorry နီၤ. အဝဲဒၣ်နမ့ၢ်ဘၣ်သးတဲလၢ live ခိၣ်န့ၣ် ကဘၣ်ဟဲတဲလၢယၤ ဘၣ်သးတဲတၢ်ဂ့ၢ်တၢ်ကျိၤမနုၤလဲၣ်နီၤ. ဘၣ်မနုၤအဃိသတးလဲၣ် ဝဲဒၣ်ဖဲအိၣ်လၢ ပဘၣ်ပာ်ဒိၣ်ပာ်ထီလီၤပသးနီတစဲးဖိ, ဖဲအိၣ်လၢထံချၢကီၢ်ချၢဒ်ဘျီန့ၣ် တၢ်ခဲလၢာ်န့ၣ် ဘၣ်မၤ appointment လီၤ. လၢဖိလၢဝၤသ့ၣ်ဘၣ်မၤ appointment လီၤ, လၢမိၢ်လၢပၢ်သ့ၣ်ဘၣ်မၤ appointment လီၤ, လၢဒ်လၢဖိသ့ၣ်န့ၣ်ဘၣ်မၤ appointment လီၤနီၤ. ဘၣ်မနုၤအဃိသတးလဲၣ် ဖဲအိၣ်လၢထံချၢကီၢ်ချၢန့ၣ် ပတၢ်ဆၢကတီၢ်တအိၣ်ဘၣ်နထံၣ်ဧါ. ပှၤကီၢ်ပယီၤသ့ၣ်တဖၣ်အံၤဟီဒုန့ၣ် ပကတဲလဲၣ် အဝဲဒၣ် ပကထံၣ်ဘၣ်လၢ အ not patient anymore တနီၤနီၤမ့ၢ်နီၤ. ဘၣ်မနုၤအဃိသတးလဲၣ်န့ၣ် စကဲမူတဂၤအံၤ နကတဲလီၤတၢ်န့ၣ် နဒီယုၢ် ဘိခိၣ်တကဲလၢၤဘၣ်. It's okay, big sister, you have to have sorry, okay? You have to say sorry or I have to say sorry. Hello, hello, မုၢ်ဆံထူ, hello. Oh my God. You are always beautiful. Oh, thank you. Thank you, thank you. နသုတဲယဲလီၤ ယမ့ၢ်တဲသု thank you လီၤ, ယဲလၢကွၢ်ယၤတမုာ်ဘၣ်ဒ်န့ၣ် အဝဲကွၢ်ယၤဆါမဲာ်တံၢ်ဒီး အဃိန့ၣ်မၤတဘၣ်ဘၣ်မ့ၢ်နီၤ. ပတဲတၢ်ဘၣ်ဒီးအကွၢ်တမုာ်ဘၣ်, ပတဲတၢ်ကမၣ်ကမၣ်ဒီးအကွၢ်တမုာ်ဘၣ်နီၤ. အဃိန့ၣ် ပအိၣ်မူလၢပကစၢ်စဲးလီၤ. ပအိၣ်မူလၢပကစၢ်စဲးလီၤ. ဘၣ်ဆၣ်သနာ်က့ဒီး ပမ့ၢ်အိၣ်မူဒၣ်အံၤခီဒ်န့ၣ် မ့ၢ်နဘၣ်ဒိဘၣ်ထံးပှၤအဂၤဘၣ်န့ၣ် အိၣ်မူတထံး No worry about that, sister. Thank you for stand up for me. Thank you. Hello, hello နီၤ. တဟါညါကတဲတၢ်ကတဲ Your connection a little bit slow today, okay? Because it's okay, let them to be jealous. Of course, of course, they be jealous. You know, sometimes they say, "Oh, she's talking too much," but just start talking like her so that you know what's going on, right? If you don't know how to talk like her, not even try it because it's not your talent. Correct? Oh my God, somebody called me. I'm sorry, I can't pick up. ပတဲလၢယကွၢ်ဆါမဲာ်မၤတဘၣ်ဘၣ်. ပတဲဆါပဒိၣ်အဲၣ်နၤဒီးကွၢ်ဆါမဲာ်နီၤ. အဃိန့ၣ် ပှၤကွၢ်ယၤပှဲၤဂၤဒ်လဲၣ် ယတသ့ၣ်ညါဘၣ်. ဘၣ်မနုၤအဃိ နမၤလၢတရူးကျိာ်ဒုးကမၣ်လံဝဲန့ၣ် တၢ်အိၣ်မူဟးဂီၤလံ. ဝဲန့ၣ်ဒုးယကဲထီၣ်ပှၤဟးဂီၤဖိလံ နမ့ၢ်မၤလၢတရူးကျိာ်မ့ၢ် ကမၣ်လံ. Have a nice, beautiful, holy Easter day. ဖိဒိၣ်မုၣ်, thank you, thank you, Patty. Same to you. Of course, they don't know how to talk like me. Of course, I'm agree with you 100%, sister. You happy or you high? Your sister is not drinking, brother. Okay? Your sister is not high. Your sister is not drinking, okay? အဃိန့ၣ် နတဲလီၤတၢ်ကစီၣ်လၢနအီသံးအဆၢကတီၢ်ဒ်ကမၣ်လံဧါသု. နအဝဲဒၣ်နတဲလီၤတၢ်ကစီၣ်လၢနဝဲဒၣ်ကလဲၣ် န high အဆၢကတီၢ်ဒ်နဒွးဘၣ်နီၤ. ဝဲန့ၣ်ဒုး I don't want to say anything about it. ပဝၢ်စိဒၣ် မး မးမံ မး မး မးပှ့ၤမၠၣ်ဟါနီၤ, နဂၤအူလၢဖျိလၢအသံယါအံၤနီၤ, လၢနတရူးခရံာ်ဒုး ယၤဒုး ယဖးတဘၣ်ဘၣ်နီၤ, I'm sorry နီၤ, နကွဲးလီၤကညီန့ၣ်နီၤ. Hi beautiful, hi, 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 hello. Hello, hello, thank you for calling me that. I have to watch it here so then I know. အန့ၣ် ကွၢ်လီၤကဒါကစၢ်ဂီၤဘျီ ပနကွၢ်လီၤကဒါနကစၢ်ဂီၤ, နကလၢ်ကလဲၣ် နကစၢ်ကွၢ်လီၤကဒါနကစၢ်ဂီၤ နပာ်သးတဘၣ်ဘၣ် ပှၤနမဲာ်ဆှးတပှၢ်လီၤမးတဂ့ၤ. ယဲယလၢမ့ၢ်ဝံၤန့ၣ် ယတၢ်ယကစၢ် အဝဲဖျါလၢန့ၣ် scam watching. ယဲယ live မ့ၢ်ဝံၤ ယကစၢ်ကွၢ်လီၤတဘူၣ်ဘၣ်စ့နီၤ. I'm watching you. Thank you, thank you နီၤ. ယအိးထီၣ်တၢ်ကိၢ်ဖဲမုၢ်ကလီၤတနံၤညါအံၤ, ယအိးထီၣ်တၢ်ကိၢ်ဖဲမုၢ်ကအဃိသတးန့ၣ် Oh, it's me, hello. Okay, okay, hello. ပှၤယအိၣ်လၢ translation ဒီး အဆိကတၢၢ်န့ၣ်နီၤ, ပကတဲတၢ်လီၤနံၤတစဲးစဲးနီၤ, ပကတဲတၢ်အ့န့တစဲးစဲး, ပကတဲတၢ်လၢအကဲဘျုးကဲဖှိၣ်တစဲးစဲးနီၤ. ပတၢ်လၢပှၤကညီတဂၤ ပအိၣ်မူန့ၣ် ပဘၣ်အိၣ်မူဝဲဒၣ်လၢ အဝဲဒၣ်ကလဲၣ်န့ၣ် အကဲဘျုးတနီၤ, အတကဲဘျုးဘၣ်တနီၤနီၤ. ကနဲၣ်တနံၤန့ၣ်မး ပှၤမ့ၢ်ကွၢ်ယၤလၢ YouTube န့ၣ် ပှၤစ့လၢာ်တစးလံဘၣ်. ယမၤဆဲးပှၤညီဟီ အံၤတသ့ၣ်ညါဘၣ်. အဝဲဒၣ်တနံၤညါန့ၣ် လၢယအိၣ်န့ၣ် မိၢ်လ့ၤဝါသၣ်တဂ့ၤဘၣ်မးနီၤ, မိၢ်လ့ၤဝါသၣ်တလ့ၤဝံၤဘၣ်အဃိသတးန့ၣ် ယ Facebook န့ၣ် ဝဲအိၣ်ယဲအံၤမး. ပှၤ ပှၤဟဲတဲယၤ beautiful အဂၤ 10 လံနီၤ, ယနာ်နီၢ်ပာ်နီၤ. ယနံၤဒိၣ်ဒိၣ်တဖုဝဲ ယမဲာ်စးဒိၣ်မး. မဲာ်ထံထီၣ်နါထီၣ်လဲၤလံကဲကမဲာ်ဆူၣ်ကလီၤတဲာ်ဒီး အဝဲဒၣ်အဆိကတၢၢ်ပကစးထီၣ်လီၤနီၤ, ပကဆၢဂ့ၤဆၢဝါသုတစဲးဖိ, ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိနီၤ, အဝဲဒၣ် scam ဟဲကဒါဒီးလံနီၤ, မ့ၢ်ဆဲးလီၤသးတစဲးဖိဒီးနီၤ, အဝဲ Facebook တဖျၢၣ်န့ၣ် အဝဲကဲဒၣ်လၢယ Facebook လၢကီၢ်သူလ့ၤ hero တဖျၢၣ်နီၤ, scam တဖျၢၣ်န့ၣ် ခီဒုန့ၣ် ယ share စ့ၢ်ကီးလီၤ, ယဆိကမိၣ်န့ၣ် ပှၤကထံၣ်ဝဲဒၣ်လီၤနီၤ, thank you, thank you. အဝဲဒၣ် အဃိန့ၣ် ယအဲၣ်ဒိးစံးတဲဘၣ်သုတခါလၢ ပှၤတဂၤအံၤန့ၣ် အမ့ၢ်လဲၤ add friend သုန့ၣ်နီၤ, အဝဲသူဝဲဒၣ်ယ profile picture, အဝဲကိးယၤလၢ scam, ဘၣ်မနုၤအဃိသတးလဲၣ် အဝဲထံၣ်လၢယတီၣ်ဖျါထီၣ်တၢ်ဆီၣ်ထွဲမၤစၢၤမ့ၢ်ဂ့ၤ, ယတီၣ်ဖျါထီၣ်ဝဲဒၣ်ဃး ပှၤကညီလၢအဝဲဒၣ်ဘၣ်ကီဘၣ်ခဲမ့ၢ်ဂ့ၤနီၤ, သုးမုၢ်သံၣ်ဘိတၢ်လိၣ်ဘၣ်မ့ၢ်ဂ့ၤန့ၣ်, အဃိသတးန့ၣ် အဝဲကဲဒၣ်ပှၤ NCA လၢကွဲးတမုာ်ဘၣ်လီၤမ့ၢ်နီၤ, အဝဲဒုးအိၣ်ထီၣ်ဒၣ် Facebook တဖျၢၣ်အံၤန့ၣ် တယံာ်ဒံးဘၣ်, အဝဲဒၣ်ဒုးအိၣ်ထီၣ်ဒၣ် Facebook တဖျၢၣ်တယံာ်ဒံးဘၣ်, အဝဲကလဲၤ add friend ဘၣ်, အဝဲကလဲၤ add friend ဘၣ်ဖုးသု, အဃိသတးန့ၣ် အဝဲကဲဒၣ်တမ့ၢ်ယၤဘၣ်, ဒီး video တခါတခါလၢအဝဲပာ်လီၤဝဲဒၣ်လၢအ post ပူၤန့ၣ် အဝဲဟးဟံးန့ၢ်ဝဲဒၣ်, အဝဲဟးဟံးန့ၢ်ဒၣ်ယတၢ်ကတိၤတကုးဘျီက့ၤထီဒၣ်လၢ ယတၢ်ကတိၤလၢယတဲအီၤညီလၢဃၣ်ဃၢၤက့ၤထီထီၣ်ဃုာ်ဒၣ်လၢယတဲဆါ KTLA ဒ်ဒ်ဒ်မ့ၢ်နီၤ, ဒ်သိးဒီးတၢ်တခါအံၤအဝဲမၤဒၣ်န့ၣ်, အယတဲလၢပှၤကညီဃၣ်ဃၢၤ ဘၣ်ဆၣ်သနာ်က့ အဝဲလဲၤထီ အဝဲလဲၤဟံးန့ၢ်ဒၣ်ယတၢ်ကတိၤတဖျၢၣ်ဘျီ အဝဲက့ၤထီဃုာ်ဒၣ်မ့ၢ်, ပှၤကိးဒၣ်တၢ်ကဲပှၤကညီမုၣ်ကီၤလံၢ်မ့ၢ်, ပှၤကညီလၢအမၤယၤကဲဂၤယသ့ၣ်ညါလီၤနီၤ, အဝဲတအိၣ်ယံၤအိၣ်ဘူးလၢၤယၤဘၣ်, အဝဲအိၣ်ဘူးဘူးဖိလီၤ, ဘၣ်လဲၤယဲၢ်နၣ်ရံၣ်ဃုနၣ်ရံၣ်ကျဲလီၤ, အဃိန့ၣ်ယသ့ၣ်ညါလီၤ. အဝဲမၤဒၣ်လၢအကစၢ် Facebook ပူၤ ခီဖျိလၢယသ့ၣ်ညါအဃိသတးန့ၣ်, အဝဲပကတဲလဲၣ် အဝဲမၤထီၣ် Facebook လၢအသီတဖျၢၣ်လၢယကစၢ်မံၤ ဒီးအဝဲဟးထီထီၣ်ဝဲဒၣ်တၢ်ယဲန့ၣ်မ့ၢ်နီၤ. ဘၣ်သ့ၣ်သ့ၣ်န့ၣ်လၢ Facebook ဖျၢၣ်အံၤလၢခါဆူညါတသီခံသီန့ၣ် သုကထံၣ်ဘၣ်အါထီၣ်ဒၣ်ယတၢ်ဂီၤတၢ်ဖီၣ်မ့ၢ်ဂ့ၤ, ဒီးယတၢ်စံးတၢ်ကတိၤမ့ၢ်ဂ့ၤ, ဒီးယ အဝဲ တၢ်တဲလၢတရီတပါလၢယတတဲဘၣ်နာ်က့န့ၣ် အဝဲကဖျါဝဲဒၣ်လၢယတဲဘၣ်ယဲန့ၣ်မ့ၢ်နီၤ. အဃိန့ၣ် ပလီၢ်သုသးနီၤ. အံၤဘၣ်ဆၣ်သနာ်က့န့ၣ် ယအဲၣ်ဒိးတဲသုလၢပှၤကညီလၢအဝဲဟးမၤတၢ်ယဲခီဒုန့ၣ် အဝဲကဲဒၣ်ပှၤကညီလၢ ဖုကျိယီၤလ့ group, of course နီၤ. အဃိသတးန့ၣ် ပာ် အဝဲပလီၢ်သုသးနီၤ, ယ Facebook န့ၣ်အိၣ်ခံဖျၢၣ်လီၤ. သုမ့ၢ်ဘၣ်သးသ့ၣ်ညါလၢယမ့ၢ်တမ့ၢ်ဘၣ်န့ၣ် သုဟဲထဲးယၤ message, နယ scam ဧါန့ၣ် ထီဘိန့ၣ် ယ reply ပှၤညီလီၤမ့ၢ်နီၤ. အဃိန့ၣ် လၢယ Facebook ပှၤဟးမၤထီၣ်ယ Facebook အ fake အိၣ်မ့ၢ်နီၤ. Yeah, yes, yes, he live in USA, he is PC နီၤ. အဝဲန့ၣ် အဝဲအိၣ်ဃူလၢ KNU တကပၤ, ဘၣ်ဆၣ်သနာ်က့န့ၣ် တမ့ၢ်လၢအဝဲမၤစၢၤ KNU ဘၣ်. ပှၤကဘၣ်ငါ ပှၤငါန့ၢ်အီၤလၢကဘၣ်တဲအၢတဲသီတဲတရီတပါတၢ် ပှၤညီလၢမ့ၢ်ဆၢထၢၣ်လၢသုးခိၣ်ကျၢၢ်နဒါန့ၣ် အဝဲသ့ၣ်ကွၢ်ဝဲဒၣ်တမုာ်ဘၣ်မ့ၢ်နီၤ. ဒ်န့ၣ်လီၤ ဃၣ်ဃၢၤတမ့ၢ်တၢ်နီတမံၤဘၣ်, ဘၣ်ဆၣ်သနာ်က့ တကဲဘျုးကဲဖှိၣ်လၢအဝဲသ့ၣ်ဂီၢ်ဘၣ် အဃိသတးန့ၣ် scam တခဲဘၣ်နီၤ, ခံဘူးဘၣ်တကိးကွံဘၣ်. ဂုာ်ကျဲးစၢးမၤဟးဂီၤဖဲမၤဟးဂီၤ ယတဲနၤ ပှၤမၤတၢ်မ့ၢ်တၢ်တီန့ၣ် တၢ်ကွၢ်လီၤဝဲလီၤ. အဃိသတးန့ၣ် တၢ်လၢပှၤကညီန့ၣ်အိၣ်လၢအကစၢ်, အကစၢ်ကွၢ်လီၤဝဲဒၣ်လီၤ. အဝဲတဘၣ် အဝဲ no, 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 they don't want to be famous. They just want to be like a rural people. အဝဲအဃိန့ၣ် အဝဲသ့ၣ်အဲၣ်ဒိးမၤဟးဂီၤပှၤကညီဘၣ်ဒီး အဝဲသ့ၣ်အဲၣ်ဒိးလၢပှၤကမျၢၢ်သ့ၣ်တဖၣ်န့ၣ် ထံၣ်ကဘူးထံၣ်ကမၣ်ပှၤကညီမ့ၢ်န့ၣ်, အဝဲသ့ၣ်မ့ၢ်ဘၣ်သး famous န့ၣ် အဝဲသ့ၣ်နာ်က့တဲလီၤတၢ်လၢတၢ်ကစီၣ်ပူၤသ့, အဝဲသ့ၣ်နာ်က့န့ၣ် အဝဲဒၣ်မ့ၢ်ဘၣ်သး တဲဒၣ်ယသိးဒီးလၢယသိးတၢ်ဘူၣ်တၢ်ဘါမ့ၢ်ဂ့ၤ တၢ်ကစီၣ်မ့ၢ်ဂ့ၤ, အဝဲဒၣ် မၤထီၣ် YouTube တဖျၢၣ်လၢတဲလီၤတၢ်ကစီၣ်လၢထံလီၢ်ကီၢ်ပူၤတၢ်ကစီၣ်လၢတမ့ၢ်လၢပှၤကညီကီၢ်ဘၣ်နာ်က့လၢထံဂၤကီၢ်ဂၤတၢ်ကစီၣ်မ့ၢ်ဂ့ၤ တဲဝဲသ့လီၤ. ဘၣ်ဆၣ်သနာ်က့န့ၣ် ပှၤတဒူၣ်န့ၣ်လၢအ talent အတၢ်ကူၣ်ဘၣ်ကူၣ်သ့ အတၢ်သ့တၢ်ဘၣ်ဒ်န့ၣ်တအိၣ်ဘၣ်. အိၣ်ထီၣ်တၢ်တခါလၢအခိၣ်အနၢ်တဲဝဲသ့ၣ်လၢကဘၣ်ဟးမၤဟးဂီၤပှၤဝဲအံၤ ပှၤဝဲအံၤ ကဘၣ်တဲဟးဂီၤပှၤဝဲအံၤ ပှၤဝဲအံၤ ထဲထဲန့ၣ်လီၤလီၤန့ၣ် အဝဲသ့ၣ်မၤဝဲဒၣ်တၢ်သ့လၢ အဝဲဒၣ် အတၢ်ကူၣ်ဘၣ်ကူၣ်သ့အိၣ်ထဲလၢကမၤဟးဂီၤတၢ်လီၤမး လၢကမၤဂ့ၤတၢ်တအိၣ်ဘၣ်. အဃိသတးန့ၣ် အဝဲသ့ၣ်ဘၣ်ဟးမၤဘံၣ်မၤဘၢဝဲဒီး ဟးတ့ထီၣ်လၢပှၤဂီၤဘျီန့ၣ် ဟးတ့ထီၣ် Facebook account လၢအ fake လၢတမ့ၢ်ဝဲဒၣ် အဝဲသ့ၣ် အ profile ဘၣ်. ဟးပာ်လီၤပှၤကညီဃၣ်ဃၢၤ profile မ့ၢ်ဟးပာ်လီၤလၢကးတိဂီၤလၢဟးလူၤ မၤဟးဂီၤပှၤကညီကဲန့ၣ်မးနီၤ. ဘၣ်ဆၣ်သနာ်က့မ့ၢ်မၤဟးဂီၤဘၣ်ဖိလၢ scam မူ I feel sorry for you လီၤ brother နီၤ. ဘၣ်မနုၤအဃိသတးလဲၣ် မၤခီ မ့တမ့ၢ်ယၤဘၣ်န့ၣ် ယလ့ပျးလိၤလိၤလီၤယၤန့ၣ် ယအဝဲလ့ပျးသၣ်သၣ်လီၤ. အဃိသတးန့ၣ် တခဲဘၣ်နီၤ ခံပူၤမးတကိးကွံဘၣ်နီၤ. အဃိသတးန့ၣ် အဝဲဒၣ်ဖဲကမၤခီမၤလၢအဂ့ၤကတၢၢ်နီၤ. မၤဘၣ်လၢသုမၤဘၣ်န့ၣ်လၢ NCA အဂီၢ်လံ ဒီးသုဘၣ်သးမၤလီၤပှီၢ်ဝဲဒၣ်သုးခိၣ်ကျၢၢ်နဒါန့ၣ် မၤလၢအဂ့ၤကတၢၢ်ဒီး အဝဲဒၣ် မၤလၢ အဝဲဒၣ်ပကတဲလဲၣ် အကဲထီၣ်မးနီၤ. မ့ၢ်တကဲထီၣ်ဘၣ်ခီဒ်န့ၣ် ဘၣ်သ့ၣ်သ့ၣ်သုကဘၣ်က့ၤဟ့ၣ်ကဒါပှၤကျိၣ်အစ့အိၣ် မ့ၢ်တကဲထီၣ်ဘၣ်ခီဒ်န့ၣ် ပှၤကတဲလၢ သုညၣ်န့ၣ်မး scam မူဒီး သုမၤ scam မူကဲန့ၣ်မးတန့ၢ်ဘၣ်ဒ်အံၤဒ်န့ၣ်ဘျီန့ၣ် ပှၤကတဲဆါသုဒီး လီၤသးကညီၤဒိၣ်မးမး သုတၢ်အိၣ်မူသုသကဲးပဝးသုစီၤစဲးသ့ၣ်တဖၣ်န့ၣ် မၤဘျုးတၢ်မ့ၢ်သ့န့ၣ် မၤဟးဂီၤတၢ်တက့ၢ်မးနီၤ. အဃိန့ၣ် အဲၣ်ဒိးတဲဘၣ်ကမျၢၢ်ထံဖိကီၢ်ဖိဒ်န့ၣ်နီၤ. ဒီးလၢအဝဲအဆိကတၢၢ်တခါ, အဆိကတၢၢ်တခါန့ၣ် ယအဲၣ်ဒိးတဲဘၣ်သးဃာ်ဝဲဒၣ် ပှၤကညီလၢ ခဲခဲဝဲတဲအါဒၣ်ဘၣ်ဃးဒီး ပှၤကညီတဂၤဒီးတဂၤခဲခဲန့ၣ် ခီဖျိလၢဖိသၣ်ဖိတဂၤန့ၣ် အတၢ်ဂ့ၢ်န့ၣ် ဟဲထီၣ်တဂၤဝံၤတဂၤအၢထီၣ်တစဲး, ဟဲထီၣ်တဂၤဝံၤတဂၤတဲတၢ်တပီၤကျံတပီၤကျိၤဘၣ် အါထီၣ်မးအါထီၣ်အဃိသတးန့ၣ် သုမ့ၢ်ပတုာ်ဂ့ၤလီၤမ့ၢ်နီၤ. သုတၢ်ပဲာ်ထံနီၤဖးသ့ၣ်တဖၣ်န့ၣ် တမ့ၢ်လၢတၢ်ပဲာ်ထံနီၤဖးလၢ မၤဂ့ၤမၤဝါတၢ်ဘၣ်. သုတၢ်ပဲာ်ထံနီၤဖးတဂၤဒီးတဂၤန့ၣ် အဝဲဟဲထီၣ်လၢအဝဲဒၣ်တပီၤကျံတပီၤကျိၤဘၣ်, ဘၣ်လဲၤတဲလၢအံသးပူၤခဲလၢာ်လီၤ. အဃိသတးန့ၣ် တဲလၢနီတဂၤတက့ၢ်. ဘၣ်ဃးဒီးတၢ်ဘူၣ်တၢ်ဘါန့ၣ် တဂၤကစၢ်တၢ်ဘူၣ်တၢ်ဘါ တဂၤကစၢ်နး, ကနးကစၢ်တၢ်ဘူၣ်တၢ်ဘါမ့ၢ်တမၤ မ့ၢ်လီၤကီအီၣ်စံဝါယ့ဝဲ မ့ၢ်လဲၤဟ့ၣ်သုလဲၤစ့ သုမ့ၢ်ဘၣ်လဲၤ အဝဲဒၣ်သုမ့ၢ်အီၣ်ပှၤစ့ဒီး သုဘၣ်မ့ၢ်ဘၣ်လဲၤဘျၢထံဒီး ခီဖျိလၢသုအီၣ်ပှၤစ့အဃိန့ၣ် သုလဲၤဘျၢဝံၤဝံၤလီၤနီၤ. အဃိသတးန့ၣ် အဝဲန့ၣ် တလိၣ်လၢပှၤညီဘၣ် တလိၣ်လၢဝဲဒၣ်နီတမံၤမံၤဘၣ်, တဲလိာ်သးတဂ့ၤနီၤ. အဝဲဒၣ်မ့ၢ်ဘျီဒုန့ၣ် ပှၤကညီတနီၤနီၤတဲလၢ ပမ့ၢ်လဲၤထီၣ်ကၠိလၢပှၤခရံာ်ဖိကၠိဧါနီတဂၤန့ၣ် ပာ်သးဒ်သိးဒီးလၢ အဝဲတဲဒၣ်န့ၣ် ဒ်သိးဒီးလၢဝဲအိၣ်ခံခီခံကပၤ, တဲမ့ၢ်တသ့ဘၣ်န့ၣ် တဲတဂ့ၤဂ့ၤကတၢၢ်လီၤ. ဘၣ်မနုၤအဃိသတးလဲၣ်, တၢ်လၢပလဲၤအိၣ်လၢပှၤခရံာ်ဖိကၠိန့ၣ် ပဘၣ်လူၤပိာ်ထွဲပှၤခရံာ်ဖိ အဝဲ ကၠိတၢ်သိၣ်တၢ်သီလီၤ. ပမ့ၢ်တဘၣ်သးလူၤပိာ်ထွဲဘၣ်န့ၣ် လဲၤအိၣ်တဂ့ၤ. ဒီးပမ့ၢ်တဲဒီးလၢပဖိဒိကနၣ်ဝဲဒၣ် ကစၢ်ယွၤကလုၢ်ကထါဘၣ်ခီဒုန့ၣ် လဲၤပာ်သုဒ်သုဖိတက့ၢ်. ယဆိကမိၣ်လၢဒဲကဝီၤပူၤမ့ၢ်ဂ့ၤ, လၢကီၢ်ပယီၤပူၤမ့ၢ်ဂ့ၤ, ကၠိလၢတမ့ၢ်ဝဲဒၣ် public school လၢအမ့ၢ်ဝဲဒၣ် တမ့ၢ်ဝဲဒၣ် mission school ဘၣ်, တမ့ၢ်ဝဲဒၣ်တၢ်ဘူၣ်တၢ်ဘါကၠိဘၣ်န့ၣ် ဆိကမိၣ်ကအိၣ်လီၤ. အဃိသတးန့ၣ် အဂ့ၤကတၢၢ်လၢသုကဘၣ်လဲၤဆှၢ သုမ့ၢ်တဲဒီးလၢသုဖိသ့ၣ်တဖၣ်န့ၣ် သူၣ်ဆၢန့ၢ်သးဆၢန့ၢ်ဝဲဒၣ်ပှၤတၢ်ဘူၣ်တၢ်ဘါဘၣ်. အဃိသတးလၢတၢ်ဂ့ၢ်ယဲန့ၣ်ခီန့ၣ် လဲၤဆှၢလၢပှၤခရံာ်ဖိကၠိတဂ့ၤနီၤ, လဲၤဆှၢလၢပှၤခရံာ်ဖိကၠိတဂ့ၤဒီး တဘၣ်လိၣ်မၤဝဲဒၣ်ပှၤခရံာ်ဖိတၢ်ဖံးတၢ်မၤဘၣ်န့ၣ် တမ့ၢ်ယၤ. အဃိန့ၣ် အဝဲဒၣ်နီတဂၤန့ၣ် တဲဒၣ်လၢ ပမ့ၢ်လဲၤအိၣ်လၢပှၤခရံာ်ဖိကၠိန့ၣ် ပဘၣ်ဘါတၢ်ဂီၤခီမုၢ်ဟါလီၤ, မ့ၢ်အိၣ် border နာ်က့ ဘၣ်ဘါတၢ်မုၢ်ဟါလီၤ. နလဲၤအိၣ်ပှၤခရံာ်ဖိကၠိဒီး ပှၤခရံာ်ဖိတၢ်သိၣ်တၢ်သီရူအိၣ်ကဲန့ၣ်ဒီး နဘၣ်လူၤပိာ်ထွဲကဲန့ၣ်ဝဲ, နတလူၤပိာ်ထွဲဘၣ်ဒီး ပှၤဖဲပှၤခ့ၣ်နၤတၢ်ကမၣ်န့ၣ် နမ့ၢ်တဘၣ်သးဟံးတၢ်ကမၣ်ဘၣ်, နဘၣ်သးလူၤပိာ်ထွဲဘၣ်ဒီးလဲၤအိၣ်တဂ့ၤန့ၣ်, ဒီးသုမ့ၢ်တဘၣ်သးလၢသုဖိသ့ၣ်တဖၣ်န့ၣ် သးအိၣ်ဝဲတၢ်ဘူၣ်တၢ်ဘါန့ၣ် ဆှၢလၢပှၤကၠိတဂ့ၤန့ၣ် မ့ၢ်ယၤနီၤ. အဃိန့ၣ် ရှဲကတၢၢ်လီၤ. ပတၢၢ်ဝဲသုတၢ်တဒူၣ်န့ၣ် လၢသုမ့ၢ်ပြုၢ်လၢတၢ်ဘူၣ်တၢ်ဘါခီန့ၣ် ခဲခဲန့ၣ် လိၣ်ဘၣ်သုတၢ်မၤစၢၤတခါ အရ့ဒိၣ်မး. သုယလိၣ်ဘၣ်သုတၢ်မၤစၢၤတခါခီဒုန့ၣ် ဒ်အံၤ, ယလိၣ်ဘၣ်သုတၢ်မၤစၢၤတခါန့ၣ်ဒ်အံၤ, ခီဖျိလၢသုနာ်ဝဲဒၣ် သုဘူဒၣ် သုနာ်ဝဲဒၣ်ခရံာ်ဧါဃီဒုန့ၣ် ခဲခဲန့ၣ် လိၣ်ဘၣ်သုတၢ်မၤစၢၤ. တနၤညါအံၤန့ၣ် အဝဲကဲဝဲဒၣ် တနၤညါအံၤန့ၣ် အဝဲကကဲဝဲဒၣ် တၢ်လီၤသူၣ်အုးသးအုးလၢပဂီၢ်ဖးဒိၣ်ဖးထီလီၤ. ဘၣ်မနုၤအဃိသတးလဲၣ်, ပသ့ၣ်ညါဘၣ်လၢသုးမုၢ်ဒိၣ်သ့ၣ်တဖၣ်န့ၣ် ကမၤဝဲဒၣ်တၢ်တမံၤမံၤအတၢ်ဟူးတၢ်ဂဲၤအိၣ်အဃိန့ၣ်, လၢသုတၢ်စူၢ်တၢ်နာ်အဖီခိၣ်န့ၣ် မၢသးစီဆှံထီၣ်ဘၣ်သုသး ပှၤကညီလၢပှၤကဲပှၤခရံာ်ဖိန့ၣ်, ပှၤကညီလၢဘူဒၣ်သ့ၣ်တဖၣ်အီၤဒီး အဝဲဒၣ်ဆူၣ်တီအီၤတၢ် လၢပှၤသုးမုၢ်သံၣ်ဘိလၢထံလီၢ်ကီၢ်ပူၤသ့ၣ်တဖၣ် ခဲခဲအံၤန့ၣ် တၢ်ဒုးတၢ်ယၤဆူၣ်ထီၣ်ဒိၣ်မး, တၢ်ဒုးတၢ်ယၤဆူၣ်ထီၣ်တခါဘၣ်တခါန့ၣ် ခီဖျိလၢ ပကတဲဒ်သိးသီသံၣ်ခိၣ် ပှၤတဲဒၣ်သီသံၣ်ခိၣ်တၢ်ဂ့ၢ်မ့ၢ်ဂ့ၤ, ပှၤတဲဝဲဒၣ်ကဲသိးဒီးလၢဒးဘီစခါလၢသုးက့တၢမ့ၢ်ဂ့ၤ, လၢကဲသိးဒီးလၢထံကပျၢၤစခါလၢသုးက့ဃုမ့ၢ်ဂ့ၤ, ကဲသိးဒီးလၢတၢ်လီၢ်လၢမၤသးဒ်သိးအဝဲဒၣ် အမံၤဒိၣ်ဒိၣ်သ့ၣ်တဖၣ်န့ၣ်မ့ၢ်နီၤ အိၣ်လၢအတၢ်စူၢ်တၢ်နာ် အဝဲသ့ၣ် ကဲသိးဒီးလၢထံကပျၢၤအီၤဒုန့ၣ် ပှၤတဲဒၣ်နမ့ၢ်နလဲၤထီၣ်န့ၣ်မ့ၢ် နခးကျိလဲလိာ်နာ်က့န့ၣ် နကျိန့ၣ်အသီလီၤနာ်က့ နကျိန့ၣ်အကတၢၢ် နခးတၢ်ဝဲအိၣ်ဖဲန့ၣ်လီၤသ့ၣ်ဂ့ၤ နကခးန့ၣ် နကျိန့ၣ် ကဲသိးဒီးလၢနဆဲးထီၣ်လၢတန့ၢ်လၢၤဘၣ်, ကဲသိးတၢ်မၤတံာ်တာ်နၤအိၣ်မး အခီပညီကဲကဲန့ၣ်ဟီဒု အဝဲဒၣ် တၢ်လီၢ်တၢ်ကျဲခါန့ၣ် အဆူၣ် ကဲသိးထံကပျၢၤဒု ပနၢ်ပသ့ၣ်ညါဘၣ်လၢ ပှၤဘုၣ်တၢ်လၢပှၤကညီ, ပှၤဘုၣ်လၢပှၤကညီအဃိသတးန့ၣ် အဝဲဆူၣ်ဒ်န့ၣ် ကဲသိးဒီးလၢဖါတံၢ်ဂၤန့ၣ် တဲဝဲပိစါန့ၣ် မ့ၢ်လၢကဲသိးလၢဒးဘီစခါလၢထံသုးက့တၢအီၤဒုန့ၣ် နထံၣ်ယၤ, ဒးဘီစခါန့ၣ် ပှၤထီၣ်န့ၢ်တန့ၢ် ပှၤထီၣ်တန့ၢ်ဘျဲၣ်လံတန့ၢ်ဘၣ်, ပှၤကညီပှၤလဲၤထီၣ်ဒီး ပှၤသုးဖိလီၤလီၤ ပှၤလဲၤထီၣ်ပှၤသုးဖိလီၤလီၤ. အဃိသတးန့ၣ် ပလိၣ်ဘၣ်တၢ်ထုကဖၣ်အါထီၣ်မ့ၢ်နီၤ, တၢ်စူၢ်တၢ်နာ်သ့ၣ်တဖၣ်န့ၣ် အါထီၣ် မ့မ့ၢ်ကဲကဲန့ၣ် အရ့ဒိၣ်, ပကမၤဆိလၢတၢ်အရ့ဒိၣ်, ဝံသးစူၤ ဘါထုကဖၣ်တၢ်လၢသုးမုၢ်သံၣ်ဘိသ့ၣ်တဖၣ်အဂီၢ်, လၢတၢ်မဲာ်ညါသ့ၣ်တဖၣ် သုးက့ယဲၢ်နာ်က့ မၤဖးပုၢ်န့ၣ် ဘိၣ်ကပၢဘၣ်ဝဲဒၣ်လံ, တနီၤနီၤတဲလၢပၢဘၣ်လံ, အဝဲဒၣ် တပၢဘၣ်မိၢ်နီၢ်ဒံးဘၣ်, တပၢဘၣ်မိၢ်နီၢ်တကဲထီၣ်ပှၤကညီဝ့ၢ်ဒံးဘၣ်. အဃိသတးန့ၣ် ပကဘၣ်ဃ့ဘါထုကဖၣ်လၢ ဝဲဒၣ်သုးမုၢ်သံၣ်ဘိသ့ၣ်တဖၣ်န့ၣ်အဂီၢ်. ကဲကဲန့ၣ်ခီဒ်န့ၣ် မၤခီ, ဘါမ့ၢ်ဆူၣ် မတၤသးဘါလၢပှၤဟံၣ်ပှၤဃီဟးဘါလၢတၢ်ပျီပူၤတဂ့ၤ, ဘါလၢသုကစၢ်ဟံၣ်ပူၤန့ၣ် ဘါလၢ online ဘါဖဲကဘါ, ဘါန့ၢ်ယၤတထံၣ်နီၤ ဝံသးစူၤ. ဝဲန့ၣ်ဒ်ယတၢ်ဃ့မ့ၢ်နီၤ လၢတဟါညါအံၤန့ၣ် အရ့ဒိၣ်မး. အဃိန့ၣ် ပတၢ်ထုကဖၣ်မ့ၢ်နၢၤမး, ပတၢ်ထုကဖၣ်မ့ၢ်နၢၤမးဒီး ပသုးမုၢ်သံၣ်ဘိတဖၣ်လၢအမၤတၢ်လၢတၢ်မဲာ်ညါသ့ၣ်တဖၣ်ခီဒ်န့ၣ် ပှၤခရံာ်ဖိမ့ၢ်ဂ့ၤဒီး ပှၤခရံာ်ဖိ ကဆှၢန့ၢ်အီၤတၢ်ထုကဖၣ်လီၤနီၤ. အဝဲဒၣ်မ့မ့ၢ်လၢပှၤဘိဒၣ်ဒီးပှၤဘိဒၣ်သ့ၣ်တဖၣ်န့ၣ် ကဆှၢန့ၢ်အီၤတၢ်ထုကဖၣ်လီၤ. အဃိသတးန့ၣ် ဝံသးစူၤ တနၤညါန့ၣ် ဝဲကဲဒၣ်တၢ်အရ့ဒိၣ်လၢယဂီၢ်မ့ၢ်နီၤ. ဘါမ့ၢ်ဆူၣ်တထံၣ်, ဆှၢန့ၢ်အတၢ်ထုကဖၣ်တထံၣ်နီၤ, အရ့ဒိၣ်မး. အဃိန့ၣ် ယဃ့ထီၣ်ပှၤကညီလၢဘိဒၣ်မ့ၢ်ဂ့ၤ ခရံာ်ဖိမ့ၢ်ဂ့ၤ, ယဃ့ထီၣ်နသုတဟါညါအံၤ ဝံသးစူၤ မ့ၢ်သ့မ့ၢ်ဘၣ်န့ၣ် ဒုးအီၣ်ပယၤလၢတၢ်အီၣ်တစဲးဖိ, ဒုးအီၣ်ပယၤလၢတၢ်အီၣ်တစဲးဖိ, အဝဲပကတဲယလဲၣ်, စခါလၢပကလဲၤထီၣ်နာ်က့န့ၣ် ပပှၤဒုးလီၤဒီဒူၣ်လံ လီၤဒီဒူၣ်လံ ဒီးဘၣ်ဒိဒီဒူၣ်လံ. အဃိသတးန့ၣ် ပတဘၣ်သးနီၢ်စိးဘၣ်. ဘၣ်မနုၤလၢပတဘၣ်သးနီၢ်စိးဘၣ်န့ၣ် ပလဲၤထီၣ်တၢ်န့ၣ် 80% လံ. ပနၢၤပာ် ပသ့န့ၢ် 80% လံ. အဃိသတးန့ၣ် အိၣ်တ့ၢ်က့ၤ 20% န့ၣ် ပကမၤတုၤလၢအန့ၢ်အဃိသတးန့ၣ် ပလိၣ်ဘၣ်သုတၢ်ထုကဖၣ် လၢအကန့ၢ်အဂီၢ်န့ၣ် နာ်က့ကစၢၢ်သ့ၣ်တဖၣ်န့ၣ် အဝဲအိၣ်ဒီးအဝၤတဲလၢအိၣ်လၢအကစူၤအကစၢ် အိၣ်လၢမတၤဒ်လဲၣ်အဃိသတးန့ၣ် ပလိၣ်ဘၣ်သုတၢ်ထုကဖၣ်လၢသုးမုၢ်သံၣ်ဘိသ့ၣ်တဖၣ်အဂီၢ်မ့ၢ်နီၤ. ဝဲန့ၣ်အရ့ဒိၣ်ဘၣ်တဒ်နီၤ. ဝဲန့ၣ်ဒုးစကဲမူ ဝံသးစူၤနသုလၢသုကဘၣ်ဘါမ့ၢ်နီၤ. ဝဲန့ၣ် အဝဲဒၣ်တၢ်ဝံသးစူၤဒီးတၢ်တီၣ်ထီၣ်တၢ်ထုကဖၣ် လၢကမျၢၢ်ထံဖိကီၢ်ဖိလၢစံၣ်မှံဟးဖျိးလၢကျိချံဝၣ်ကျါသ့ၣ်တဖၣ်နာ်က့ ဝံသးစူၤ ဃ့ဘါထုကဖၣ်သုမၤစၢၤလၢကျိလၢစ့မ့ၢ်တန့ၢ်နာ်က့ စကဲမူတဲသု ဃ့ဘါထုကဖၣ်တၢ်လၢပှၤတဒူၣ်န့ၣ်အဂီၢ် သုတဘၣ်လိၣ်ဃ့ဘါထုကဖၣ်တၢ်လၢပှၤ nonsense ပှၤပျုၢ်ပှၤတြီၤတဒူၣ်န့ၣ်တဂ့ၤ. တၢ်ခဲလၢာ်န့ၣ် တၢ်လဲၤတၢ်စူၤတၢ်နာ်န့ၣ် ဘၣ်အဝဲဒၣ်ဒိးသန့ၤအီၣ်သးလၢနၤ, အတဒိးသန့ၤအီၣ်သးလၢပှၤဟ့ၣ်နၤစ့ဘၣ်, အတဒိးသန့ၤအီၣ်သးလၢပှၤကွဲန့ၢ်လွဲန့ၢ်ဘၣ်, အတဒိးသန့ၤအီၣ်သးလၢကၠိတဘၣ်, အတဒိးသန့ၤအီၣ်သးလၢနမိၢ်နပၢ်ဘၣ်, အတဒိးသန့ၤအီၣ်သးလၢနဟံၣ်ဖိဟံၣ်ဝါဟံၣ်ဖိဟံၣ်မါဘၣ်. အဃိသတးန့ၣ် တၢ်တဒူၣ်န့ၣ် ပပာ်ဝဲတ့ၢ်ဝဲဆိ ခဲခဲန့ၣ် ပကမၤလၢအရ့ဒိၣ်, ယလိၣ်ဘၣ်ယထံယကီၢ်မ့ၢ်နီၤ, ယလိၣ်ဘၣ်ယထံယကီၢ်အဃိသတး ဝံသးစူၤ, ယတီၣ်ထီၣ်တၢ်ထုကဖၣ် လၢ line အဖီခိၣ်တကးဒံးဘၣ်န့ၣ် လၢဟီၣ်ခိၣ်ဒီတဖျၢၣ်လၢ social media အပူၤ ဝဲန့ၣ်ယလိၣ်ဘၣ်နီၤ, nonsense သ့ၣ်တဖၣ်န့ၣ် ပတုာ်က့ၤ, ဒီးလၢတၢ်ဂ့ၢ်တခါန့ၣ် အဖီခိၣ်နာ်က့န့ၣ် တၢ်ပိာ်ခွါလၢလဲၤဘျၢထံနာ်က့န့ၣ် တၢ်ဂ့ၢ်တၢ်ကျိၤရှင်းလံ, ဒီးတၢ်ပိာ်မုၣ်လၢ အဝဲဒၣ်ပိာ်မုၣ် အဘိးဒၣ်မုၣ်တဂၤန့ၣ်နာ်က့န့ၣ် ယအဲၣ်ဒိးလၢအဝဲပတုာ်ယံၤ, ဒီးပှၤကညီလၢခရံာ်ဖိလၢအတဲလၢဘိးဒၣ်တဂ့ၤဘၣ်နာ်က့န့ၣ် ပတုာ်ယံၤ, ခဲခဲန့ၣ် ပတလိၣ်ဘၣ်တၢ်တဒူၣ်န့ၣ်ဘၣ်. သုကွၢ်လိာ်သးမ့ၢ်တမုာ်န့ၣ် လဲၤကျီသံလိာ်သးလၢဟံၣ်ကဒဲကဒဲန့ၣ် ဟဲမၤလၢ social media ပူၤလီၤ ပှၤအါဒံအါဂၤဘၣ်ထံၣ်သုလီၤဒီး မၤတံာ်တာ်ပှၤသး. အဃိန့ၣ် ခဲခဲယလိၣ်ဘၣ်တၢ်ထုကဖၣ်လၢသူၣ်လၢသး လၢအဝဲဒၣ်ကစၢ်ယွၤထိးဘၣ်သုသး သးစီဆှံထိးဘၣ်သုသး ဒီးသုအဝဲဒၣ်မ့ၢ်ဘိးဒၣ်ဟီဒ်န့ၣ် မတၤဒုးထိးဘၣ်လဲၣ်ဒုးပတသ့ၣ်ညါဘၣ်. မၤလၢအဂ့ၤကတၢၢ် ဟီလၢအဂ့ၤကတၢၢ်န့ၣ်ဝံၤလီၤနီၤ. ဝဲန့ၣ်ဒုး မ့ၢ်ယတၢ်ဃ့ကညးနသု ဒီး လီၤတံၢ်ဝဲသ့ၣ် ကၠီလီၤတံၢ်ဝဲသ့ၣ်, လၢယထံယကီၢ်တအိၣ်ဘၣ်ယ့ၢ်ပူၤန့ၣ် ဟဲမၤပ့ၤပိာ်ယၤ ဝံၤန့ၣ် အဝဲဒၣ်ခဲခဲန့ၣ် ယကတီၣ်ထီၣ်ဝဲဒၣ်တၢ်ဆီၣ်ထွဲမၤစၢၤတခါလၢသုးက့လွံၢ်ဟီၣ်ကဝီၤအပူၤ, အဝဲဒၣ်ပှၤဟံၣ်ဖိဃီဖိဟဲထီၣ်ဝဲဒၣ်အသီ Don't let them to kill each other. ပှၤတဒူၣ်န့ၣ် အမ့ၢ်သံဂ့ၤကတၢၢ်လီၤ. ပှၤကညီတဒူၣ်န့ၣ် ပှၤဒူၣ်န့ၣ်မး အသံဂ့ၤကတၢၢ်လီၤ. အိၣ်မူဒုးလၢခိၣ်မၤတံာ်တာ်ယၤ, အဝဲဒၣ် ယဲပှၤကညီလၢမၤတံာ်တာ်ယၤန့ၣ် အိၣ်မူယတစဲးနီတစဲးဘၣ်. ယကဆၣ်ကအိၣ်မူတဂၤလီၤ. အိၣ်မူတဂၤလၢပျံၤတၢ်ဆူၣ်တကမၣ်လံဧါသ့. အဝဲဒၣ်အံၤန့ၣ်နီၤ ယအဲၣ်ဒိးတဲဘၣ်သးနီၤ ဟံၣ်ဖိဃီဖိဟဲထီၣ်ဝဲဒၣ်ဒူၣ် အဖှီၣ်ဖှီၣ်ယာ်ယာ်လီၤနီၤ. အဝဲဒၣ်ပတဲလဲၣ် လီခီတအိၣ်ဘၣ်, အဝဲ တပၢၤတအိၣ်ဘၣ် ဘုသးတအိၣ်ဘၣ် ဘၣ်မနုၤအဃိသးလဲၣ် တၢ်ဆီၣ်ထွဲမၤစၢၤတလဲၤဒံးဘၣ်. လီၢ်ခံခါတခါဃီဒ်န့ၣ် မ့ၢ်ပှၤကလဲၤဆီၣ်ထွဲမၤစၢၤအီၤဒ်န့ၣ် ပှၤဟဲကၠီၤတၢ်အီၣ်တၢ်အီနာ်က့ ပကတဲလဲၣ် တၢ်အီၣ်တၢ်အီလၢပှၤအါဘျီဒုးပှၤမၤအဝဲဒၣ်တယၢဘၣ်မ့ၢ်နီၤ. ယအဲၣ်ဒိးဒိးန့ၢ် you the funniest, funniest ဝဲလဲၣ် sister. တၢ်လၢတဘၣ်ဒ်န့ၣ် အိၣ်ဒုးလၢခိၣ်တဂ့ၤ အနီၣ်ဘၣ်ယမဲာ်ဒိၣ်မးယဲ. ယကစၢ်ဒုးအဂ့ၤမးမးလီၤ ယၤန့ၣ်မး ယၤယဂ့ၤမးမးလီၤမး. နီၣ်ဘၣ်ပှၤမဲာ်ယၤဒုးသ့ၣ်မးလၢကစၢ်ဂီၢ်ဒုးအဂ့ၤထီဘိလီၤ. အဝဲဒၣ်အံၤ အဝဲဒၣ် ဟံၣ်ဖိဃီဖိတဖျၢၣ်အံၤနီၤ ဟံၣ်ဖိဃီဖိတဖျၢၣ်အံၤန့ၣ် အဝဲအံၤအဒီပုၢ်ဝဲၢ်သၢဂၤအံၤန့ၣ် အဝဲအတသးနီတဂၤဂၤဘၣ်. အဝဲ အပုၢ်လၢအနီၢ်ဆံးဆံးဖိတဂၤအံၤခီဒုန့ၣ် အဆ့ၣ်နီၤမးတသ့ဘၣ်. အဝဲဘၣ်မံနီၤလီၤ. မ့ၢ်လၢအနီၢ်တဂၤအံၤဟီဒုန့ၣ် အဟး အနီၢ်တဂၤအံၤဟီဒုန့ၣ် အဝဲဟးတသ့ဘၣ်. တၢ်တဂၤနာ်က့ အဝဲဟးတသ့ အဝဲသ့ၣ်ခီၣ်ဆံးမး. အဝဲဒၣ်အဟံၣ်ဖိဃီဖိန့ၣ် ကဲသိးဒီးနကွၢ် အဝဲသ့ၣ်ခီၣ်ဒံးဧါအံၤ ယဃ့အခွဲးဝံၤလံမး လၢယကးအဝဲဒၣ်ဝံၤလံ နကွၢ်အဝဲသ့ၣ်အိၣ်ယဲၢ်နံၣ်ဒံးဧါ. အံၤသၢဂၤညါအဖိန့ၣ် အဖိန့ၣ် အိၣ်ယဲၢ်သၢဂၤညါမး မုၢ်ဂၤတဂၤန့ၣ် ဟဲထီၣ်ဘၣ်ကီဘၣ်ခဲလၢသုးက့လွံၢ်အံၤ ဟံၣ်ဖိဃီဖိန့ၣ် အိၣ်ဝဲဒၣ် ခွံဂၤ ဟံၣ်ဖိဃီဖိန့ၣ် အိၣ်ဝဲဒၣ်ခွံဂၤ ဒီးဘၣ်ဆၣ်နာ်က့န့ၣ် တမ့ၢ်လၢတဒူၣ်ဘၣ် အဝဲအတၢ်အံၤန့ၣ် စးဒူၣ်ဘၣ်ညါ အဝဲ ဖဲန့ၣ်တဒူၣ်အံၤ ဖဲအံၤဒီးတဒူၣ်နီၤ တၢ်အိၣ်နီတမံၤဘၣ်တၢ်ဒူၣ်အံၤ အံၤဘျီဒီးတၢ်တဒူၣ်အံၤဒီး အံၤသၢဂၤ သၢ အဝဲ အ အဝဲဒၣ်အိၣ်ဝဲဒၣ်လၢဖံတဂၤနီၤ, အဝဲဒၣ်အိၣ်ဝဲဒၣ်ဃုဒူၣ်နွံဒူၣ်, ဘၣ်ဆၣ်သနာ်က့န့ၣ် ပှၤတဒူၣ်ဒုး ယဆှၢပာ်န့ၢ်အီၤတၢ်မၤစၢၤတခါ, ယမၤဆှၢပာ်န့ၢ်အီၤတၢ်မၤစၢၤတခါန့ၣ် အဝဲကဲဒၣ်လၢလၢက့ dollar ယဲၢ်ပီၢ်န့ၣ် လၢက့ယိၤန့ၣ်ကန့ၢ် န့ၢ်ဒၣ်တကလးလၢ ယကကွၢ်ဒ်အန့ၢ်စၢ်လၢ အန့ၢ်ဒၣ်တကလးလၢ 75,055 ဘၣ်, ဘၣ်ဆၣ်သနာ်က့ ယဆိကမိၣ်န့ၣ် အတယၢ အဝဲသ့ၣ်ဂီၢ်န့ၣ် အတယၢဒံးဘၣ်မ့ၢ်နီၤ. ဘၣ်ဒိဆါလၢယဖိမုၣ်ကဲဒိးနး ဘၣ်ဆၣ် ယတူၢ်တန့ၢ် အဃိန့ၣ် အဝဲဒၣ်ဒီပုၢ်ဝဲၢ်လၢလၢ အဝဲဒၣ်ဘၣ်သးဆီၣ်ထွဲမၤစၢၤဝဲဒၣ် ဟံၣ်ဖိဃီဖိလၢဟဲထီၣ်သီသ့ၣ်တဒူၣ်အံၤမ့ၢ်နီၤ, အအံၤတၢ်တခါအံၤန့ၣ် လီၤဆီဆီလၢ ဘီတံၢ်ပူၤ ထံဆၢကီၢ်ဆၢတတီၤလီၤ, တမ့ၢ်လၢဝဲတတီၤဒံးဘၣ်, ဘၣ်န့ၣ်လၢခးဆးနါပူၤဒံးအိၣ်ဒံး လၢကဆီဝါသ့ၣ်အိၣ်ဒံး လၢအဝဲဒၣ်သ့ၣ်အိၣ်ဒံး, အအံၤမးန့ၣ် ယပျးသုန့ၣ် ဟဲထီၣ်သီသီန့ၣ် အဝဲဒၣ်ဃုဒူၣ်မ့ၢ်နီၤ ဖဲ အအံၤတၢ်တခါအံၤန့ၣ် အိၣ်ဒံးဟီ, တၢ်တခါအံၤတကမၤဖျါဝဲဒၣ်ဘၣ်, တၢ်တခါအံၤန့ၣ် အံၤမးန့ၣ် အဝဲသ့ၣ်တၢ်တခါအံၤဟီဒ်န့ၣ် တပျးသုဖးထီဘၣ်နီၤ, တၢ်တခါအံၤခီဒ်န့ၣ် အဝဲဒၣ်အတဟဲတုၤလၢယိၤကီၢ်ဒံးဘၣ်, ဟဲတုၤအဝဲသ့ၣ်ဟဲအိၣ်ဆိဝဲဒၣ်လၢကၠိတဖျၢၣ်ဖျၢၣ်မ့ၢ်နီၤ, အဝဲသ့ၣ်ဟဲအိၣ်ဝဲဒၣ်လၢကၠိတဖျၢၣ်ဖျၢၣ်အဃိသတးန့ၣ် ခဲခဲအံၤဟီဒုး အဝဲ ပှၤလဲၤမၤစၢၤလၢတၢ်အီၣ်တစဲးတမှဲၤတစဲးန့ၣ်မ့ၢ်, အဃိန့ၣ် အဝဲပကတဲလၢလၢ ပှၤကညီလၢဘၣ်သးသူၣ်အိၣ်သးအိၣ်ဆီၣ်ထွဲမၤစၢၤ ကမျၢၢ်လၢစံၣ်မှံဟးဖျိးနီၤ, ကမျၢၢ်လၢစံၣ်မှံဟးဖျိးန့ၣ် ခဲခဲအံၤ တမ့ၢ်လၢလၢသုးက့လွံၢ်တဘ့ၣ်ဘၣ်, အဝဲလၢ အဝဲသုးက့ဃု သုးက့နွံနာ်က့ သုးက့ယဲၢ်နာ်က့ ခဲခဲဟးအိၣ်လၢမီၢ်ကၤဖးလၢ်လီၤအဃိန့ၣ် ဖဲအသ့န့ၣ် ဝံသးစူၤမ့ၢ်နီၤ, အဝဲ အအံၤ ပှၤဆှၢန့ၢ်အတၢ်ဂီၤခဲခဲတခါဒီးအံၤ အဝဲမုၢ်ဂၤတဒူၣ်အံၤနာ်က့ လိၣ်ဘၣ်တၢ်ဆီၣ်ထွဲမၤစၢၤယ့နီၤ, အဃိန့ၣ် ပှၤကညီလၢလၢတဘၣ်သးမၤလၢ မၤတန့ၢ်ဘၣ်နာ်က့မ့ၢ်နီၤ, ဝံသးစူၤ ဖဲလၢသု state ဧါ သုဝ့ၢ်ဧါ တဘ့ၣ်တဘ့ၣ်န့ၣ် သုတီခိၣ်ရိၣ်မဲမ့ၢ်သ့တဂၤ 10 20 တဂၤ 20 20 နီၤ, အဝဲဒၣ် သုးက့ခိၣ်မူဒါ, သုးက့ခိၣ်မူဒါနာ်က့ သုးက့ခိၣ်ကွၢ်ထွဲဝဲတဝးက့ဘၣ်မး, အဃိန့ၣ် ပပှၤကညီဖိဒီး ပဘၣ်ဆီၣ်ထွဲလိာ်သးယဲန့ၣ်လီၤ. အဃိန့ၣ် အဲၣ်ဒိးတဲလၢလၢနသု မ့ၢ်သူၣ်အိၣ်သးအိၣ်မ့ၢ်နီၤ, ဘၣ်ဆၣ်သနာ်က့န့ၣ် အလီၤဆီဒၣ်တၢ်လၢဟံၣ်ဖိဃီဖိတဒူၣ်လၢလၢအဝဲမၤသးအခီၣ် အဝဲအဖိန့ၣ် လၢအဟးတသ့ဘၣ်သၢဂၤညါ, အဃိန့ၣ် အဝဲဒၣ် တၢ်ကီတၢ် အဝဲသ့ၣ်ဟဲထီၣ်ဒုးတယံာ်ဒံးဘၣ်, ဘၣ်တၢ်ကီတၢ်ခဲဘၣ်အဝဲသ့ၣ်ဖးဒိၣ်ညါမ့ၢ်နီၤ, ဒီးလၢတနီၤနီၤန့ၣ် ဘၣ်သးဟဲထီၣ်နာ်က့ ဟဲထီၣ်တဖျိလၢၤဘၣ် ခဲခဲဝဲပ့ၤကျဲဘၣ်. Good morning, good morning, God bless you. Oh, thank you, thank you. God bless ယၤဝဲယၤတနံၤညါဒုး God bless ဝဲယၤ ပကနံၤတုၤလၢပသးပှၢ်သံယၤ, အဃိန့ၣ် ပှၤကညီလၢသူၣ်အိၣ်သးအိၣ်အပှၤကလုာ်အပှၤကညီသ့ၣ်တဖၣ်နီၤ, ပတတဲလၢတၢ်ပျုၢ်တၢ်စှီၤတဒူၣ်န့ၣ် ပတဆိကမိၣ်လၢလၢတၢ်ပျုၢ်တၢ်စှီၤသ့ၣ်တဖၣ်န့ၣ် အဝဲအတၢ်ဖံးတၢ်မၤလီၤ. ပမ့ၢ်တဲ ပဒွဲၣ်နၤ ပဒွဲၣ်နၤ အဝဲဒၣ် အတၢ်ဂ့ၢ်တၢ်ကျိၤ ပဒွဲၣ်နၤတၢ်ဂ့ၢ်တၢ်ကျိၤဝဲလဲၣ် ကၠီရၣ်လၢ်လီၤဝဲဒၣ် ပဒွဲၣ်နၤလဲၤ ပှၤယကးအညီနီၢ်ကီၢ်မး နမ့ၢ်ပဒွဲၣ်နၤလဲၤမတၤဒ်ဘၣ် ပဒွဲၣ်နၤဟးလီၤတၢ်လၢအကစၢ်ကျိၤကျါလီၤ. အဃိသတးန့ၣ် ဒီပုၢ်ဝဲၢ်ကမျၢၢ်နီၤ, လၢသုထံၣ်ဘၣ်စ့ၢ်ကီး ပှၤစ့ၣ်ဘ့ၣ်ဆှီမ့ၢ်ဂ့ၤ, ဟးစံၣ်မှံဟးဖျိးမ့ၢ်ဂ့ၤဒီး ဘၣ်ကီဘၣ်ခဲလၢလၢ ကသံၣ်ကသီမ့ၢ်ဂ့ၤနီၤ, ဘၣ်ဆၣ်သနာ်က့ ယအဲၣ်ဒိးဟ့ၣ်ပလီၢ်ဘၣ်သး ယပှၤကလုာ်လၢလၢ အဆီၣ်ထွဲမၤစၢၤလၢထံချၢကီၢ်ချၢလၢတသ့ၣ် ယမိၢ်အခဲအံၤလဲၤအိၣ်လၢသီပၣ်အီၤ, အိၣ်လၢဒဲကဝီၤ ပှၤကညီတနီၤမ့ၢ်လဲၤအိၣ်လၢဒဲကဝီၤသ့ၣ်တဖၣ်န့ၣ်ဒုးအဝဲဂ့ၤမး ယအိးထီၣ် Facebook ယနၢ်ဟူတထံၣ်ဃီ လၢနကျိထီၣ်မဲာ် ကလုၢ်ဖးဒိၣ် ယဖုးဘၣ်ယသး မ့ၢ်ဝဲလဲၣ် အဃိန့ၣ် လၢအသ့မ့ၢ်နီၤ, ဘၣ်ဆၣ်သနာ်က့ ဟံၣ်ဖိဃီဖိတဒူၣ်န့ၣ် ဆှၢလီၤ dollar ယဲၢ်ပီၢ်လၢဘၣ်တၢ်မၤစၢၤအီၤလၢဖါတံၢ်လၢအိၣ်လၢ Utica, အဝဲဟဲလၢကီၢ်ရ့ၣ်ဘျံးဒဝဲၢ်လီၤ. အဝဲအိၣ်လၢ Utica အဝဲတဲယၤလၢဘၣ်ကီဘၣ်ခဲလၢသုးက့လွံၢ်အဃိန့ၣ် ဘၣ်ကီဘၣ်ခဲလၢသုးက့လွံၢ်အဂီၢ်ဘျီဒုဒီး တၢ်တဒူၣ်အံၤဟီဒု အဝဲကဲဒၣ်လၢယဂီၢ်န့ၣ် အရ့ဒိၣ်ဆိမး, အဃိန့ၣ် ယလဲၤဆှၢဖဲန့ၣ် ယကဘၣ်ဆှၢန့ၢ်အီၤ receipt ဒံး ဘျီဒီး ယကဘၣ်မၢပှၤစံးဘျုးစံးဖှိၣ်အီၤဒံးမ့ၢ်နီၤ. အဝဲန့ၣ် ယဆှၢလီၤပာ်ဆိ အဝဲဒၣ်လၢက့ယိၤန့ၣ်တကလးဘျဲၣ် လၢအဝဲသ့ၣ်ဂီၢ်မ့ၢ်နီၤ, ဟံၣ်ဖိဃီဖိဃုဒူၣ်အဂီၢ်န့ၣ် လၢအဝဲသ့ၣ်ပှ့ၤတပၢၤပှ့ၤမတၤဒုမ့ၢ်ဝံၤ တၢ်လိၣ်ဘၣ်မ့ၢ်ဝံၤလီၤဒုန့ၣ် ယကဘၣ်ဆှၢန့ၢ်ဖါတံၢ်လၢဆီၣ်ထွဲမၤစၢၤအဝဲသ့ၣ်တဒူၣ်န့ၣ်နီၤ. ဒီးတကးဒံးဘၣ် လၢပသုးမုၢ်သံၣ်ဘိယ့ၣ်ခးနီၤ, သုးမုၢ်သံၣ်ဘိယ့ၣ်ခးခီဒုန့ၣ် အဝဲဒၣ်ယအဲၣ်ဒိးတဲဘၣ်နသုတခါလၢ ယအဲၣ်ဒိးတဲဘၣ်နသုတခါနီၤ, အဝဲ ခဲခဲအံၤလၢလီၢ်ခၢၣ်သး KTLA လီၢ်ခၢၣ်သးန့ၣ် အဝဲဒၣ်ယ့ၣ်ခးတအိၣ်လၢၤဘၣ်နီၤ. KTLA လီၢ်ခၢၣ်သးန့ၣ် ယ့ၣ်ခးတအိၣ်နီတမံၤလၢၤဘၣ်, တၢ်တအိၣ်နီတမံၤလၢၤဘၣ်, တၢ်အီၣ်တၢ်အီ. အဃိန့ၣ် ယအဲၣ်ဒိး ယနီတဂၤယအိၣ်လၢဘီကီး KTLA နာ်က့ အဝဲအိၣ်လၢဘီကီးဒီဒူၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် တနီၤနီၤဃီဒုန့ၣ် အဝဲသ့ၣ်တသ့ၣ်ညါဝဲဒၣ်ဘၣ်. အဝဲသ့ၣ်တသ့ၣ်ညါတၢ်ဘၣ်အဃိန့ၣ် ဒီပုၢ်ဝဲၢ်လၢဘီကီးသ့ၣ်တဖၣ်န့ၣ်နီၤ, နသုမ့ၢ်ဘၣ်သးဆီၣ်ထွဲမၤစၢၤဘၣ်သး တၢ်အီၣ်တၢ်အီလၢ KTLA လီၢ်ခၢၣ်သး, သုမ့ၢ်ဘၣ်သးမၤစၢၤဘၣ်သး KTLA သုးမုၢ်သံၣ်ဘိတၢ်အီၣ်တၢ်အီန့ၣ်နီၤ, သုလဲၤဆှၢသုမၤမ့ၢ်တသ့ဘၣ် နံၤသၢဟါဟါ နခါမၢလီၤတၢ်အလီၤနံၤဒီး ပမ့ၢ်နံၤဒီးဘျီဒုဒီး ပကဆိကမိၣ်ပှၤမၢနံၤဒီးနံၤကမၣ်ဒီးလံယၤတဲနီၤ. အဃိန့ၣ် ပှၤကညီလၢအိၣ်လၢဘီကီး ကတဲဒိၣ်တၢ်တစဲးမ့ၢ်လီၤ ယတနၢ်ဟူဘၣ် ယတဲဒၣ်န့ၣ် ယနၢ်တအၢဘၣ် ကလံၤဝဲယနၢ်ပူၤခီဧါ, သုနၢ်ဟူဧါ ယတဲဒၣ်, ယကစၢ်တနၢ်ဟူဒီး ယနၢ်ဟူ သုနၢ်ဟူဧါ ယတဲဒၣ်န့ၣ် သုမ့ၢ်နၢ်ဟူဒီးမၤထီၣ်ဝဲအစုမုၢ်ကျၢၢ်တစဲးဖိဝဲ အဃိန့ၣ် ပှၤကညီလၢအိၣ်လၢဘီကီး, ပှၤကညီလၢအိၣ်လၢဘီကီး အိၣ်လၢယိၤကီၢ်သ့ၣ်တဖၣ်န့ၣ် မ့ၢ်ဘၣ်သးဆှၢန့ၢ် KTLA အတၢ်ဆီၣ်ထွဲမၤစၢၤလၢတၢ်အီၣ်တၢ်အီမ့ၢ်ဂ့ၤ, လဲၤဆှၢတတုၤဘၣ်, လဲၤဆှၢလၢစ့ဘၣ်, ဘၣ်သးလဲၤပှ့ၤလၢမးမး, ဘၣ်သးလဲၤပှ့ၤလၢတၢ်အီၣ်လၢအပာ်တူၢ်သ့ၣ်တဖၣ်န့ၣ် အဂ့ၤသုဝံသးစူၤလဲၤစဲးသွဲးဘၣ်နီတဂၤအံၤ, နီတဂၤအံၤအိၣ်လၢဘီကီး, အဝဲနသု very clear, okay, oh very loud ဒီး ခဲခဲအံၤ အဃိန့ၣ် နီတဂၤအံၤန့ၣ် အိၣ်လၢဘီကီး, အဝဲသ့ၣ်န့ၣ်အိၣ်လၢအဖွဲ့အစည်း, ဘၣ်ဆၣ်သနာ်က့န့ၣ် အဝဲသ့ၣ်အိၣ်လၢအဖွဲ့အစည်း အ Facebook မံၤဟီဒ်န့ၣ်လၢ အအ့အအ့နီၤ, လၢဝဲတဂၤအခီဒ်န့ၣ် အမံၤဟီဒ်န့ၣ်လၢနီၣ်အ့, ပှၤကိးယဲယဲန့ၣ် နသုလဲၤစဲးသွဲးအီၤန့ၣ်, ဘၣ်ဆၣ်သနာ်က့သုလဲၤစဲးသွဲးအီၤမ့ၢ်တန့ၢ်ဘၣ် ဘၣ်သ့ၣ်တသ့ၣ်ညါသုဘၣ် မ့ၢ်တဘၣ်ဖီၣ်ဖုးသုဖုဘၣ်န့ၣ် သုဟဲစဲးသွဲးယၤဝံၤန့ၣ် ယကကိးအဝဲ, မ့မ့ၢ်ယၤခီဒ်န့ၣ် ဝဲပသ့ၣ်ညါလိာ်သးဘျီ ပကတဲလိာ်သးညီမ့ၢ်နီၤ, သုမၤတၢ်အီၣ်တၢ်အီမတၤဒ်လဲၣ် မ့ၢ်ဝံၤန့ၣ် အဝဲသ့ၣ်န့ၣ် တမ့ၢ်လၢသုကဘၣ်ဟဲဆှၢလၢအဝဲသ့ၣ်အိၣ်ဘၣ်, အဝဲသ့ၣ်ဟးလူၤကၠိၣ်ဝဲဒၣ်လီၤ. ဘၣ်မနုၤအဃိသတးလဲၣ် အဝဲသ့ၣ်န့ၣ် ဘီကီးပူၤန့ၣ် သ့ၣ်ညါဝဲတၢ်လီၢ်တၢ်ကျဲခဲလၢာ်ခဲဆ့လံ. အဝဲသ့ၣ်ဘီကီးပူၤန့ၣ် နာ်က့ပှၤ KTLA အိၣ်ဒီဒူၣ်မ့ၢ်နီၤ, လၢအဝဲသ့ၣ်တဟီဒ်န့ၣ် ဟးဟံးဝဲယဲၢ်ခးလၢ ပှၤအိၣ်တီ ပှၤမ့ၢ်ပှ့ၤပာ်ဟီဒ် ဟးဟံးဝဲလၢပှၤအိၣ်တတီၤတတီၤအဃိသတးန့ၣ် ဝံသးစူၤ, နသုမ့ၢ်အိၣ်လၢဘီကီးန့ၣ် အဝဲဒၣ်စဲးသွဲးဘၣ်နီတဂၤအံၤ မ့ၢ်တဘၣ်န့ၣ် သုဟဲစဲးသွဲးယၤ, သုလ့ၣ်စးမတၤဒ်လဲၣ် ဟ့ၣ်လီၤတၢ်လီၢ်တၢ်ကျဲန့ၣ် အဝဲသ့ၣ်ကလဲၤဟံးန့ၢ်ဝဲဒၣ်မ့ၢ်နီၤ. ဒီးလၢလီၤလီၤဆဲးနာ်က့ ခဲခဲလၢပဝဲပ KTLA လီၢ်ခၢၣ်သးန့ၣ် ခီဖျိလၢတၢ်ဒုးတၢ်ယၤအိၣ် ပှၤသုးမုၢ်သံၣ်ဘိသ့ၣ်တဖၣ်လဲၤတၢ်မဲာ်ညါနာ်က့ ပှၤအိၣ်လၢတၢ်လီၢ်ခံန့ၣ် ကဘၣ်ရဲၣ်တဲာ်ကတီၤတၢ်အီၣ်တၢ်အီနာ်က့ လီၢ်ခၢၣ်သးန့ၣ် ခဲခဲတၢ်တအိၣ်နီတမံၤမံၤဘၣ်. အဃိသတးန့ၣ် ပှၤကညီလၢဘၣ်သးဆီၣ်ထွဲမၤစၢၤတၢ်ပှၤသုးမုၢ်သံၣ်ဘိတၢ်အီၣ်တၢ်အီ အဝဲဒၣ် တၢ်အီၣ်တၢ်အီမ့ၢ်ဂ့ၤ uniform မ့ၢ်ဂ့ၤ uniform နာ်က့ ခဲပလိၣ်ဘၣ်ဒီဒူၣ်ဘၣ်မနုၤအဃိသတးလဲၣ် ပသုးမုၢ်သံၣ်ဘိအါထီၣ်အဃိသတးန့ၣ် ပသုးမုၢ်သံၣ်ဘိအါထီၣ်ဝဲဒၣ်လၢသုးက့ အဝဲဒၣ်သၢဘ့ၣ်ညါအဃိသတးန့ၣ် အဝဲဒၣ်ပလိၣ်ဘၣ်ဝဲဒၣ် အဝဲ equipment မ့ၢ်နီၤ, ဆဲးကး uniform ပလိၣ်ဘၣ်စ့ၢ်ကီးလၢ ကဲသိးလၢပှၤကညီတနီၤနီၤ ပှၤသုးဖိတနီၤနီၤန့ၣ် ပဘၣ်သးဒိးသိးဝဲဒၣ်ဖျီၣ်ခံစပီး ဆဲးကးလၢ T-shirt ကဲသိးဒီးလၢ အဝဲသ့ၣ်အိၣ်တၢ်လဲၤတၢ်က့ၤနာ်က့ အဝဲကဖှံတစဲးမ့ၢ် အဃိသတးန့ၣ် အဝဲဒၣ် ပလိၣ်ဘၣ်တၢ်ဆီၣ်ထွဲမၤစၢၤဒီဒူၣ်ဒီဂီၢ်လီၤ. ပတဲတလၢာ်ဘၣ်. အဃိန့ၣ် ပတီၣ်ဖျါလၢဒီပုၢ်ဝဲၢ်သ့ၣ်တဖၣ်လၢအသ့တမျး, မ့ၢ်တသ့ဘၣ်နာ်က့ဒီး ဆီၣ်ထွဲလၢတၢ်ထုကဖၣ်ယ့ၢ်, အဝဲဒၣ် နီတဂၤအံၤဟီန့ၣ် အဘၣ်အခီၣ်အိၣ်လၢယအိၣ် သုမ့ၢ်လိၣ်ဘၣ်န့ၣ် သုသွံၣ်ဒၣ်ရဲၣ်က့လၢအအိၣ်န့ၣ် ဘျီသုဘၣ်တဲပၠးဘၣ်သုမံၤသုသၣ်ဝဲကမၤန့ၢ်သုမးတၢ်, လၢအဝဲဒၣ် အဝဲပကတဲလဲၣ်, မ့မ့ၢ်လၢသုကပှ့ၤလၢတၢ်အီၣ်တၢ်အီ သုအိၣ်လၢတၢ်အီၣ်တၢ်အီန့ၣ် အဝဲသ့ၣ်ဟးလူၤဖ့ကၣ်မး အဝဲသ့ၣ်ဟးလူၤထၢလၢသုအိၣ်လီၤ. သုဟ့ၣ်လီၤတၢ်လီၢ်တၢ်ကျဲန့ၣ် အဝဲသ့ၣ်ဟးလူၤထၢဝဲဒၣ်လီၤနီၤ. အဃိသတးန့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိလၢဘီကီးလၢယိၤကီၢ်သ့ၣ်တဖၣ်န့ၣ် ပှၤယိၤကီၢ်တနီၤအဝဲစဲးသွဲးယၤလၢဘၣ်သးမၤစၢၤဝဲဒၣ် သုးခိၣ်အဲၣ်ခွံထဲန့ၣ်ထဲန့ၣ် KTLA သုးခိၣ်တဂၤန့ၣ်ထဲန့ၣ်န့ၣ် ဘၣ်ဆၣ်သနာ်က့ဒီးခဲခဲအံၤန့ၣ် ခရံာ်နါမျိုးမျိုးနာ်က့ နသုလဲၤစဲးသွဲးန့ၣ် နီတဂၤအံၤနာ်က့သုလဲၤစဲးသွဲးန့ၣ်နီၤ. အဃိသတးန့ၣ် အဝဲဒၣ်ယပရ့သၣ်လၢအိၣ်လၢယိၤကီၢ်သ့ၣ်တဖၣ်န့ၣ်မ့ၢ်နီၤ ယအဲၣ်ဒိးဒုးသ့ၣ်ညါနသု ဝံသးစူၤခဲခဲန့ၣ် ပလိၣ်ဘၣ် အဝဲဒၣ်ယ့ၣ်ခး အဝဲဒၣ်ကိၢ်ကိၢ်လၢၤလၢၤလီၤမ့ၢ်နီၤ. ယဆိကမိၣ်တမ့ၢ်ထဲလၢ KTLA ဘၣ် ယသ့ၣ်ညါဒိၣ်အါကတၢၢ်ဟီဒ်န့ၣ် KTLA အဃိသတးန့ၣ်လၢ အဝဲဒၣ်သုးက့ဃုတကပၤ ပလိၣ်ဘၣ်ယ့ၣ်ခးလၢအဝဲဒၣ်သုးမုၢ်သံၣ်ဘိသ့ၣ်တဖၣ်အဂီၢ် အဝဲလၢသူၣ်အိၣ်သးအိၣ်မ့ၢ်နီၤ. ဒီးပှၤကညီလၢအိၣ်လၢ state တဘ့ၣ်ဘၣ်တဘ့ၣ်နာ်က့ ယဆိကမိၣ်န့ၣ် တၢ်အိၣ်ဖှိၣ်သရၣ်မ့ၢ်ဂ့ၤ, တၢ်အိၣ်ဖှိၣ်သးပှၢ်မ့ၢ်ဂ့ၤနီၤ, ဥပတကၤမ့ၢ်ဂ့ၤ, ယဆိကမိၣ်လၢအဒံၣ်အဖိကျါန့ၣ် မ့ၢ်သ့မ့ၢ်ဘၣ်န့ၣ် ပအဲၣ်ဒိးလၢနသုထၢစၢၤမၤစၢၤမ့ၢ်နီၤ. ဒီးပှၤကညီလၢပထၢဆူၣ်ဒုတမ့ၢ်ဘၣ်, ကဲသိးလၢပဟးကွဲန့ၢ်ပှၤကညီဒုတမ့ၢ်က့ၤဘၣ်နီၤ, ပတအူပှၤကညီဘၣ်. အဝဲဒၣ် လၢပှၤသးမ့ၢ်အိၣ်တဒူၣ်န့ၣ်လီၤမ့ၢ်နီၤ. အဃိန့ၣ် ဝံသးစူၤ ပကဘၣ်ဆီၣ်ထွဲ အခါဘၣ်လၢပကဘၣ်ဆီၣ်ထွဲ ဒီးပှၤကညီလၢ ထံၣ်ဝဲလၢတၢ်ဒုးတၢ်ယၤကဲထီၣ် လိၣ်ဘၣ်ဝဲဒၣ်အထံကီၢ်ဒီးအတၢ်သဘျ့ အလိၣ်ဘၣ်ဝဲဒၣ်အပှၤကလုာ်လၢ အဝဲတပူၤဖျဲးသ့ၣ်တဖၣ်ခီန့ၣ် ယဆၢမုၢ်လၢ်လၢနသုကိးဂၤဒဲး ကအိးထီၣ်သုမဲာ် သုကအိးထီၣ်သုနၢ်ကုဒီး တၢ်လၢသုအိၣ်ဒီးသုန့ၣ် ဟ့ၣ်လီၤမၤစၢၤ တၢ်လၢအိၣ်ဒီးသုန့ၣ် ယဆၢမုၢ်လၢ်လၢ ပှၤကိးဂၤဒဲးကဘၣ်ဖီၣ်လိာ်သးစုမၤစၢၤသကိးလဲၤသကိးမ့ၢ်နီၤ. အဃိန့ၣ် အဝဲဒၣ်ဝံသးစူၤကိးဂၤဒဲးလီၤ. ခဲခဲအံၤလီၤလီၤဆဲးဆဲးန့ၣ် ဂ့ၢ်ဂီၢ်အူ အခီပညီန့ၣ် လိၣ်ဘၣ်သုတၢ်ဆီၣ်ထွဲမၤစၢၤ, ဂ့ၢ်ဂီၢ်အူလိၣ်ဘၣ်သုတၢ်ဟၢ သုတၢ်ထုကဖၣ် တကးဒံးဘၣ်န့ၣ် တၢ်ဒုးတဘျီညါအံၤ ပကမၤတုၤလၢအီၣ်မ့ၤကတၢၢ်လၢပပှၤကလုာ်န့ၣ် တဘၣ်လိၣ်စံၣ်လၢၤဘၣ်, ကကဲဒၣ်တၢ်လီၢ်ခံကတၢၢ်တဘျီလၢအဝဲသ့ၣ်ဘၣ်စံၣ်လၢပယီၤသုးမီၤစိရိၤ အဃိန့ၣ် ဒီပုၢ်ဝဲၢ်ကမျၢၢ်နီၤ, ယဆၢမုၢ်လၢ်လၢနသုနာ်က့သုကဝဲဒၣ်မ့ၢ်နီၤ. အရှင်းမရန့ၣ် ယသ့ၣ်ညါကမျၢၢ်အါဒံအါဂၤ, ယသ့ၣ်ညါမ့ၢ် ကမျၢၢ်, ယသ့ၣ်ညါမ့ၢ် ကမျၢၢ်အါဒံအါဂၤန့ၣ် အဝဲဒၣ်ပကတဲလၢလၢ ကမျၢၢ်အါဒံအါဂၤန့ၣ် ပကတဲလၢလၢတနီၤနီၤန့ၣ် မၤစၢၤဒီဒူၣ်ဒီထၢလံ, တသ့လၢၤဘၣ်, တဘၣ်နီတမံၤမံၤဘၣ်. ဘၣ်ဆၣ်သနာ်က့န့ၣ် ဖဲအသ့န့ၣ် ပဂုာ်ကျဲးစၢးပာ်ဖှိၣ်ထီၣ်ပသးဒီး ဆီၣ်ထွဲသကိးဝဲဒၣ်သုးမုၢ်သံၣ်ဘိသ့ၣ်တဖၣ် လၢအဂ့ၤကတၢၢ်လၢ အဝဲဒၣ် ပကတဲလၢလၢအဂ့ၤကတၢၢ်လၢပတၢ်သ့အိၣ်ဒီးပှၤမ့ၢ်နီၤ. အဃိန့ၣ်ဝံသးစူၤနီၤ. ဒီးပှၤကညီလၢ ပှၤကညီတနီၤနီၤခီဒုန့ၣ် မ့ၢ်တဲတၢ်ခီဒုန့ၣ် သ့တဲဝၣ်တဲ ယဲယတဲတဟါညါ ဘၣ်သးတဲဆါပှၤကညီမ့ၢ်ယၤန့ၣ်, မ့ၢ်ဘၣ်တဲနီၢ်ကီၢ်န့ၣ် ယဘၣ်သးတဲဆါပှၤကညီမ့ၢ်. ဘၣ်ဆၣ်သနာ်က့ ယတဲဆါပှၤကညီနာ်က့ ယတတဲဆါလၢလၢ အလိၣ်တဒူၣ် အဝဲဒၣ်အဘၣ်တဒူၣ်န့ၣ်ဘၣ်နီၤ. ပကတဲလၢလိၣ်တဒူၣ်န့ၣ် ပှၤကညီလၢကနၣ်မ့ၢ်တမုာ်ဘၣ်ဒီး အခီပညီအဝဲသ့ၣ်လိၣ်လီၤ. ပှၤကညီလၢကနၣ်မ့ၢ်မုာ်ဒီး အခီပညီန့ၣ် အဝဲသ့ၣ်တလိၣ်ဘၣ်. မ့ၢ်ယၤ ပကအီဆိ coffee. ပှၤကညီတနီၤနီၤန့ၣ် မ့ၢ်ဟးတဲဒၣ်လၢပှၤကညီန့ၣ် ကဲသိးဒီးလၢအမၤစၢၤတၢ်လိၤလိၤ, အဝဲဒၣ်ဟုပှၢ်အထံအကီၢ်ပူၤန့ၣ် ကဲသိးဒီးလၢဝဲပၢဝဲလိၤလိၤ, လၢအနီၢ်ကီၢ်တၢ်ဆီၣ်ထွဲမၤစၢၤန့ၣ်မ့ၢ် တပျးပျးမးတတုၤဘၣ် အိၣ်ဒီဒူၣ်ဒံး, ပှၤတဒူၣ်န့ၣ် ပှၤနါစိၤလီၤန့ၣ်. အဃိဒီးပှၤသ့ၣ်တဖၣ်န့ၣ် ခီဒုန့ၣ်မ့ၢ် ဘှီလီၤက့ၤသုတၢ်အိၣ်မူ, ဘှီလီၤက့ၤသုသကဲးပဝး, ဘှီလီၤက့ၤသုစီၤစဲးတစဲးဖိဒီး အိးထီၣ်က့ၤသုမဲာ်သၣ်ချံတစဲးဖိ. နၢ်ဟူဧါ. လၢထံလီၢ်ကီၢ်ပူၤယိၤကီၢ်ပူၤသ့ၣ်တဖၣ်န့ၣ် နာ်က့လၢမၤအီၣ်စံးဘှါယ့ဖျဲး မၤအီၣ် YouTube က့န့ၣ်တဒူၣ်န့ၣ် နာ်က့ တနီၤနီၤန့ၣ် အဟးကွၢ်လဲၣ်လဲၣ်လီၤ. မၤစၢၤတၢ်မးတကဲဘၣ် က့ၣ်သံလီၤ. ယတလံၣ်သုဘၣ်. အအံၤလၢညါခါ ယတမၤဒံးဝဲဒၣ် ထံရူၢ်ကီၢ်သဲးဘၣ် အဆၢကတီၢ်န့ၣ်, ယတဃ့တၢ်ဆီၣ်ထွဲမၤစၢၤဘၣ် အဆၢကတီၢ်န့ၣ် ယဟးဘၣ်လၢသရိာ်မ့ၢ်ဂ့ၤ, ယဟးဘၣ်လၢသီခါဖၠၣ်မ့ၢ်ဂ့ၤ, ယဟးဘၣ်လၢ community မ့ၢ်ဂ့ၤ, ယဟးဘၣ်လၢပှၤဟံၣ်ပှၤဃီမ့ၢ်ဂ့ၤ, ပှၤအါဒံအါဂၤန့ၣ် တဲဝဲဒ်လဲၣ်န့ၣ် တဲဝဲဒၣ်လၢ အဝဲဒၣ် ပမၤစၢၤဘၣ်သုးမုၢ်သံၣ်ဘိကျိချံကျိဝၢ် မတၤဒုတကဲဘၣ်, အိၣ်ကဒံဒၣ်ခးသံလီၤသး ခးလံသံလီၤသးလီၤ, မ့မ့ၢ်မုၣ်ကမဲဖိၣ်ဃဲဒုးပကမၤတဲဝဲဒၣ်. ကတၢၢ်တၢၢ်တုၤလၢမုၣ်ကမဲဖိၣ်ဃဲမုၢ်မဆါတနံၤညါ ဘၣ်စံၣ်မှံဟးဖျိးလီၤ ပှၤတဒူၣ်န့ၣ် တဟဲကိးမုာ်နၤဖိ တဟဲတဲမုာ်တၢ်လၢနၤနီတဂၤဂၤလၢၤမုာ်, အဝဲတဟဲအိးထီၣ်အကိာ်ပူၤနီတဂၤဂၤလၢၤမုာ်. အဃိသတးန့ၣ် အဃိသတးန့ၣ် သုက့ၤဆိကမိၣ်ဘၣ်, ပှၤတဒူၣ်န့ၣ်မ့ၢ် ပှၤက့ၣ်, ပှၤတဒူၣ်န့ၣ် ပှၤမၤစၢၤတကဲဘၣ်, ပှၤတဒူၣ်န့ၣ်မ့ၢ် တၢ်ဟးထီၣ်လၢအထၢၣ်ပူၤန့ၣ် ဘိၣ်ကစဲးဝဲ, တၢ်ဟးထီၣ်လၢအထၢၣ်ပူၤတစဲးဝဲနီတစဲးဘၣ်, အဲၣ်ဒိးလၢကအီၣ်ဘၣ်ခီယတဲနၤ. ပှၤတဒူၣ်ဝဲန့ၣ် န့ၣ်တမ့ၢ်လၢပှၤဖှီၣ်ဖိယာ်ဖိဘၣ်နီၤ, ပှၤကဲဒိၣ်ကဲထီ, ပှၤမၤစၢၤန့ၣ် အါတက့ၢ်လၢပှၤဖှီၣ်ဖိယာ်ဖိလီၤ. ပှၤကဲဒိၣ်ကဲထီန့ၣ် ကံနဲသံက့ၣ်သံကျူသံတဲသု ပှၤကဲဒိၣ်ကဲထီအဂၤ 10 န့ၣ် အဝဲမၤဘူၣ်တၢ်အမၤစၢၤတၢ်ကဲတဂၤလီၤ ယတဲသု. ပှၤကညီလၢအဖှီၣ်တဒူၣ်န့ၣ်လီၤ အမၤစၢၤတၢ်ကဲ, ဘၣ်မနုၤအဃိသတးလဲၣ်. အဖှီၣ်အဃိန့ၣ် အဘၣ်သးပူၤဖျဲးလၢတၢ်ကီတၢ်ခဲ, အဖှီၣ်အဃိန့ၣ် အဘၣ်သးပူၤဖျဲးလၢ အဝဲဒၣ်တၢ်စံၣ်တမှံဟးဖျိးလၢ အဝဲဒၣ် ပပှၤကညီကျါလၢမုၢ်မဆါတနံၤညါ, ပပှၤကညီကျါန့ၣ် အဝဲ ဘၣ်စံၣ်တမှံနံၣ်ပှဲၤဆံလံလဲၣ်. ပှၤတဲလၢတၢ်ပၢၢ်ဆၢအိၣ်ထီၣ်ဝဲဒၣ် 75 နံၣ်, ပပှၤကလုာ်န့ၣ် အဝဲစံၣ်မှံဟးဖျိးလၢတချုးတုၤအဝဲဒၣ် 75 နံၣ်ဒံးဘၣ်န့ၣ်လံ. ပှၤတဒူၣ်လၢလၢအဝဲကျိၣ်အိၣ်စ့အိၣ်လၢလၢ အမၤစၢၤတၢ်တကဲဘၣ်သ့ၣ်တဖၣ်န့ၣ်မ့ၢ် ပှၤတဒူၣ်န့ၣ်မ့ၢ် အသးတဆးဘၣ်. ဘၣ်မနုၤအဃိသတးလဲၣ်. အဝဲသ့ၣ်တဖှီၣ်ဘၣ်နီတဘျီဘျီဘၣ်, တဟးဘၣ်လၢပကတဲလဲၣ်, တစံၣ်ဘၣ်ပယီၤနီတဘျီဘျီဘၣ် တဒူၣ်န့ၣ်. အတၢ်အိၣ်မူဝဲန့ၣ်အဃိသတးန့ၣ် အတၢ်ဒိသူၣ်ဒိသးတအိၣ်ဘၣ်. ဒီးပှၤကညီတနီၤနီၤလၢဖှီၣ်သံယာ်ဂီၤလၢကဲဒိၣ်ထီၣ်ဒီးတဒူၣ်န့ၣ် အဝဲတသ့ၣ်ညါလီၤက့ၤအတၢ်အိၣ်မူလၢၤဘၣ်, အဝဲတသ့ၣ်ညါလီၤက့ၤအဝဲသ့ၣ်အတၢ် အပဝးဘၣ်, ပမ့ၢ်တဲလၢပယီၤကျိာ်န့ၣ် အတသ့ၣ်ညါလီၤက့ၤအပဝး လၢအပူၤကွံာ်ဘၣ်အဃိသတးန့ၣ် အဝဲ ဟ့ၣ်လီၤတၢ်တကဲဘၣ်, သးကိၢ်လၢတၢ်ကလၢာ်လဲၤလဲၤလီၤန့ၣ်ဧါ. အဃိန့ၣ် ပှၤသ့ၣ်တဖၣ်န့ၣ်ဒီး ပှၤယိၤကီၢ်သ့ၣ်တဖၣ်န့ၣ်ကွၢ် မၤအီၣ် YouTube အမ့ၢ်အစိဒီတဒူၣ်န့ၣ် အမ့ၢ်မၤအီၣ်တၢ်တိာ်တဒူၣ်န့ၣ်က ယဘၣ်ထံၣ်လၢလၢအဝဲသ့ၣ်လဲၤဆီၣ်ထွဲမၤစၢၤသုးမုၢ်သံၣ်ဘိ အဝဲတဘၣ်ဘၣ်န့ၣ် မၤစၢၤဒ်မၤစၢၤကိးလီၤ. ဘၣ်ဆၣ်သနာ်က့ ယထံၣ်န့ၣ် စှၤစှၤန့ၣ်မးဒံးပှၤထံချၢကီၢ်ချၢဒံး ပမ့ၢ်တဲန့ၣ် အတဲလၢပှၤပကတဲဆါလီၤပှၤယိၤကီၢ် ပှၤယိၤကီၢ်ဒူၣ်န့ၣ် ဝဲကွၢ်န့ၢ်မးပှၤဒံး အစ့အိၣ်န့ၢ်မးပှၤဒံး ကိးဆါလီၤဟံၣ်တဖျၢၣ်ဖျၢၣ်ဒ်န့ၣ် အကလီၢ် 20 ဆံ 30 ဆံ ပှ့ၤ ပှ့ၤန့ၢ်ဝဲလဲၣ် လၢအံၤပှၤမ့ၢ်လိၣ်ဘၣ်ကျီချံပှ့ၤတကလီၢ်မး နဘၣ်ဃုပှၢ်တဃဲဒီး နဆံၣ်လီၤမးနခံပူၤတတုၤလီၤလဲၣ်. ပှၤတဒူၣ်န့ၣ် ပှၢ် က့ဟဲနုာ်လီၤညါန့ၣ် အကိၣ်ဒိၣ်ကိၣ်လိၣ်အံၤတဲသု, ပှၤဒုးနမးန့ၣ် အစံးပျ့ၤဒိၣ်မး ပှၤထံချၢကီၢ်ချၢဒံး အမၤစၢၤတၢ်သးမးတတိၤဘၣ်. အံၤ ခဲကထံ ပထံပကီၢ်တၢ်သဘျ့မ့ၢ်န့ၢ်န့ၣ် ပှၤကညီလၢကမၤအိၣ်မံၤအိၣ်သၣ်န့ၣ် ပှၤတဒူၣ်ဝဲန့ၣ်လီၤ. ပှၤကညီလၢကမၤအိၣ်မံၤအိၣ်သၣ်န့ၣ်လၢ ပှၤမၤဘူၣ်တၢ်တကဲဘၣ်တဒူၣ်န့ၣ်လီၤ. ပှၤကညီဆီၣ်ထွဲမၤစၢၤတၢ်တကဲဘၣ်တဒူၣ်န့ၣ်လီၤ. ယတလုၢ်သုဘၣ်, ကဲသိးထံချၢကီၢ်ချၢတဒူၣ်နာ်က့နဟး အဝဲအိၣ်မူယဲၢ်နတဒူၣ် အဃိန့ၣ် နက့ၤဆိကမိၣ်ဝဲလီၤပသးဘၣ်ဒိဒိၣ်မး, ပှၤက့ၤလၢပှၤတၢ်အိၣ်တဒူၣ်န့ၣ်လီၤ. အဃိန့ၣ် မုၢ်မဆါတနံၤညါအံၤ ပလိၣ်ဘၣ်နသုတၢ်ဆီၣ်ထွဲမၤစၢၤ, တုၤလၢထံကီၢ်မ့ၢ်န့ၢ်မးန့ၣ် သုကဆှၢလီၤတၢ်ဆီၣ်ထွဲမၤစၢၤ, သုတလိၣ်ဆှၢလၢၤဘၣ်တဖဲန့ၣ်ဘျီဒ်န့ၣ်, ပတလိၣ်ဘၣ်လၢၤဘၣ်. ပလိၣ်ဘၣ်န့ၣ်ခဲခဲအံၤ, ပလိၣ်ဘၣ်တၢ်ဆီၣ်ထွဲမၤစၢၤန့ၣ် လၢခဲခဲအံၤ ပတလိၣ်ဘၣ်လၢၤဘၣ် လၢထံကီၢ်မ့ၢ်န့ၢ်ဘျီဒ်န့ၣ်, ခီဖျိလၢပတၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ် တလၢတပှဲၤဘၣ်, ခီဖျိလၢပတၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ် ပကတဲလဲၣ် အတပှဲၤထီၣ်ကဲသိးဒီးပယီၤသုးမီၤစိရိၤဘၣ်ယၤနီၤ. အဃိန့ၣ် ပပှၤကလုာ်သ့ၣ်တဖၣ်န့ၣ် လဲၤထီၣ် လဲၤထီၣ်ဘၣ်ဖိး ကျိချံလၢဘၣ်နီၢ်စိး, စူၤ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  ကျိချံန့ၢ်တစဲးဖိလၢကထီၣ်ဘၣ်ဖိး, လဲၤထီၣ်ဘၣ်ဖိး ကျိချံလၢဘၣ်နီၢ်စိး, ဘၣ်မနုၤအဃိသတးလဲၣ် အပိၢ်တအိၣ်ဘၣ်. ခဲခဲအံၤန့ၣ် ပတဲပဃ့တၢ်မၤစၢၤလၢထံဖိကီၢ်ဖိကမျၢၢ်အိၣ်လီၤ. ဘၣ်မနုၤအဃိသတးလဲၣ်, ခီဖျိလၢခိၣ်နၢ်လၢ KNU ခိၣ်နၢ်လၢအီၣ်တူၢ်အီၣ်ကျိၤကမျၢၢ်ထံဖိကီၢ်ဖိ အတၢ်ခိတၢ်သွဲ ကမျၢၢ်ထံဖိကီၢ်ဖိ အဖှီၣ်သံယာ်ဂီၤလံ လဲၤအီၣ်တူၢ်အီၣ်ကျိၤဒ်လဲၣ် မ့ၢ်သ့မ့ၢ်ဘၣ်န့ၣ် ပှၤတပၢၤက့ၤမးကလဲၤဟံးန့ၣ် တဒူၣ်န့ၣ်ခီဒ်န့ၣ် ပတဃ့လၢၤဘၣ်. အဝဲသ့ၣ်ထံၣ်ဝဲလၢအမဲာ်လံ လၢအတၢ်လိၣ်မနုၤလဲၣ်, ဘၣ်လၢတၢ်ဂ့ၢ်မနုၤလီၤ. အဝဲသ့ၣ်တအဲၣ်ဒိးဆီၣ်ထွဲမၤစၢၤဘၣ်ဃးဝဲဒၣ်ဒီး အဝဲ NEC အခိၣ်အနၢ်သ့ၣ်တဖၣ်နီၤ, မ့ၢ်ဘၣ်သးထုးထီၣ်က့ၤခဲ ကျိကပှ့ၤကဘီ ကျိခးကဘီယူၤ ကဘီယူၤမးပှ့ၤန့ၣ်ဒံး အဝဲသ့ၣ်တပှ့ၤဘၣ်တထုးထီၣ်ဘၣ်လၢတၢ်ဂ့ၢ်မနုၤလဲၣ်. သးကိးဝဲလၢစ့ၢ်ကီးစံးသ့ၣ်တဖၣ်န့ၣ်ကလီၤပှီၢ်, အသးကိးဒၣ်လၢပပှၤကညီဖိသ့ၣ်တဖၣ်အံၤန့ၣ် အတၢ်စုကဝဲၤမ့ၢ်ယၢ မ့ၢ်လီၢ်ယသးဒီးပယီၤန့ၣ် အဝဲဒၣ် ပကန့ၢ်ဘၣ်ထံကန့ၢ်ဘၣ်ကီၢ်သဘျ့အဃိသတးန့ၣ် အဝဲသ့ၣ်ပျံၤတၢ်လၢကမၤစၢၤပှၤဒံး. အဃိန့ၣ် ကဲသိးဝဲဒၣ်ပကဲကမျၢၢ်အဖီခိၣ်န့ၣ် တၢ်သ့အိၣ်ဒီးပှၤန့ၣ် ပကမၤ 1 ဒေါ်လာ 2 ဒေါ်လာအမၤ ယထံၣ်ဘၣ်လၢတၢ်ဆီၣ်ထွဲမၤစၢၤဟဲလၢယအိၣ်န့ၣ် အါတက့ၢ်လၢ ပှၤသူၣ်က့သးပှၢ်, ယကဖးဘၣ်သုတၢ်ဆီၣ်ထွဲမၤစၢၤတခါ အလီၤသးဘၣ်ဒိဒိၣ်မး. ယကဖးဘၣ်သုတၢ်ဆီၣ်ထွဲမၤစၢၤတခါ, ပှၤကညီလၢအသးတဆးဘၣ်တဒူၣ်န့ၣ်အဂီၢ်မး, ပှၤလၢမၤစၢၤတၢ်အံၤ နသုအိၣ်ခိးကနၣ်နီၤ, ဖံဖီစ့, ဖံဟ့ၣ်ဘျုး, ဖံပံၤတဲ, ဖံဘှ့ၣ်ဖီ, ဖံ ဖံမုၢ်ဂ့ၤ, ကနၣ်ဖံလီၤသုထံၣ်ယၤန့ၣ်, အအံၤပှၤဖံသ့ၣ်တဖၣ်အံၤန့ၣ် သုဆိကမိၣ်န့ၣ် အဂၤ 11 ဂၤညါ ဖံလဲၤလီၤ, ဖံမုၢ်ကၠီၤ, ဖံခ့ၣ်ဖီ, ဖံယုၢ်ဖီ, ဖံလါဖိ, ဖံဘီ, ဖံမံၤစၢၤ. The donation is 40, 100 dollar for 11 people. အဝဲဟဲဝဲဒၣ်လၢ Minnesota Saint Paul City ဖံလဲၤလီၤ ဖံသ့ၣ်တဖၣ်အံၤန့ၣ် အါတက့ၢ်လၢဒိၣ်ထီၣ်လၢတၢ်ပၢၢ်ဆၢပူၤ, အဝၤန့ၣ် အါတက့ၢ်ဝဲမၤတၢ်ပၢၢ်ဆၢ, တနီၤနီၤန့ၣ် ကဲဒၣ်ကသံၣ်သရၣ်မုၣ်လၢတၢ်ပၢၢ်ဆၢပူၤ, အဝဲသ့ၣ်ညါဒၣ်သုးမုၢ်သံၣ်ဘိသ့ၣ်တဖၣ်န့ၣ် ဘၣ်ကီဘၣ်ခဲ, သ့ၣ်ညါဒၣ်သုးမုၢ်သံၣ်ဘိသ့ၣ်တဖၣ်န့ၣ် အဝဲဒၣ်ဟ့ၣ်လီၤအသးသမူ, အဃိန့ၣ် ဖဲလၢယတဲလီၤဘၣ်ဃးဒီးဂ့ၢ်ဂီၤအူလၢ ပှၤသုးဖိလိၣ်ဘၣ်ဝဲဒၣ်တၢ်ဆီၣ်ထွဲမၤစၢၤလၢ ပှၤသုးဖိ ပှၤသုးမုၢ်သံၣ်ဘိဘၣ်ဒိဘၣ်ထံးလၢသုးက့ဃုတကပၤန့ၣ် ဖံလဲၤလဲၤ ဒီးယန့ၢ်ဘၣ်စ့ၢ်ကီး တၢ်ဆီၣ်ထွဲမၤစၢၤလၢမုၢ်ဂၤလၢ Utica နာ်က့ အတကဲဖံဘၣ်နာ်က့ အကဲမုၢ်ဂၤန့ၣ်လၢ အဝဲဒိၣ်ထီၣ်လၢတၢ်ပၢၢ်ဆၢပူၤ, ဖါတံၢ်တဂၤဒီးနာ်က့ဟဲဆၢန့ၢ်အတၢ်ဆီၣ်ထွဲမၤစၢၤတမၢ, တမၢန့ၣ်ခီဒ်န့ၣ် အဝဲမၢယဟ့ၣ်လီၤဝဲဒၣ်ဘၣ်ကီဘၣ်ခဲ ဖဲမုၢ်ကီးယပျးသုဝဲဒၣ်န့ၣ် အဝဲဒၣ်ယဲၢ်ပီၢ် ဒီးသုးခိၣ်အဲၣ်ခွံဆၣ်ကဆီသုးကျိၤတၢ်ဆါဟံၣ်ပူၤယဲၢ်ပီၢ်, ဘၣ်ဒ်န့ၣ် တၢ်ဆီၣ်ထွဲမၤစၢၤဟဲလၢ Texas နာ်က့ အါတက့ၢ်ပှၤသးပှၢ်လီၤ. အသးဆူၣ်မးပှၤသးပှၢ်ဒုး, ပှၤသးပှၢ်တဒူၣ်နာ်က့န့ၣ် နမ့ၢ်ဆိကမိၣ်ကဒါထံထံန့ၣ် အန့ၣ် busy လီၤ. တမ့ၢ်အလဲၤမၤတၢ်မၤကိးနံၤဒဲးတနံၤ 8 နၣ်ရံၣ်ကဲသိးဒီးပှၤဘၣ်. ဒီးကဲသိးဒီးလၢပှၤကညီလၢဘီကီးပူၤနာ်က့န့ၣ် တမ့ၢ်လၢအဝဲသ့ၣ် အဝဲသ့ၣ်လဲၤမၤတၢ်မၤကိးန့ၣ်ဒီး ယဲသိးလၢပှၤအိၣ်လၢဘီကီးပူၤသ့ၣ်တဖၣ်လဲၤမၤတၢ်မၤတနံၤဂီၢ်တနံၤဂီၢ်ဘၣ်. သုသ့ၣ်ညါ. အဃိန့ၣ် ဖံဒွံၣ်မးမၤသ့န့ၣ် ဘၣ်မနုၤအဃိသးလၢပဝဲပသးစၢ်သ့ၣ်တဖၣ်အံၤန့ၣ် ပမၤ 10 တသ့ဘၣ်, 20 တသ့ဘၣ်လဲၣ်. ခဲခဲန့ၣ် ပပှၤကလုာ်လိၣ်ဘၣ်ပှၤ, ယတမၢသုဆၢလၢ KTLA ဘၣ်, ယမၢသုဆၢလၢသုးက့ ဒီးဘၣ်ကီဘၣ်ခဲလၢလိၣ်ဘၣ်ဝဲဒၣ်န့ၣ် ခဲခဲနာ်က့လၢသုးက့ 7 လၢသုးက့ 6 အဘၢၣ်စၢၤန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် လိၣ်ဘၣ်တၢ်ဆီၣ်ထွဲမၤစၢၤအံၤ ပှၤဆှၢဒီးန့ၢ်ယၤကဲကဲထီၣ်လီၤအံၤ. အဝဲဒၣ် သုးက့ 7 ဒီးသုးက့ 5 ကီၢ်ဆၢလိၣ်ဘၣ်တၢ်မၤစၢၤက့ၤ တဲဝဲဒၣ် မ့မ့ၢ်လၢမုၢ်ဂၤတဂၤဟီ ပှၤဆှၢန့ၢ်အဂီၤန့ၣ် အဝၤန့ၣ်ဘၣ်ဒိခဲအံၤလီၤ. အဝၤန့ၣ်ဘၣ် လဲၤတၢ်မဲာ်ညါဘၣ်ဒိခဲခဲအံၤအဃိ နလိၣ်ဘၣ်တၢ်ဆီၣ်ထွဲမၤစၢၤ. ပပှၤကလုာ်န့ၣ် ပကစၢ်ကဘၣ်မၤစၢၤလီၤ. ပမ့ၢ်အိၣ်ခိးလၢ ပမ့ၢ်ကွၢ်လၢခိၣ်နၢ်သ့ၣ်တဖၣ်တၢ်ရဲၣ်တၢ်ကျဲၤ မ့ၢ်တဲ KNU အိးထီၣ်တၢ်ဒုးတၢ်ယၤန့ၣ် KNU ကွၢ်ထွဲလီၤ. ကွၢ်ထွဲနာ်က့တဝးဘၣ်. ပဝဲသ့ၣ်လိၣ်ဘၣ်ပှၤဒံး ပတၢ် ပကတဲလဲၣ် ပကဲဒၣ်ယဲသိးဒီး မိၢ်ပၢ်တဒူၣ်လၢ ကဘၣ်ကွၢ်ထွဲက့ၤဒ်ကဘၣ်ကွၢ်ထွဲက့ၤဖိမးပှၤန့ၣ် အဃိန့ၣ်ဝံသးစူၤ ပကအိးထီၣ်ပမဲာ်သၣ်ချံ ပကအိးထီၣ်ပနၢ်ကုလၢပပှၤကလုာ်တၢ်တဘျီညါ ပမ့ၢ်မၤစၢၤပပှၤကလုာ်လၢတၢ်တဘျီညါန့ၣ် အဝဲဒၣ်ကကဲဘျုးကဲဖှိၣ်ဒ်ထဲလဲၣ်. ဘၣ်မနုၤအဃိသးလဲၣ် ခီဖျိလၢ လိၣ်ဘၣ်လီၤတံၢ်လီၤဆဲး လိၣ်ဘၣ်လၢ တၢ်ကိၢ်တၢ်ဂီၤအဖီခိၣ်အဃိန့ၣ် အဝဲ တၢ်ဆၢကတီၢ်လၢအဂ့ၤလၢပကဘၣ်မၤခဲခဲအံၤ မ့ၢ်မၤခဲခဲန့ၣ်မး တၢ်ဆိၣ်ဂ့ၤဧါ. ပှၤခရံာ်ဖိကကိးလၢတၢ် ပမ့ၢ်တဲအီၤယၤ ပကပှၤတဲလၢပတဲလၢပှၤဘၣ်သီ ပှၤဘၣ်သီကါဘိဒၣ်ဖိဂီၢ်ဘၣ်ဒီး ပဘၣ်တဲခံခါလၢာ်မး ပကတဲလၢလၢ နကဘၣ်ဆိၣ်ဂ့ၤဧါ. နလီၢ်ကီတၢ်ဆိၣ်ဂ့ၤန့ၣ် ခဲခဲတၢ်ဆိၣ်ဂ့ၤ လီၤတံၢ်လီၤဆဲးလီၤ. ဝဲန့ၣ်နမၤစၢၤဝဲ, ဝဲန့ၣ်လဲၤဒၣ်ရဲၣ်တၢ်ဆိၣ်ဂ့ၤ ခဲခဲနသုမၤစၢၤဝဲ, ဝဲအံၤန့ၣ် ဝဲသုကစၢ်ကွၢ်လီၤသုထံၣ်အီၤပှၤတဂၤအံၤမၤတၢ်ဂ့ၤထံၣ်တၢ်ဂ့ၤအဃိန့ၣ် သုကထံၣ်ဘၣ်တၢ်ဂ့ၤ. ယအဲၣ်ဒိးလၢသုအိးထီၣ်သုမဲာ်သၣ်ချံလၢသုပှၤကလုာ်အဂီၢ်, ကဲကဲသုးမုၢ်သံၣ်ဘိနာ်က့အလဲၤတၢ်မဲာ်ညါန့ၣ် တဲသု, တဂၤထံပူတဖျၢၣ်မး တအိၣ်ဘၣ်. လဲၤယဲၢ်န့ၣ်လီၤ. ခီၣ်ဖံးတအိၣ်ဘၣ်. ခီၣ်ဖံးလၢခီၣ်ဖံးသုးန့ၣ်တအိၣ်ဘၣ်. လဲၤယဲၢ်န့ၣ်လီၤ. အဃိန့ၣ် ပအဲၣ်ဒိးတဲဘၣ်ဃး ပှၤကညီလၢ တဂဲၤဆၢထၢၣ်လၢအပှၤကလုာ်နီတစဲးဒံးဘၣ်သ့ၣ်တဖၣ်န့ၣ် ပအဲၣ်ဒိးလၢသုဂဲၤဆၢထၢၣ်ဒီးမၤစၢၤ, ပကဘၣ်မၤသကိး လဲၤသကိး. အဃိန့ၣ် ဝံသးစူၤသုဒုး ဝံသးစူၤတပှၢ်ယဲ ပမတၢ်မၤယဲအီၤဒုး ပမၤတဂၤပမၤတန့ၢ်ဘၣ်. ပဘၣ်မၤသကိး ဘၣ်မနုၤဃိသးလဲၣ်, တမ့ၢ်ပှၤတဂၤတၢ်မၤဘၣ်. အကဲဒၣ်ပှၤအါဂၤတၢ်မၤ, အဝဲကဲဒၣ်ထံကီၢ်တၢ်မၤ, ထံရူၢ်ကီၢ်သဲးအဃိန့ၣ် ပဘၣ်မၤသကိး ပကမၤသကိး, လဲၤသကိး, မၤစၢၤသကိး, မုၢ်တနံၤလၢပထံပကီၢ်မ့ၢ်န့ၢ်န့ၣ် အဝဲဒၣ် ပပှၤကလုာ်သ့ၣ်တဖၣ်န့ၣ် အတဘၣ်လိၣ်စံၣ်မှံဟးဖျိးလၢၤဘၣ်, ဒီးပကအိၣ်ဒီးပထံပကီၢ်, ပှၤမ့ၢ်တဲသုကလဲၤဖဲလဲၣ်, ငါတို့ ပှၤကတဲပှၤမ့ၢ်တဲသုကလဲၤဖဲလဲၣ်, ပက့ၤလၢပကစၢ်ကီၢ်ယၤ, နကီၢ်ပလီၢ် ပကီၢ်လၢကီၢ်သူလ့ၤ. အဃိန့ၣ် ပလိၣ်ဘၣ်တၢ်တမံၤန့ၣ် ပဘၣ်ပ့စဲး ပမ့ၢ်တပ့စဲးဘၣ် ပလိၣ်ပန့ၢ်ဘၣ်တသ့ဘၣ်. ဝဲန့ၣ်ဟီဒုန့ၣ် ယအဲၣ်ဒိးဒုးသ့ၣ်ညါဘၣ်သးထံဖိကီၢ်ဖိကမျၢၢ်လၢ အဝဲ အပှၤကလုာ်ခဲခဲအံၤန့ၣ် မၤမနုၤလဲၣ်, ဒီးလိၣ်ဘၣ်မနုၤလဲၣ်. ဝဲန့ၣ်ဘၣ်ဃးဒီးလၢတၢ်ဆီၣ်ထွဲမၤစၢၤ ခဲခဲန့ၣ် ပကလဲၤကဒီးလၢ အဝဲဒၣ်တၢ်ကစီၣ် ပှၤကညီတနီၤနီၤဒုး အဝဲတဲလီၤဝဲဒၣ်ဒ်အံၤမး, ပှၤကညီလၢအိၣ်လၢ PC သ့ၣ်တကပၤန့ၣ် ယထံၣ်လၢပှၤတဲလီၤလၢတၢ်ကစီၣ်တဂၤ, အတဲဒၣ်လၢ နသုလီၤလီၢ်ကီတၢ်ဒုးတၢ်ယၤဒီး ကမျၢၢ်ဘၣ်ကီဘၣ်ခဲသုကွၢ်ထွဲသု မ့မ့ၢ်ဒ်န့ၣ်ခီဒီးမ့ၢ်ကါ, မ့ၢ်အဝဲသ့ၣ်ကဲ PC တခါပယီၤဘၣ်, ပယီၤမၤနၢၤအီၤပှၤကလုာ်အဆ့ၣ်နီၤကီဒၣ်ယဲန့ၣ်လီၤ, ဖီၣ်စုကဝဲၤမၤမတၤဒုလဲၣ်, မ့ၢ်ယၤ. အဃိန့ၣ် ပလိၣ်ဘၣ်ဒၣ်ကမျၢၢ်ထံဖိကီၢ်ဖိအတၢ်ပာ်ဖှိၣ်ထီၣ်အသးမး. ခဲခဲလၢဖၣ်ပူၣ်နာ်က့, ပှၤတဲလၢန့ၢ်တန့ၢ်မိၢ်နီၢ်ဒံးဘၣ်, အဝဲဒၣ်ပကတဲလဲၣ် ဝ့ၢ်ဒုဝ့ၢ်ဒုနုာ်လီၤန့ၢ်လၢာ်လံ, ဘၣ်ဆၣ်သနာ်က့န့ၣ် အဝဲအဖိးလၢအဒိၣ်ကတၢၢ်တဖျၢၣ်လၢဝဲဒၣ်န့ၣ် အတန့ၢ်ဒံးဘၣ်. ယဆိကမိၣ်န့ၣ် ပယီၤန့ၣ်ကမၤဝဲဒၣ်စ့ၣ်နံၤဒ်လဲၣ်န့ၣ် အဝဲသ့ၣ်န့ၣ် အကဒိးနုာ်လီၤပှၤကညီ အဝဲသ့ၣ်ကဒိးနုာ်လီၤကညီလၢဒိးန့ၢ်က့ၤဝဲဒၣ်ဟုအဝ့ၢ်တဖျၢၣ်ဘၣ်တဖျၢၣ်တဖျၢၣ်ဘၣ်တဖျၢၣ်မ့ၢ်ယါ, အဝဲသ့ၣ်ကစၢ်ဒ်န့ၣ် ကက့ၤသုးထီၣ်သးလၢဟု အဝဲ ပှၤကိးဒၣ်လဲၣ် တဒုကိလဲၣ်, ဗျူဟာကုန်း ဧါ, လူၢ်ဗျူဟာကုန်း ဧါ, ခဲလၢာ်ခဲဆ့, မ့ၢ်ဝံၤန့ၣ် အဝဲသ့ၣ်ကက့ၤအိၣ်လၢန့ၣ်, ဝံၤန့ၣ်ကကိးဒၣ်ကဘီယူၤလၢခါက့ၤတုၤလီၤဝဲဒၣ် မ့ၣ်ပိၢ်ဂ့ၤ မတၤဒုဂ့ၤ ဟဲမၤနးမၤဖှီၣ်က့ၤပပှၤကညီဖိထံဧါ. အဃိန့ၣ် ကဲသိးဒီးလၢမိၢ်, မိၢ်တၢ်လီၢ်ခဲခဲအံၤန့ၣ် ပယီၤဟဲကွံာ်လီၤညါ လၢကဘီဟဲကျိချံကျိဝၣ်လၢကဘီယူၤန့ၣ် ဟံၣ်ဃီဟးဂီၤအူအီၣ်လၢပျီ. အဃိန့ၣ် ဒ်သိးသုးက့ယဲၢ်န့ၣ် ပသးခိၣ်လၢ အဝဲသ့ၣ်ပယီၤသုးမီၤစိရိၤသ့ၣ်တဖၣ်န့ၣ် ကမၤအီၣ်ဖဲန့ၣ် ခဲခဲန့ၣ် အဝဲသ့ၣ်ဒိးနုာ်လီၤဝဲဒၣ်ခဲလၢာ်ခဲဆ့လၢဝ့ၢ်ပူၤ, မၤဝ့ၢ်တဖျၢၣ်ဘၣ်တဖျၢၣ်ဘၣ်န့ၢ်မးန့ၢ်, ဘၣ်ဆၣ်သနာ်က့ဒီး အဝဲသ့ၣ်အီၤကစၢ်ဒုးက့ၤ အဝဲဒၣ်က့ၤ သုးအီၣ်သးလၢ ဗျူဟာကုန်း န့ၣ် ဝံၤလီၤဒုန့ၣ် အဝဲသ့ၣ်ကမၢဒၣ်ကဘီယူၤဟဲတ့ၢ်လီၤတၢ်လၢဝ့ၢ်ပူၤဧါ ပတသ့ၣ်ညါဘၣ်. အဃိန့ၣ် ဝဲပပှၤကညီန့ၣ် ဘၣ်ပလီၢ်သးထီဘိလီၤ. ပှၤဝၢ်လီၤန့ၢ်ထီၣ်ဝဲ က့ၤဝၢ်တဂ့ၤ, ပှၤဝၢ်လီၤန့ၢ်ဖဲန့ၣ်နာ်က့ ပမ့ၢ်တပၢဘၣ်ဘၣ် ဗျူဟာကုန်း မ့ၢ်တလီၤပှီၢ်ဘၣ်န့ၣ် ထီဘိသုကဘၣ်အိၣ်လၢတၢ်ပလီၢ်လီၤ. တၢ်ဂ့ၢ် အဝဲဒၣ်အဝဲသ့ၣ်မၤဝဲဒၣ် စစ်နည်း မတၤဒုနည်းလဲၣ် အဝဲသ့ၣ်ကိးဒၣ်ယဲန့ၣ်မး လၢတၢ်ဂ့ၢ်ဒူၣ်န့ၣ်အဖီခိၣ် တမ့ၢ်ဘၣ်ကွၢ်က့ၤကယီကယီန့ၣ် ပယီၤခဲခဲန့ၣ် အဂံၢ်အဘါတအိၣ်ဘၣ်, အဂံၢ်အဘါတအိၣ်ဘၣ်နာ်က့န့ၣ် လၢပကမၤနၢၤအဂီၢ်န့ၣ် ပလိၣ်ဘၣ်တၢ်ဃူတၢ်ဖိးလၢပပှၤကညီကျါဒံး. ပပှၤကညီအကျါအံၤ တၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် ပယီၤန့ၣ် မီၤစိရိၤန့ၣ် အလီၤပှီၢ်ဖဲအလီၤပှီၢ်, အလီၤမၢ်ဖဲအလီၤမၢ်, အသံကိးနံၤဒဲး ဟဲက့ၤဟ့ၣ်လီၤအသးကိးနံၤဒဲးနာ်က့န့ၣ် နကန့ၢ်ထံကီၢ်တၢ်သဘျ့အဂီၢ်န့ၣ် အတညီဘၣ်. ခဲခဲအံၤန့ၣ် ပှၤကညီတနီၤနီၤတဲ 2024 န့ၣ် ပကမၤတုၤလၢပကီၢ်သဘျ့န့ၣ် နသုအိၣ်ခိးကွၢ် 2024 လၢာ်မး နဘၣ်သးကိးလဲၣ်တန့ၢ်ဘၣ်ဒံး. ဘၣ်မနုၤအဃိသတးလဲၣ်, ခဲခဲပမ့ၢ်ဘၣ်ကွၢ်န့ၣ် သုးက့တဘ့ၣ်ဘၣ်တဘ့ၣ်န့ၣ် လဲၤထီၣ်ဒုးတၢ်န့ၣ် ကျိချံလၢာ်လၢတၢ်ဘၣ်စၢၤလဲၤလဲၤလီၤ. ဟးက့ၤလီၤကဒါ, လဲၤထီၣ်န့ၣ် ကျိချံတယၢဘၣ် ဟးက့ၤလီၤကဒါလဲၤလီၤ. ဘၣ်မနုၤအဃိသတးလဲၣ်, ခိၣ်နၢ်သ့ၣ်တဖၣ်န့ၣ် အတၢ်ရဲၣ်တၢ်ကျဲၤ အတၢ်ကတိၤပာ်လၢ ကဒုးကဒါထံကဒုးကဒါကီၢ်တအိၣ်ဘၣ်. ပပှၤကညီခိၣ်နၢ်မုၢ်မဆါတနံၤညါအံၤန့ၣ် လၢကဒုးထံဒုးကီၢ်န့ၣ် အိၣ်လၢအစှၤလီၤ. အိၣ်လၢအစှၤအဃိသတးန့ၣ် အဝဲဒၣ်ဟုတၢ်ကတိၤသးတအိၣ်ဘၣ် နထံၣ်ဧါ. နကွၢ်သုးက့လွံၢ် သုးက့ဃုလဲၤလီၤခးဒၣ် လဲၤလီၤကၠီၤကျိချံကျိဝၣ်လၢ ကစၢ်သုးက့, သုးက့တၢ, သုးက့တၢန့ၣ် ကမျၢၢ်မ့ၢ်တဆီၣ်ထွဲဘၣ်န့ၣ် လဲၤခးဒၣ်န့ၣ် ဘၣ်ဃးဒီးလၢ KNU ကဆီၣ်ထွဲလၢကျိချံကျိသၣ်တအိၣ်ဘၣ်. သုးက့တၢန့ၣ် ဒ်သိးဒီးလၢယသ့ၣ်ညါဘၣ်န့ၣ် ဘၣ်ဆၣ်သနာ်က့သုးက့တၢန့ၣ် ယတတဲအဂ့ၢ်အါအါဘၣ်. ဘၣ်မနုၤအဃိသတးလဲၣ်, လၢညါခါအပူၤကွံာ်န့ၣ် ယမံၤပှၢ် အအိၣ်သုးက့တၢအဃိသတးန့ၣ် ယတတဲသုးက့တၢဂ့ၢ်အါဘၣ်. န့ၣ်မးယတတဲသုးက့တၢဂ့ၢ်ဘၣ်န့ၣ် ယမံၤပှၢ်န့ၣ် ပှၤလဲၤမၤကီမၤခဲဒံး ပှၤဆိကမိၣ်လၢစၢၤတၢ်ကစီၣ်လၢယအိၣ်မတၤလဲၣ် န့ၣ်မးယတဲအါတက့ၢ်လၢသုးက့ခါကလီၤ. ဘၣ်ဆၣ်သနာ်က့ခဲခဲန့ၣ်မး ယမံၤပှၢ်တအိၣ်လၢၤဘၣ်, ယမံၤဖိတအိၣ်လၢၤဘၣ်. အဃိသတးန့ၣ် ယကတဲ, ယတဲတၢ်မ့ၢ်တၢ်တီအဃိသတးန့ၣ် ယကတဲသုးက့တၢတၢ်ဂ့ၢ် ဘၣ်သးလဲၤဖီၣ်ဧါ လဲၤဖီၣ်မၤသံဝဲ ပှၤကညီကဒဲကဒဲမၤသံလီၤသုသးန့ၣ် ယတခဲဘၣ်ယဲ. အဃိန့ၣ် သုက့ၤကွၢ်စၢ်ဖဲသုးက့တၢ, လဲၤထီၣ်ခးဝဲဒၣ်ဟုလ့က့ၣ်မ့ၢ်ဂ့ၤ, လဲၤထီၣ်ခးဝဲဒၣ်ဒးဘီစခါမ့ၢ်ဂ့ၤ, လဲၤထီၣ်ခးန့ၣ် လဲၤအိၣ်တ့ၢ်လၢ ပှၤလဲၤတဘျီဘျီပှၤကညီဖိလီၤဘၣ်ဒိ, လဲၤတဘျီဘျီပှၤကညီဖိလီၤဘၣ်နီၢ်စိၤခံ, နီၢ်စိၤခံလၢတၢ်ဂ့ၢ်မနုၤလဲၣ်, ကျိချံကျိသၣ်တလၢပှဲၤဘၣ်, မတၤတဂၤတကတဲာ်ကတီၤဘၣ်လဲၣ်, ခိၣ်နၢ်တကတဲာ်ကတီၤဘၣ်တၢ်နီတမံၤမံၤ. ပှၤသုးက့တၢ သုးဖိသ့ၣ်တဖၣ်န့ၣ် အလီၢ်ကီခးပယီၤ တတဲာ်ဖျုဖျုလီၤ, တတဲာ်ဖျုဖျုလီၤ. တဒိးန့ၢ်ဘၣ်တၢ်နဲၣ်လီၤလၢသုးက့ခိၣ်ဘၣ်, တဒိးန့ၢ်ဘၣ်တၢ်နဲၣ်လီၤလၢခိၣ်နၢ်လၢတၢ်ဖီခိၣ်ဘၣ်န့ၣ် အဝဲသ့ၣ်လဲၤခးခူသူၣ်လဲၤခးခူလံာ်ယဲၢ်န့ၣ်လီၤ. မ့ၢ်လၢမ့ၢ်ဒိးန့ၢ်ဘၣ်တဒူၣ်န့ၣ်ခီဒုန့ၣ် ဘၣ်လဲၤလၢတၢ်လၢအိၣ်ဒီးအဝဲသ့ၣ်န့ၣ် အဝဲသ့ၣ်ဘၣ်လဲၤယဲၢ်န့ၣ်လီၤ. လဲၤဝံၤန့ၣ် တမ့ၢ်လၢန့ၢ်ဝဲစခါဘၣ်, လဲၤဘျီဒုန့ၣ် ဘၣ်ဒိဘၣ်ထံးဒီးဘၣ်နီၢ်စိၤလီၤ. ဘၣ်မနုၤအဃိသတးလဲၣ်, ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်ခီဖျိလၢအိၣ်မုာ်အိၣ်ခုၣ်ဘၣ်လံဝဲလံအဃိသတးန့ၣ် အတလီၢ်ကီထံလီၢ်ကီကီၢ်သဘျ့လၢၤဘၣ်. ခိၣ်နၢ်မ့မ့ၢ်လၢအသူၣ်ဆးသးဆး, အသူၣ်ကပီၤသးကပီၤ, အသူၣ်တခံးသးတခံးဘၣ်န့ၣ် အကထံၣ်ဘၣ်ဝဲဒၣ် အပှၤကလုာ်ဟဲမၤတၢ်မၤလၢယိၤကီၢ်, လဲၤကၠိကၠိယိၤဖီၣ်, လဲၤကၠိကၠိယိၤဖီၣ်, ခဲခဲပပှၤကညီဖိလၢဘီကီးသ့ၣ်တဖၣ်န့ၣ် တနံၣ်တဘျီဘၣ် 6 လါတဘျီ 3 လါတဘျီ တနံၣ်တဘျီ ဘၣ်မၤ passport, passport တဘ့ၣ်တမၢ 1 ကလးဘျဲၣ် 2 ကလး, နမၤတၢ်မၤ တလါန့ၣ်ဃိးမၢ, နလီၤလဲၤနခါပှ့ၤ နလီၤလဲၤနတၢ်အီၣ်ပှ့ၤမး, ဘျီဒ်န့ၣ် နတၢ်ကအိၣ်တ့ၢ်က့ၤ 4 မၢ 4 မၢန့ၣ် နကဆၢန့ၢ်နမိၢ် 2 မၢ, နကစူးဝါန့ၢ်နမိၢ် 2 မၢ, ဘျီဒ်တုၤလၢ passport အလဲတုၤဒီး မ့ၢ်ဧါ, တုၤလၢ passport အလဲတုၤဒီး နဘၣ်မၤဒီး passport ဒီး ပှၤတဒူၣ်န့ၣ်ကဲကုၢ်လီၤ. ပလဲၤအိၣ်လၢယိၤကီၢ်နာ်က့ ပလဲၤကဲပှၤကုၢ်န့ၣ်မး ပှၤကုၢ်လၢအအၢကတၢၢ်လီၤ ယတဲသု. ခိၣ်နၢ်သးမ့ၢ်ဆး, အမ့ၢ်ထံၣ်အပှၤကလုာ်ဘၣ်ကီဘၣ်ခဲတထဲန့ၣ်န့ၣ် ယတဲသု, အထိ NCA ဃိးနံၣ်န့ၣ် တၢ်ခိတၢ်သွဲလၢအထၢဝဲ လၢတခးဒံးတၢ်ဘၣ်နာ်က့ ကဘၣ်စူးဂၤဝဲ ပှၤကညီလၢအမၤဖှီၣ်လီၤ, အမၤဖှီၣ်လီၤ, ကီၢ်သူလ့ၤန့ၣ်မတၤတဂၤလဲၣ်, ကၠီနံၤ ကွဲၤထူဝ့ ကၠီအဲၣ်နၤ ကၠီဖိလံ, ဘၣ်ဒ်န့ၣ် အဝဲဒၣ်ဟၢ အိၣ်ဒံးတဂၤဒံး က့ၤလီၤကၠီ မူထူစ့ဖိ, စဲ NCA ဝံၤလီၤဒ်န့ၣ် ကယဲၢ်မ့ၢ်ကီၢ်သူလ့ၤကျိန့ၣ် က့ၤလီၤကၠီလၢပယီၤကျါလၢပျီန့ၣ် သုဆိကမိၣ်ပၠးစး, တုၤလၢနမ့ၢ်က့ၤကၠီလၢပယီၤကျါလၢပျီန့ၣ် နဂံၢ်စၢ်ဘျီလံမ့ၢ်ဧါ, ပယီၤဖဲကမၤနၤနဘၣ်, ပယီၤမ့ၢ်ဒိးဂ့ၤကျံၢ်နၤနဘၣ်ဒိးကျံၢ်, ပယီၤမ့ၢ်မၤသံနၤနဘၣ်သံ, ပယီၤမ့ၢ်မၤနအီၣ်ဟီၣ်နဘၣ်ဟီၣ်, ပယီၤမ့ၢ်မၤနနံၤနဘၣ်နံၤမ့ၢ်ဧါ. အအံၤခဲခဲ သုးမုၢ်သံၣ်ဘိလၢသုးက့ 5 သ့ၣ်တဖၣ်န့ၣ် သုဆိကမိၣ်န့ၣ်လီၤ. ဘၣ်သးလဲၤဒုးအါဒီဒူၣ် သူၣ်ဆူၣ်သးဆူၣ်, သံနာ်က့န့ၣ် အတခဲဘၣ်, သံနာ်က့န့ၣ် အတဘၣ်နီတမံၤဧါ, အဒံၣ်အဖိအဖိအမါ, အဝဲဒၣ်အမုၢ်အဖါတံၢ်ဧါ, ဖိလၢလီၢ်ခံသ့ၣ်တဖၣ်မ့ၢ်ဒိးန့ၢ်ဘၣ်တၢ်ခွဲးတၢ်ယာ် ဒ်သိးဒီးထံဂၤကီၢ်ဂၤန့ၣ် အသးမုာ်လံ. ဘၣ်မနုၤလဲၣ်လဲၤတသ့ဘၣ်လဲၣ်. ကျိမ့ၢ်တအိၣ် ဘၣ်မနုၤလဲၣ်လဲၤတသ့ဘၣ်လဲၣ်. Uniform မ့ၢ်တအိၣ်ဧါ. အဃိန့ၣ် သုက့ၤဆိကမိၣ်ကဒါခိၣ်နၢ်, ယကက့ၤတဲကဒါသုးက့တၢ, သုးက့တၢန့ၣ် ခဲခဲအံၤန့ၣ် သုးမုၢ်သံၣ်ဘိသ့ၣ်တဖၣ်န့ၣ် ဘၣ်ကီဘၣ်ခဲ, တုၤလၢယ့ၢ်ခးမး ပှၤတဆၢဘၣ်ဒံး. အဝဲသ့ၣ်မ့ၢ်အီၣ်ဘၣ်တၢ်တဘျီဘျီန့ၣ် အီၣ်ဘၣ်တၢ်ဖဲလဲၣ်, အီၣ်ဘၣ်တၢ်လၢကမျၢၢ်လီၤ. သုးက့တၢ သုးရ့ၣ်အိၣ်တရ့ၣ်ဒံးတဲယၤ, ပဘၣ်သးခးတၢ်, ပှၤတဟ့ၣ်ပှၤကျိချံဘၣ်, ပှၤတဟ့ၣ်ပှၤတၢ်နီတမံၤဘၣ်. ပှၤတဟ့ၣ်လီၤတၢ်ကလုၢ်လၢဘၣ်ခးအီၤဒီတဘျီဘၣ်. ဟဲအိၣ်ဖဲဖဲအံၤ, ကမျၢၢ်ဘၣ်ဟဲကၠီၤန့ၢ်ပတၢ်အီၣ်, ပအီၣ်တပှၢ်ကမျၢၢ်တၢ်နာ်က့, အဝဲဒၣ်ဟၢ, ပအီၣ်တပှၢ်ကမျၢၢ်တၢ်နာ်က့ ပမဲာ်ဆှးလၢာ်လံ, ခီဖျိလၢပတမၤပှဲၤန့ၢ် အဝဲသ့ၣ်ဟၢ, တၢ်မိၣ်န့ၢ်သးလီဘၣ်အဃိန့ၣ် နက့ၤဆိကမိၣ်ပၠးစး, နသဘၢလၢညါခါန့ၣ်, သုးက့တၢတၢ်ဂ့ၢ်ယသ့ၣ်ညါ, သုးက့လွံၢ်တၢ်ဂ့ၢ်ယသ့ၣ်ညါ, သုးက့နွံတၢ်ဂ့ၢ်ယသ့ၣ်ညါ. ဘၣ်ဆၣ်သနာ်က့ ယတဲအါလၢသုးက့နွံလၢသုးက့လွံၢ်, သုးက့သၢက့န့ၣ် တၢ်အိၣ်မူတဒ်သိးလီၤ, မၤသကိးလၢပယီၤ နၢ်ဟူဧါ, မၤသကိးလၢပယီၤ, ခဲခဲန့ၣ် သုးမုၢ်သံၣ်ဘိသ့ၣ်တဖၣ်န့ၣ် သးလၢာ်ဝဲသ့ၣ်ဒီဒူၣ်လံ, တဝးလံယဲ. နၢ်ဟူဧါ, အသုးမုၢ်သံၣ်ဘိသ့ၣ်တဖၣ်န့ၣ် မၤသးလၢာ်ဝဲသ့ၣ်တဝးလံ. တၢ်ကတိၤတအိၣ်, အအံၤသုးခိၣ်မူဂ့ၤလဲၤအိးထီၣ်တၢ်ဒုးလၢသုးက့လွံၢ်, ပှၤတမၤစၢၤနီတဂၤ, ကစၢ်လဲၤစံၣ်လၢသုးက့လွံၢ်ထံၣ် သုးက့ယဲၢ်ထံၣ် သုးက့ဃုထံၣ် ဟးဃုကျိချံကျိဝၢ်, ကျိချံကျိဝၢ်နာ်က့နဘၣ် order, ခဲခဲနာ်က့ လၢအဝဲဒၣ်ပယီၤသုးမီၤစိရိၤသ့ၣ်တဖၣ်န့ၣ် အဆူၣ်ထီၣ်က့ၤ, ယိၤနာ်က့သ့ၣ်ညါလၢပှၤကညီဖိသ့ၣ်တဖၣ်န့ၣ် လိၣ်ဘၣ်ကျိချံကျိဝၢ်အဃိန့ၣ် လၢညါခါန့ၣ် မ်ထးခံချံယၤမတၤဒုချံလဲၣ်န့ၣ် အပှ့ၤမ့မ့ၢ်လၢ 30 40 န့ၣ် ခဲခဲန့ၣ် တပီဘျဲၣ် မ့မ့ၢ်လၢကျိဖးဒိၣ်ချံအီၣ်တစဲးန့ၣ် လၢညါခါခံမၢသၢမၢန့ၣ် ကခဲတကလးဘျဲၣ်. နသုက့ၤဆိကမိၣ်ဝဲမး, လၢအဝဲဒၣ်တၢ်ပှ့ၤဘၣ်ဒံးခါဃီဒ်န့ၣ် အဝဲသ့ၣ်တကြၢးသဲကတီၤပာ်တၢ်လၢကဒုးပယီၤ, အဝဲသ့ၣ်တဆိကမိၣ်လၢကမၤန့ၢ်တၢ်သဘျ့, အဝဲသ့ၣ်တဆိကမိၣ်လၢအဝဲသ့ၣ်ကပၢလီၤအဝဲသ့ၣ်ကစၢ်သး, အဝဲသ့ၣ်ဆိကမိၣ်လၢ ပယီၤဒုးအီၣ်ပှၤလံ, ပှၤမ့ၢ်ဘၣ်န့ၣ်ဘၣ်ထီၣ်ဝဲတမ့ၢ်ပဘၣ်ဘၣ်, ပှၤမ့ၢ်ဘၣ်ကိးဟံၣ်ဖိဃီဖိခါ ကမ့ၢ်ဘၣ်ကီဘၣ်ခဲထီၣ်ဝဲ ဟံၣ်ဖိဃီဖိမ့ၢ်တမ့ၢ်ဘၣ်လံ, ဆၢကတီၢ်ကၠီၤနံၤသ့ၣ်ဒုန့ၣ် အတၢ်အိၣ်မူအတၢ်သကဲးပဝးအစီၤစဲးအတၢ်အခိၣ်နူာ်န့ၣ် သွ့ပာ်ဝဲယဲန့ၣ်, မူထူစ့ဖိ, ကွဲးထူဝ့, အီၤလ့ဘၢၣ်သ့ၣ်တဒူၣ်န့ၣ် အဃိန့ၣ် တုၤလၢခဲကဲအံၤ နတန့ၢ်တၢ်ဟၢ နတန့ၢ်တၢ်သဘျ့ဘၣ်ဆိ. သုးမုၢ်သံၣ်ဘိဟ့ၣ်လီၤသးလၢလၢပှဲၤပှဲၤလံ. တဂၤဂၤလၢကတဲလၢလၢ က့တခါအံၤ ကျိချံလိၣ်ဘၣ်ထဲ ယကထုးအီၤလၢထၢၣ်ပူၤ တဂၤဂၤကအိၣ်ဧါ, တဂၤမးတအိၣ်ဘၣ် မၤအီၣ်တၢ်ပၢၢ်ဆၢ. ပှၤကတဒူၣ်ဝဲန့ၣ်န့ၣ် တမ့ၢ်အကွၢ်လၢစီၤဘၣ်အူကၠံဧါ. ကွၢ်ဒ်သိးစီၤဘၣ်အူကၠံမး ကစၢ်မ့ၢ်တၢ်အိၣ်န့ၣ် ထုးထီၣ်ဆါလီၤခဲလၢာ်မၤထီၣ်တၢ်ပၢၢ်ဆၢ. နမၤကွဲးထူဝ့ နမ့ၢ်ဆါလီၤဝဲအကါနီတခိၣ်မး ကွဲးထူဝ့ပျုၢ်ထီၣ်မံမးတန့ၢ် အီၣ်မးတဝံၣ်တဘၣ် သံလီၤသုး. ကၠီၤနံၤအဖိခွါတ့ထီၣ်ဟံၣ်လၢမဲာ်ဆီးန့ၣ် အကလီၢ် 30 40, တၢ်တဒူၣ်န့ၣ်ဟ့ၣ်လီၤဝဲလၢတၢ်ပၢၢ်ဆၢအပူၤထံမး ယဆိကမိၣ်ပှၤကဂိာ်ယူၤထီၣ်ဒူၣ်ဧါသုး. ဖဲအယ့ၢ်ပူၤခီဒ်န့ၣ် ပှၤကညီလၢမၤတၢ်ပၢၢ်ဆၢဒုးပယီၤဟီဒ်န့ၣ် အဝဲသ့ၣ်ဟးလူၤတဲာ်တိဝဲဒၣ်လၢယိၤ ဟးလူၤဖီၣ်ဟးလူၤတဲဝဲဒၣ်ဟၢလၢပှၤမၤတၢ်ကမၣ်မတၤဒုဒ်ဒ်န့ၣ် နက့ၤဆိကမိၣ်အီၤမးန့ၣ်. အန့ၣ်ကၠီၤနံၤတဂၤန့ၣ် ဘၣ်သးအိၣ်ဒီးလၢ လီၢ်ပစိာ်ခိၣ်လၢလၢ အဝဲဒၣ်သုးခိၣ်ကျၢၢ်လီၢ်ဒံး. နဆိကမိၣ်န့ၣ် ကၠီၤနံၤန့ၣ် နစံးဝဲ လဲၤလီၤတုၤသုးက့တၢတဘျီဘျီ, လဲၤလီၤတုၤသုးက့ခံတဘျီဘျီဧါ. ဟါ, ကၠီၤနံၤန့ၣ် ဟးဝ့ၤဝီၤဖဲလၢလီၢ်ခၢၣ်သးဖဲန့ၣ်, သုးက့ယဲၢ်, သုးက့ယဲၢ်နာ်က့ဟဲတုၤဂၤဟီ ကၠီၤနံၤန့ၣ်, ပှၤညီစ့တၢ်ခွဲးဆါန့ၣ် ခီ ခီဖျိလၢပခိၣ်ပနၢ်သ့ၣ်တဖၣ်န့ၣ် တလိၣ်ဘၣ်အထံအကီၢ်အကီၢ်သဘျ့ဘၣ်အဃိန့ၣ် တဲနၤ ခဲခဲအံၤန့ၣ် ပှၤလဲၤထီၣ်တၢ်လီၢ်, ပထံၣ်ဘၣ်ကထဲ ကၠီအဲၣ်စ့ဝါနာ်က့ လဲၤထီၣ်တၢ်လီၢ်န့ၢ်လဲလိာ်, သုးခိၣ်ဒးဘီနာ်က့ ထီၣ်တၢ်လီၢ်န့ၢ်လဲလိာ်. ပထံၣ်ဘၣ်လၢပထံလီၢ်ကီၢ်ပူၤ ပှၤကညီကီၢ်န့ၣ် အဝဲဒၣ်ဟၢတၢ်ဒုးဆူၣ်ထီၣ်လဲလိာ်. ဘၣ်ဆၣ်သနာ်က့ တၢ်ဒုးဆူၣ်ထီၣ်န့ၣ် သုမုၢ်လၢ်လၢ ပပှၤကညီ အကန့ၢ်က့ၤထံန့ၢ်က့ၤကီၢ်သဘျ့လၢအဆိအချ့န့ၣ် ယတဆိကမိၣ်ဘၣ်. ဘၣ်မနုၤအဃိသတးလဲၣ်. ခဲခဲအံၤန့ၣ် KNU ခိၣ်နၢ်န့ၣ် အမၤသကိးတၢ်လၢ အဝဲဒၣ် PC, PC နီၢ်ကပီၤထူဝီဒုန့ၣ် ဆှၢထီၣ်အပှၤန့ၣ် လၢပယီၤသုးမီၤစိရိၤအကျါလၢကက့ၤခးကဒါပှၤကညီ PC နီၢ်ကပီၤထူန့ၣ် တမ့ၢ်လၢအသုးအိၣ်အါလၢၤဘၣ်. အလဲၤမၤန့ၢ်အါထီၣ်က့ၤအသုးဖဲလဲၣ်နသ့ၣ်ညါ, လၢဘဲကျိးဒဲကဝီၤပူၤန့ၣ် ပှၤကညီလၢအီကသံၣ်ကသ့ၣ်, ပှၤကညီလၢကမၣ်ထီၣ်လၢအကလီၢ်ကလီၢ်တဒူၣ်န့ၣ် လဲၤကိးန့ၢ်ဝဲဒၣ်ဝံၤလီၤဒုန့ၣ် ဟဲက့ၤအဝဲသ့ၣ်လဲၤကဲသုး, ပှၤကညီတနီၤနီၤန့ၣ် အဝဲလဲၤကဲသုးလၢ PC န့ၣ် အကမၣ်အါ, မၤဝဲတဘၣ်နီၢ်ဆိလီၤအဃိန့ၣ် လဲၤကဲ PC ဒီဒူၣ်ကဲခဲ လၢအဝဲဒၣ် မဲၢ်လးဒဲကဝီၤန့ၣ်, ဒဲကဝီၤလၢဃၣ်ဃၢၤနာ်က့ ကဘၣ်လဲၤကဘၣ်အိၣ်ယံၤ တၢ်ကဲကဲဒဲကဝီၤပူၤနာ်က့ တၢ်တဂ့ၤတၢ်ဝါတအိၣ်, အိၣ်ဒၣ်တၢ်အၢတၢ်သီလဲၤလဲၤလီၤ. ခဲခဲမးဒဲကဝီၤပူၤန့ၣ် အထံၣ်ဘၣ်ဒီးပိာ်မုၣ်ဖိသ့ၣ်တဖၣ်န့ၣ် ဆါလီၤအသး, ခဲခဲဒဲကဝီၤပူၤဒီး ဆၢလၢပိာ်မုၣ်ဖိသ့ၣ်တဖၣ်န့ၣ် အီကသံၣ် အီကသီ, ဆဲးပံၤဆဲးယီၤ ဝံၤန့ၣ် တကးဒံးဘၣ်န့ၣ် ဒဲကဝီၤပူၤသ့ၣ်တဖၣ်န့ၣ် ပှၤဘၣ်မံလၢဃဲၤ, ပှၤဘၣ်ပ့ၤအီၤဟံၣ်ခဲလၢာ်ခဲဆ့ ဘၣ်မံလၢဃဲၤ, ပှၤဃုာ်လီၤဖျီၣ်ခံခး, ပှၤလိလီၤတဘူၣ်ဘၣ်, ဟုၣ်လၢပျီ ကဲသိးနလဲၤပှ့ၤနံၣ်သီနံၣ် ခဲခဲအံၤပှၤကညီဆ့ကူဆ့ကၤပှ့ၤဒိၣ်မ့ၢ်ဧါ, တမၢဘျဲၣ်ခံမၢ, နလဲၤလိလီၤဟံၣ်မဲာ်ညါ မုၢ်ဆါခီလံတက့ၢ်နာ်က့ နတၢ်လီၤမၢ်သ့ၣ်ဝံၤလီၤ. အဃိန့ၣ် ဒဲကဝီၤပူၤနာ်က့ တၢ်အၢတၢ်သီတထဲန့ၣ် တမ့ၢ်ကဲလဲၣ်, မ့ၢ်ဝဲ လၢတၢ်ဂ့ၢ်ကဲန့ၣ်အဃိန့ၣ် နီၢ်ကပီၤထူန့ၢ်အါထီၣ်အသုးဒီဒူၣ်, အသုးဒီဒူၣ်လၢနီၢ်ကပီၤထူမၤဝဲကဲလဲၣ်နသ့ၣ်ညါ, တးထီၣ်ဒၣ်ဖုဘိးဘံၣ်အဘဲးတစ့း, တးထီၣ်ဒၣ်ဖုဘိးဘံၣ်အဘဲးတစ့း ဒိးတးဝဲဒၣ်ဖုဘိးဘံၣ်အဘဲးတစ့းဝံၤန့ၣ် လဲၤဒိးထီၣ်ဝဲဒၣ်ဟုတၢ်မဲာ်ညါလၢပယီၤ ဝံၤဘျီဒ်န့ၣ် ပှၤမ့ၢ်ချုးန့ၢ်ဝဲဒၣ်ဖုဘိးဘံၣ်အဘဲးတစ့း လၢပှၤသုးဖိမ့ၢ်သံပှဲၤဂၤန့ၣ် အမ့ၢ်ထံၣ်လၢဖုဘိးဘံၣ်အဘဲးတစ့းန့ၣ် ပှၤတဲလၢဖုဘိးဘံၣ်မၤသကိးလၢပယီၤဘျီန့ၣ် လဲၤခးကဒါပှၤကညီ, အန့ၣ်တမ့ၢ်ဘၣ်, ဖုဘိးဘံၣ်အိၣ်ဒီးတၢ်လၢကစၢ်ကျိၤကျါဘါတၢ်လၢအသီခါတပၤန့ၣ်လီၤ. ဖုဘိးဘံၣ်အိၣ်လၢန့ၣ် မၤတ့ထီၣ်အဃိၣ် တ့ထီၣ်မတၤဒုဃဲၣ်ဃဲၣ်, လၢနီၢ်ကပီၤထူသူအီၤအဘဲးတစ့း လဲၤခးကဒါကစၢ်ပှၤကလုာ်, အအံၤခဲကဲအံၤမး မိၢ်ဆိၣ်လီၤဖုဘိးဘံၣ်လဲၤလိမုၢ်, တဲလၢဖုဘိးဘံၣ်န့ၣ် က့ၤခးကဒါပှၤကလုာ်မတၤဒု အတမ့ၢ်ဘၣ်, တၢ်န့ၣ်နီၢ်ကပီၤထူအတၢ်ဖံးတၢ်မၤ နီၢ်ကပီၤထူဟဲလဲၤဟံးန့ၢ် ဖုဘိးဘံၣ် အဝဲအခိၣ်ဖၢၣ်ဘီ အဘဲးတစ့း DKBA ဘဲးတစ့း ဘျီထီထီၣ်ဝဲဒၣ်အဃိန့ၣ် မၤဟးဂီၤဖုဘိးဘံၣ်အ media န့ၣ် ဖုဘိးဘံၣ်ဝဲတဲဝဲဝံၤလံ ဖုဘိးဘံၣ်န့ၣ် ပမ့ၢ်ပသ့ၣ်ညါလၢအမၤသကိးလၢပယီၤသုးမီၤစိရိၤ အမၤစၢၤပယီၤအိၣ်လၢသုးက့တၢတကပၤန့ၣ်, ဘၣ်ဆၣ်သနာ်က့န့ၣ် လၢအလဲၤခးကဒါတၢ်ဖဲလၢသုးက့ဃုန့ၣ် ဖုဘိးဘံၣ်အပှၤတပၣ်ဘၣ်, နီၢ်ကပီၤထူအပှၤထီထီၣ်ဖုဘိးဘံၣ်အဘဲးတစ့း နထံၣ်ဧါန့ၣ် ခီဖျိလၢပှၤဒ်န့ၣ်အိၣ်လၢတၢ်ပၢၢ်ဆၢအပူၤ, ခီဖျိလၢပှၤကညီလၢသ့ၣ်စးဖီၣ်သမါတဒူၣ်န့ၣ်အိၣ်အဃိသတးန့ၣ် နလဲၤဒုးဒၣ်န့ၣ် ပှၤတဲလၢ 2024 နကန့ၢ်နထံနကီၢ် ပှၤပျုၢ်ဆိကမိၣ်ဒံးတဂ့ၤ. ကမျၢၢ်ထံဖိကီၢ်ဖိဒီး တၢ်ဆီၣ်ထွဲမၤစၢၤ တဟဲလီၤလၢကိးဂၤဒဲးဘၣ်. မၤစၢၤတဒူၣ်န့ၣ် မၤစၢၤလၢသူၣ်လၢသး, မၤစၢၤတပှၢ်တၢၢ်န့ၣ် မၤ overtime တပှၢ်တၢၢ်န့ၣ် ခံကျ့ၤခိၣ်ကျ့ၤ, ခိၣ်ဆူၣ်အီၤလၢလီၤထဲခိၣ်လံ. လၢတမၤဘၣ်တဒူၣ်န့ၣ် တဲဆဲးအပျးပှၤညီဒံး အိၣ်ဒံး. ခီဖျိလၢတၢ်ဂ့ၢ်ယဲန့ၣ်အဃိသတးန့ၣ် သုထံသုကီၢ် 2024 န့ၣ်မး ပကန့ၢ်အဂီၢ်န့ၣ် ပဘၣ်မၤ, ပကဘၣ်မၤ. ပှၤကညီသိးနီၢ်ကပီၤထူသ့ၣ်တဖၣ်န့ၣ် ပကဘၣ်ရှင်းဝဲ. နက့ၤကွၢ်ဒၣ်ဟၢ KNU ခိၣ်နၢ် တဲလၢ KTLA န့ၣ် တဘၣ်ဆၢလၢကညီဒီကလုာ်စၢဖှိၣ်ကရၢဘၣ်. နီၢ်ကပီၤထူဟးဆှၢပယီၤလဲလိာ်, နီၢ်ကပီၤထူလဲၤပျၢ်လီၤအပှၤလၢလဲၤခးကဒါပှၤကညီလဲလိာ်, နီၢ်ကပီၤထူအမၤသကိးဝဲဒၣ်တၢ်သ့, KTLA လၢတမၤသကိးလၢပယီၤသုးမီၤစိရိၤဘၣ်. မံၤသၣ်ဟးဂီၤတအိၣ်ဘၣ်ဟီဒ်န့ၣ် အတဘၣ်သးပာ်တၢ်လၢအစရီပူၤ, သုက့ၤကွၢ်ကဒါလၢတၢ်ဂ့ၢ်မနုၤလဲၣ်. ခီဖျိလၢအဝဲသ့ၣ်န့ၣ် ပှၤမၤတၢ်မ့ၢ်တၢ်တီန့ၣ် အိၣ်လၢအဝဲသ့ၣ်ကျါ အဝဲသ့ၣ်တတူၢ်လိာ်ဝဲဒၣ်ဘၣ်အဃိသတးန့ၣ် တူၢ်လိာ်ဝဲတသ့ဘၣ် ယဲန့ၣ်လီၤ. က့ၤဖျါရှင်းရှင်းလဲၣ်. KTLA လၢမူယ့ၤစ့ဝါမတၤဒ်လဲၣ် အိၣ်တဘျီဘျီဧါ, တအိၣ်ဘၣ်. အိၣ်ဒၣ် KNLA အခိၣ်သတးန့ၣ် KNU, KNLA, KNLA PC, DKBA ဖျါ, ခ့ခ့ဖးနာ်က့ပှၤတဒူၣ်န့ၣ်ဖျါ, KTLA တဖုလီၤတဖျါဘၣ်. ဘၣ်ဆၣ်သနာ်က့ အဝဲသ့ၣ်မၤသကိးဝဲတၢ်တသ့ဘၣ်. လဲၤမၤသကိးတၢ်လၢနီၢ်ကပီၤထူန့ၣ်, ဘၣ်ဒ်န့ၣ် အပှၤသုးမုၢ်သံၣ်ဘိသ့ၣ်တဖၣ်ခီဒ်န့ၣ် သံလၢနီၢ်ကပီၤထူအစုဒီဒူၣ် KNU ခိၣ်နၢ်တၢ်သ့ၣ်ညါတၢ်သးဆးမ့ၢ်အိၣ်, အမ့ၢ်အဲၣ်အပှၤကလုာ်လီၤတံၢ်လီၤဆဲး, မၤတၢ်လၢအပှၤကလုာ်အဂီၢ်လီၤတံၢ်လီၤဆဲးန့ၣ် ပှၤကညီဒ်သိးနီၢ်ကပီၤထူမ့ၢ်ဂ့ၤ, တဘၣ်လိၣ်ရ့ဝဲဘၣ်, တဘၣ်လိၣ်ပာ်လၢအကျါဘၣ်. ဘၣ်မနုၤအဃိသတးလဲၣ်. တမ့ၢ်လၢအမၤအပှၤကလုာ်တၢ်မၤနီတမံၤမံၤအနီၢ်ကပီၤထူတဂၤန့ၣ်, ဝံၤန့ၣ် မူထူစ့ဖိ, ဟးထီၣ်လၢ KNU တၢ်ကရၢကရိအခိၣ်တဂၤလံ. ပှၤမ့ၢ်မၤ NCA ပှဲၤခါလဲၣ်, ဖုကဒိလဲၤကိးခါ, ဖုကဒိလဲၤကိးခါ, န့ၣ်ဖုကဒိလဲၤန့ၣ် သုးဖိကဒိဟးက့ၤန့ၣ် သုတဟံးန့ၢ်မးရ့မး, ရွှေမော လဲၤကိးခါ, Roger K လဲၤကိးခါ လၢတအိၣ်လၢတၢ်ကရၢကရိအပူၤ တဘၣ်ဆဲးလီၤသးလၢခိၣ်နၢ်လၢၤဘၣ်န့ၣ် လဲၤကိးခါဒဲးန့ၣ် သုတဟံးန့ၢ်မးရ့မးန့ၣ် ဟါ, န့ၣ်သုကွၢ်ကဒါသု KNU တၢ်ဖံးတၢ်မၤ သု KNU ခိၣ်နၢ်ကဲသိးဒီး Johnny သ့ၣ်, ထူထူလ့သ့ၣ်, အ့ဝါအီၤသ့ၣ် တဒူၣ်န့ၣ်, အါစဲးဖိသ့ၣ်တဒူၣ်န့ၣ်, ပှၤတဒူၣ်န့ၣ်လီၤဖီၣ်ပျံၤ, ပှၤတဒူၣ်န့ၣ်လီၤမၤသကိးလၢပယီၤသုးမီၤစိရိၤအဃိသတးန့ၣ် သးကိၢ်ပယၤနီၢ်ဆိလၢခဲခဲအံၤ ဖုဘီဟးအိးထီၣ်တၢ်ဒုးလဲလိာ် ပှၤခးတၢ်လဲအံၤလဲနုာ်နာ်က့, နဆိကမိၣ်န့ၣ် အဝဲသ့ၣ်စဲးဝဲဧါ. တစဲးဒၣ်ဘၣ်နာ်က့, ပှၤသုးဖိသးဆူၣ်လၢခးအဃိန့ၣ် မၤဝဲတဘၣ်ဘၣ်, ဘၣ်ဆ့ၣ်နီၤကွၢ်ကဲဒီးဝဲစ့ၢ်နီၤ, ဒီးအဝဲသ့ၣ်ကမၤလၢတၢ်လီၢ်ခံလၢခးဆၢပယီၤလၢန့ၣ် ကမၤပ့ၤပိာ်တၢ်တစဲးတမှဲၤလီၤဒီး တၢ်ပၢၢ်ဆၢကယံာ်လီၤန့ၣ် အဝဲသ့ၣ်တၢ်ကူတၢ်အိၣ်မူသကဲးပဝးစီၤစဲးလၢအတဂ့ၤဘၣ်န့ၣ်အိၣ်မူ နကွၢ်ကကဲအံၤမး မိဆိပိာ်ဘံၣ်လဲၤလီၤပိာ်ဘံၣ်သ့ၣ်ညါတၢ်နီတမံၤမံၤဘၣ်. သးပှၢ်သံလဲၤဒၣ်ဝဲဝဲလဲၣ်, သးပှၢ်သံမၤပ့ၤပိာ်ဒၣ်လၢအသံတနံၣ်လၢၤဘၣ်န့ၣ်, အိၣ်မူပၠးလီၤထူလီၤယိာ်န့ၣ်, ယဆိကမိၣ်န့ၣ် ခဲကမ့ၢ်သံန့ၣ်မး ပှၤတဒူၣ်န့ၣ်, နပာ်ထီၣ်ဒ်သိးလၢ ပှၤဟးတ့ထီၣ်ဝဲဒၣ်, ဒ်သိး ခိၣ်နၢ်လၢအသံပူၤကွံာ်, ပှၤပာ်တ့ၢ်က့ၤဒၣ်အဂီၤတဒူၣ်န့ၣ် ကဲသိးဒီး စီၤဘၣ်အူကၠံအကမၤအီၤန့ၣ် အလၢၢ်ထူၣ်လၢယၤခး, ပှၤတဒူၣ်န့ၣ် အမ့ၢ်သံန့ၣ်မး နလဲၤခူၣ်လီၤတသ့ဘၣ်, နကဘၣ်ပာ်ဒ်သိးလၢၢ်ထူၣ်လၢအကစၢ်ကဲန့ၣ်လီၤ. ပှၤညီတဒူၣ်န့ၣ် အသံလၢာ်လံ အသံလံ, နဝၤအကစၢ်အိၣ်ဒံးဃီလီၤ. ကဲသိးဒီးဘိကၠီနံၤသ့ၣ် မူထူစ့ဖိသ့ၣ်န့ၣ် အသံဖးယံာ်လံ. အတၢ်ထူးတၢ်တီၤ အတၢ်လီၤတၢ်လးအိၣ်တ့ၢ်အဃိသတးန့ၣ် အမဲာ်တဘံၣ်ဘၣ်ဘျီဒ်န့ၣ် ပအိၣ်တ့ၢ်ဒံးကဲန့ၣ်ခီ ယတတဲ DKBA ဘၣ်နီၤ, ယတဲလၢနီၢ်ကပီၤထူအီၤ. နီၢ်ကပီၤထူန့ၣ် အသူဒၣ်ပိာ်ဘံၣ်အဘဲးတစဲးဘျီဒ်န့ၣ် အဝဲလဲၤခး အဝဲလဲၤခးဒၣ် အဝဲလဲၤပၢနုာ်ဝဲလၢပယီၤကျါန့ၣ် ဘျီဒ်ပှၤဆိကမိၣ်လၢပိာ်ဘံၣ်အပှၤ, ပိာ်ဘံၣ်စၢအပှၤ တမ့ၢ်ဘၣ်, တၢ်န့ၣ်နီၢ်ကပီၤထူအတၢ်ဖံးတၢ်မၤ ဘၣ်မနုၤအဃိသတးလဲၣ် နီၢ်ကပီၤထူအပှၤန့ၣ် ဟးက့ၤထီၣ်ဒၣ်လၢ KNLA ကျါဒီဒူၣ်, ဟးက့ၤထီၣ်လၢ KTLA ကျါဒီဒူၣ်လံ. အပှၤတအိၣ်အါလၢၤဘၣ်. ခဲကဲအံၤ ဟးကိးန့ၢ်လၢပှၤကညီလၢအကမၣ်ထီၣ်ဒ့ၣ်ယူၤတဒူၣ်န့ၣ် ဘျီဒီး ဟဲက့ၤဒိးကဲဒၣ်သုးလီၤ, ဒိးထီထီၣ်ဝဲဒၣ် အဝဲပိာ်ဘံၣ်အဘဲးဒ့စ့ၣ် ပှၤတဒူၣ်တဒူၣ်န့ၣ်လီၤအရး အအံၤဖိလ့, ပှၤသုးဖိလ့လၢဘၣ်ဒိဘၣ်ထံးလၢသုးက့လွံၢ်ဟီၣ်ကဝီၤအပူၤ ကဲလၢသုးက့ခိၣ်, တလဲၤဆှၢလၢတၢ်ဆါဟံၣ်, လဲၤဆှၢလၢပယီၤ, ပယီၤသုးအီၤလဲၤထီၣ်ဘၣ်တၢ်ဆါဟံၣ်လၢယိၤကီၢ်, ပှၤကညီသုးအီၤပာ်လဲၣ်သဝီပူၤလၢတၢ်ဆါဟံၣ်ဃးသံ, သုးက့ခိၣ်ဘၣ်စံၣ်လံန့ၣ် နကွၢ်စၢ်ခဲခဲအံၤ အဝဲဒၣ် ဝ့ၢ်မတါ, ဝ့ၢ်တၢ်အဲၣ်, ပှၤကလဲၤထီၣ်အဖိ, ပှၤလဲၤထီၣ်ဝဲပှၤသုးဖိဘၣ်ဒိဘၣ်ထံးသံဒီဒူၣ်ဒီထၢ, ဘၣ်ဒိဒီဒူၣ်ဒီထၢ, နဆိကမိၣ်ဝဲဒ်မး. ခဲခဲအံၤဝ့ၢ်မတါဖိ ပှၤကညီလဲလဲ, ပယီၤဟဲထီၣ်ဖျိလဲလဲ, ပယီၤဟဲထီၣ်ယဲလီၤ. ဒိးစၢဖိလ့လၢကၠီၤလါထီၣ်လၢကၠီၤပှၤဆၢတလၢလၢယိၤကီၢ်တကပၤန့ၣ်, ဝံၤမးဒိးနုာ်လီၤကဒါလၢကီၢ်ပယီၤအပူၤ ပှၤကညီလၢအိၣ်ခိးဒၣ်ပယီၤအကျဲလၢ သုဟဲစ့ၢ်ကီးဟဲထီၣ်န့ၢ်တဂ့ၤတဒူၣ်န့ၣ်, ပှၤအိၣ်ခိးသၢကဆၢလွံၢ်ကဆၢနာ်က့ ပှၤကတိၤလိာ်သး, ဖိလ့ကၠီၤလါထီၣ်လၢအဝဲဒၣ် ကၠီၤပှၤဆၢကဒါလၢယိၤကီၢ်တကပၤအီၤ သုက့ၤဆိကမိၣ်ဝဲမးန့ၣ်, ပှၤတဒူၣ်န့ၣ်လီၤ ပှၤမၤယီၤတၢ်ပၢဆှၢ ပှၤတဒူၣ်န့ၣ် နဘၣ်သွဲၣ်ဝဲခဲလၢာ် မၤသံခဲလၢာ်ခဲဆ့, ပှၤမၤသံတဘူၣ်ဘၣ်န့ၣ် လၢတၢ်ဂ့ၢ်မနုၤလဲၣ် ယတသ့ၣ်ညါဘၣ်. ပှၤတဒူၣ်န့ၣ်အိၣ်လၢနါအဂီၢ်ဧါ သုပျံၤန့ၣ် ကဲသိးလၢမူထူစ့ဖိန့ၣ်, အဘၣ်သံလၢအလဲၤဒုးဒၣ်လိၣ်အညါဘီၣ်ခါန့ၣ်လံ. ကဲ ပှၤဆိကမိၣ်လၢဒုးဒၣ်ဒုး မူထူစ့ဖိန့ၣ် ဒုးဒၣ်တပှၢ်လၢညါန့ၣ်, ပှၤဆိကမိၣ်လၢဒုးဒၣ်တပှၢ်ဘျီ ကကျၢၤသံကကျၢၤခီ ဘၣ်ဆၢလဲၤထံၣ်ထီၣ်ကျိၣ်မဲာ်စ့မဲာ်ဘျီ ပျုၢ်ထီၣ်ပၠး အဃိန့ၣ် အဝဲဒၣ် ပမ့ၢ်ဒိးသန့ၤအီၤက့ၤပသးလၢခိၣ်နၢ်သ့ၣ်တဖၣ်န့ၣ် ပတန့ၢ်လၢပထံပကီၢ်လၢၤဘၣ်. ပကဲကမျၢၢ်န့ၣ် ပကဘၣ်မၤက့ၤလၢကမျၢၢ်ဂံၢ်ဘါလီၤခဲခဲန့ၣ်. ပကဘၣ်မၤက့ၤလၢကမျၢၢ်ဂံၢ်ဘါလီၤ. တုၤလၢတၢ်ပၢ အဝဲလဲၣ်, အဝဲတၢ်ပၢဆှၢန့ၢ်လံ, ကီၢ်သူလ့ၤန့ၢ်လံဘျီဒ်န့ၣ် ပှၤတဒူၣ်န့ၣ်ခဲဂီၤသး, အိ, ယမၤစၢၤဘၣ်က့ၤ, ပီၣ်လီၤတံၢ်ယခိၣ်တၢ်ခံဖဲန့ၣ် တုၤလၢအကိာ်ဘိက့ၤနုာ်န့ၣ် မ့မ့ၢ်အန့ၣ်အိၣ်ခိးပာ်လၢကွါတဘ့ၣ်, ယဆၢမုၢ်လၢ်လၢ Johnny လၢ အဝဲဒၣ် Johnny ကွဲၤထူဝ့ၢ်, မူၤထူစ့ဖိ, သၢဒုန့ၣ်မး, အသံတချုးလၢ 2024 တုၤဘၣ်န့ၣ် အသံဆိထီၣ်ဝဲဒၣ် ကဲသိးတလဲတထံၣ်ဘၣ်ဝဲဒၣ်လၢကီၢ်သူလ့ၤန့ၢ်တၢ်သဘျ့ဘၣ်. ပှၤဒူၣ်န့ၣ်တကြၢးလၢထံၣ်ကီၢ်သူလ့ၤန့ၢ်တၢ်သဘျ့ဘၣ်, အကဘၣ်သံဆိ, တကြၢးဘၣ်မး. ပှၤပယီၤတဲဒၣ် ကျက်သရေမရှိတဲ့ခေါင်းဆောင်နော်, အဝဲဒၣ်အမင်္ဂလာ, အမင်္ဂလာ, အဝဲသ့ၣ်န့ၣ် အမင်္ဂလာလူတွေ, ငါတို့မင်္ဂလာယူတဲ့အချိန်မှာ သူတို့မျက်နှာတွေမကြည့်ချင်ဘူး, တော်လှန်ရေးမအောင်မြင်ခင် သူတို့သေမှရမယ်. တၢ်တတ့လီၤယၤလၢ, တၢ်တတ့လီၤယၤလၢ အဝဲဒၣ်ဘၣ်စ့နၤ. ကပီၤထူ, အီမီၤအ့, မ့ၢ်ဝဲ, Johnny, မီၤဆံၣ်သူ, အိၣ်ဒံးဧါ, ကလဲၣ်, အိၣ်ဒံးတဂၤဒံးဧါ. ထံကီၢ်န့ၣ်တသ့, သုးမုၢ်သံၣ်ဘိ, မနုၤလဲၣ်, သုးမုၢ်သံၣ်ဘိန့ၣ် အဝဲဃူလံခဲခဲအံၤန့ၣ်, ခဲခဲအံၤန့ၣ် KTLA KNLA KNDO ခးသကိးတၢ်လီၤ. ခဲခဲလၢသုးက့လွံၢ်န့ၣ် မတၤတဂၤကလဲၤထီၣ်ဖိတဖျၢၣ်န့ၣ်လဲၣ်, မတၤတဂၤကလဲၤထီၣ်ဖိတဖျၢၣ်န့ၣ်လဲၣ်, ပှၤခွဲးလီၤပာ်ပှၤစံးစ့ဝံၤလၢာ်လံ. အဃိန့ၣ် ပလိၣ်ဘၣ်က့ၤကမျၢၢ်ထံဖိကီၢ်ဖိအတၢ်ဆီၣ်ထွဲမၤစၢၤလီၤ. လၢသုးက့လွံၢ်နာ်က့ ပှၤစံးစ့လံ, အသီ 10 10 ဘျဲၣ်သုကနၢ်ဟူဘၣ်ဒီးလီၤ. ဟ့ၣ်ယၤတထံၣ်တၢ်အူတၢ်ပီန့ၣ်, ပှၤတဲနအိၣ်လၢထံချၢကီၢ်ချၢနအူကၠိလီၤ, မ့ၢ်တုၤဘၣ်န့ၣ် ပက့ၤလီၤခူသူၣ်. ခဲကပအူဝဲညီတသံဘၣ် ကမၤသံဆိပှၤ. ကဲသိးပတဲညီလၢပှၤတထံၣ်ဘၣ် ကီၢ်သူလ့ၤတၢ်သဘျ့ဘၣ်, ခဲကလၢပှၤတထံၣ်ဘၣ် ပှၤထံၣ်ဘၣ် ခဲကလၢပတထံၣ်ဘၣ် ခဲကအဝဲဒၣ်ပတဲဒၣ်ကမၣ်ကဒါလၢပကစၢ်ဂီၢ်. အဃိန့ၣ် အအံၤလၢသုးက့ယဲၢ်နာ်က့ခးလဲလိာ်, ပမ့ၢ်အိၣ်ခိးလၢတၢ်လီၤကတၢ်တၢ်ဟ့ၣ်အီၣ်တၢ်အီတၢ်တသ့ဘၣ်တဒူၣ်န့ၣ် အဘျုးတအိၣ်ဘၣ်. အဃိန့ၣ် ခဲခဲအံၤန့ၣ် ကမျၢၢ်ဝဲဒၣ်သုးမုၢ်သံၣ်ဘိန့ၣ် လီၤကီလၢကမျၢၢ်တၢ်ဆီၣ်ထွဲမၤစၢၤလီၤ. ကမျၢၢ်မ့ၢ်ဃူ သုးမုၢ်သံၣ်ဘိမ့ၢ်ဃူန့ၣ် တဲသု, ပှၤတဒူၣ်န့ၣ် ပှၤတသူနီတဂၤဘၣ်လၢစရီပူၤ. အအံၤပကကွၢ်ဘၣ်ဆၣ်သုးက့လွံၢ်ဟီၣ်ကဝီၤ အဝဲဒၣ်ပမ့ၢ်ခးကဒါတၢ်တဝီညါ ပကွၢ်ဘၣ်ဆၣ်, မ့ၢ်ကၠီၤလါထီၣ်တဂၤနာ်က့ကမၤစၢၤဒၣ်ထဲလဲၣ်, ကၠီၤပှၢ်တဂၤန့ၣ်ကမၤစၢၤဒၣ်ထဲလဲၣ်. ကၠီၤပှၢ်လၢကၠီၤလါထီၣ်မ့ၢ်တမၤစၢၤဒၣ်ဘၣ်န့ၣ်, ဒိးဟးထီၣ်ဝဲလၢဟၢသုးကျါန့ၣ် ပှၤခံဒုန့ၣ် မၤအီၣ်တၢ်ဟၢ မၤအီၣ်တၢ်ပၢၢ်ဆၢလီၤ. တကးဒံးဘၣ်န့ၣ် ယကတဲသု, တၢ်အိၣ်မူသကဲးပဝးစီၤစဲး ပှၤအိၣ်ခိးခးတၢ်, ကၠီၤပှၢ်လၢကၠီၤလါထီၣ်ဟးအိၣ်ခိးဆၢဝဲဒၣ် တွံၢ်ကရီသ့ၣ် ဆှၢကရီသ့ၣ်, ပှၤခးတၢ်အဆၢကတီၢ်ဟးဆှၢကရီလၢသ့ၣ် ဟးတွံၢ်ကရီလၢသ့ၣ် မၤမတၤဒ်လဲၣ်. တၢ်အါဘၣ်အီၤတသ့လၢၤဘၣ်. အဃိန့ၣ် သုးက့လွံၢ်န့ၣ်မး ခိၣ်နၢ်သ့ၣ်တဖၣ်န့ၣ် အမ့ၢ်ဃူမ့ၢ်ဖိး, မ့ၢ်လီၢ်ကီၢ်ထံလီၢ်ကီၢ်ကီၢ်, မ့ၢ်တဘၣ်သးမၤသကိးလၢပယီၤဘၣ်န့ၣ်, သုးက့လွံၢ်ဝ့ၢ်မတၤတဝ့ၢ်တၢ်အဲၣ်န့ၣ် ပှၤထီၣ်ပြဲးလီၤ. ဝဲအံၤတမ့ၢ် လၢလီၢ်သးကိၣ်ပၠးနီၣ်ဆိလၢလဲၣ်ဟၢ, အဝဲဒၣ်ပှၤလဲၤထီၣ်ဝ့ၢ်မတၤကန့ၢ်ပၠးဒံးဖဲန့ၣ်ယ့ၢ်ပူၤန့ၣ် ဘၣ်မနုၤအဃိသတးလဲၣ်. ပှၤထီၣ်ဝ့ၢ်မတၤမ့ၢ်န့ၢ် ဝ့ၢ်တၢ်အဲၣ်မ့ၢ်န့ၢ်န့ၣ် ကၠီပှၢ်သ့ၣ်လၢအိၣ်လၢဝ့ၢ်တၢ်အဲၣ်သ့ၣ်တဖၣ်န့ၣ် ဆှၢလီၤဝဲတတလၢဘၣ်, ဆှၢဝဲဒၣ်တဖျိးဘၣ်အဃိသတးန့ၣ် ဖဲလၢပှၤခးတၢ်ဆၢကတီၢ်မးဟးက့ၤဆံၣ်နီၤ အိၣ်ခူသူၣ်ပၠးလၢယိၤကီၢ်ဒံးပှၤတဒူၣ်န့ၣ်, န့ၣ်တၢ်ပၢၢ်ဆၢကဲန့ၣ် တၢ်ပၢၢ်ဆၢမတၤဒ်လဲၣ်. ပှၤတဒူၣ်န့ၣ်အသံတန့ၢ်ဘၣ်, အသံတန့ၢ်ဘၣ်အဃိသတးန့ၣ် မၤတံာ်တာ်နသုန့ၣ် သုနီၢ်ဟးထီၣ်ကွံာ်, ဒီးပှၤဒူၣ်န့ၣ်ကဲတလီၢ်ကီဘၣ်န့ၣ် ဟးထီၣ်သးတတိၤဘၣ်န့ၣ် လၢတၢ်ဂ့ၢ်မနုၤလီၤ. ခီဖျိလၢအမုၢ်ကျိၤဝဲၤကွာ်အိၣ်ဒံး မီၤဆံၣ်သူၤ, တဲသု, သုတဲလၢမီၤဆံၣ်သူၤန့ၣ် ဟးက့ၤမၤ KNA တမၤလၢတၢ်ဆါပိာ်မုၣ်ပိာ်မၢၤ တမၤလၢ casino လၢၤဘၣ်. အိၣ်တနံၤမီၤဆံၣ်သူၤအပျဲၢ်တဲဒၣ်, အိၣ်ခိး gate, ပှၤဂဲၤလိာ်ကွဲသီၣ်ကထြၢးညါန့ၣ်, ပထံၣ်လၢပမဲာ်ဒံး မတၤဒုမး အဝဲတပျိၤဧါ, တၢ်မဲာ်ညါတတီၤန့ၣ် မၤတၢ်ကသိးအပံးဝဲလိၤလိၤ, တၢ်လီၢ်ခံန့ၣ် ပှၤအီသံးဧါ, ပှၤဒိဖဲဧါ, ပှၤဂဲၤပိာ်မုၣ်ဧါ ဒီဒူၣ်. မီၤဆံၣ်သူၤန့ၣ် သုမ့ၢ်နာ်နၤအံၤတဲသု, မီၤဆံၣ်သူၤဟဲက့ၤမၤအိၣ်မဲာ်လီၤခဲခဲအံၤ. အသ့ၣ်ညါဒၣ်, အမ့ၢ်မၤနီၢ်ကီၢ်ဒ်သိးဒီးအတဲဝဲန့ၣ်, မ့ၢ်အီၤလဲၤကလူၤအီၤဒီးအသ့ၣ်ညါဝဲ, ဘၣ်မနုၤအဃိသတးလဲၣ်. ခဲခဲဖးမ့ၢ်ဂ့ၤ တၢ်ဖံးတၢ်မၤလၢအမံၤထီၣ်သၣ်လီၤသ့ၣ်တဖၣ်န့ၣ်မ့ၢ်ဂ့ၤ, အစးပာ်မံၤလၢပယီၤသုးမီၤစိရိၤအိၣ်, ပယီၤသုးမီၤစိရိၤအိၣ်ဒီးအထီၣ်အထါလၢကပျးအီၤလၢ ကပျးဝဲဒၣ်ဟၢ international court လၢ အပၢ်အစး ပှၤရဲၣ်ကျဲၤအါန့ၣ် မီၤဆံၣ်သူး, ပှၤ blame အီၤန့ၣ်, အဃိန့ၣ် မီၤဆံၣ်သူးနာ်က့ပျံၤလီၤအသးက့နဝၤ, ဟဲက့ၤဒိးသန့ၤအီၣ်သးလၢ Johnny, အဃိန့ၣ် အဘၣ်ဟ့ၣ် Johnny က့ တလါတလါန့ၣ် တထၢၣ်တထၢၣ်ညါနသ့ၣ်ညါ, န့ၣ်က့တဒူၣ်န့ၣ် Johnny တဟ့ၣ်လီၤအသုးမုၢ်သံၣ်ဘိလၢ ကျိချံကျိဝၣ်အဂီၢ်ဘၣ်လီၤန့ၣ် က့ၤဆိကမိၣ်ကဒါထံၣ်အဒီပုၢ်ဝဲၢ် နအူတၢ်မ့ၢ်သ့ဒုး ပှၤမၤဘူးနၤတဘူၣ်နီတဂၤ, တအူတၢ်မ့ၢ်သ့မ့ၢ်ဝဲဟဲတဲဒၣ်ဒီး ကဘၣ်တဲဒၣ်လၢ ဘၣ်ဝၣ်နၢ်ပူၤခဲလၢာ်လဲၣ်, တဝၣ်နၢ်ပူၤဘၣ်မ့ၢ်သံ, တဝၣ်နၢ်ပူၤဘၣ်က့ၤလၢဟံၣ်သံ, တဝၣ်နၢ်ပူၤဘၣ်က့ၤလၢဟံၣ် အဝဲဒၣ် သံလီၤ. ယဲယတမၤဆူးမၤဆါညီဘၣ်, မၤသံဝဲညီလီၤ. အဃိန့ၣ် သုက့ၤကွၢ်ကဒါဖဲန့ၣ်, KNU ခဲကဲန့ၣ် ကွၢ်သုးခိၣ်ဒးဘီသ့ၣ်ထီၣ်စခါတဖျၢၣ်ဘၣ်တဖျၢၣ်တဖျၢၣ်တဖျၢၣ်, အကျိချံကျိဝၣ်တယၢၤနီတဘျီဘျီဘၣ်. လၢတၢ်ဂ့ၢ်မနုၤလဲၣ်, ပှၤထီၣ်စခါတဖျၢၣ်တဖျၢၣ်န့ၣ် က့လၢာ်ကျိၣ်လၢာ်ထဲလဲၣ်. သုးခိၣ်အဲၣ်စ့ဝါထီၣ်စခါမ့ၢ်ဂ့ၤ, သုးခိၣ်ဒးဘီထီၣ်စခါမ့ၢ်ဂ့ၤ, ဟဲဖဲလဲၣ်. ဟဲလၢကမျၢၢ်တၢ်ဆီၣ်ထွဲမၤစၢၤလီၤ. အဃိန့ၣ် ခိၣ်နၢ်တဒူၣ်န့ၣ် အလဂၤကီၢ်စီၤ, နသိတန့ၢ်ဘၣ်, သိစါအီၣ်တန့ၢ်က့ၤဘၣ်. နကွၢ်သုးက့ဃုန့ၣ်, DKBA ကလဲၤခးလၢ KTLA, အတအဲၣ်ဝဲဒၣ်ဘၣ်. KTLA န့ၣ် တမ့ၢ်ပတၢ်ကရၢကရိဘၣ်, မ့ၢ်ဝဲလဲၣ်. တၢ်နာမည်ပျက်မရှိဘူးလေ, နာမည်ပျက်မးတအိၣ်ဒီး, အဝဲသ့ၣ်အီၣ်နာမည်ပျက်လၢာ်လံဒီး အအံၤ နမၢဝဲ တော်လှန်ရေးအောင်မြင်, အဝဲသ့ၣ်ကလဲၤလၢ federal, ဖုဘီမ့ၢ်လဲၤလၢ independent လၢသုးခိၣ်ကျၢၢ်နဒါ, အဝဲသ့ၣ်ကလဲၤလၢ federal လၢမနုၤလီၤ. အဘၣ်သးလဲၤအိၣ်လၢမ့ၢ်အီၤလဲၤတၢ်ပၢတၢ်ပြးဖးလါဒ်န့ၣ်, ထဲန့ၣ်လီၤဒီး အဝဲသ့ၣ်တၢ်ကူၣ်န့ၣ် ပှၤညါတနီၤတဲဒၣ် Johnny န့ၣ် အတအၢထဲန့ၣ်ထၢဘၣ် မတၤဒုထဲန့ၣ် Johnny အဂ့ၢ်ဒုး အသးပှၢ်အဘူးကသံလံဒီး မ့ၢ်အမၤက့ၤဖယါတယါပသ့ၣ်ညါ, ဘၣ်ဆၣ်သနာ်က့လၢတၢ်ကူၣ်အၢကူၣ်သီဒုးအိၣ်ထီဘိလဲၣ် ပှၤညီကဲန့ၣ်, ပှၤညီန့ၣ် အသံန့ၣ်လၢတၢ်ကူၣ်အၢကူၣ်သီလီၤ. အမံမးတန့ၢ်ဘၣ် မုၢ်နၤခီ မုၢ်နၤခီ အဃိန့ၣ် ကၠီၤလါထီၣ်တဂၤန့ၣ်နာ်က့ မၤတၢ်ပၢၢ်ဆၢတဂ့ၤ ဟးထီၣ်က့ၤ, နန့ၣ်ဘၣ်ဟးထီၣ်, ပှၤတမၢန့ၢ်ဆူၣ်တမၤဘၣ်. အဃိန့ၣ် ခဲကဲန့ၣ် ပလိၣ်ဘၣ်က့ၤဝဲဒၣ်ပပှၤကလုာ် ပပှၤကညီ အတၢ်ဃူတၢ်ဖိးလၢကဆီၣ်ထွဲသုးမုၢ်သံၣ်ဘိလီၤ. ပှၤကညီတနီၤတဲလီၤသးလၢ KTLA အံၤကဲအံၤကဲန့ၣ် KTLA ကဲန့ၣ်ကဲန့ၣ် လၢ KNLA လိၣ်ဘၣ်တၢ်ဆီၣ်ထွဲမၤစၢၤအီၤဒီး မ့ၢ်တအါထီၣ်ကိာ်ပူၤလၢၤဘၣ်ခီ, မၤသးလီၤလၢ အကရၢမိၢ်ပှၢ်ဂ့ၤ KNLA န့ၣ်ဒ်အံၤဒ်နုၤ KTLA တဂ့ၤဘၣ်. အကရၢမိၢ်ပှၢ်နာ်က့ တမ့ၢ်ဆီၣ်ထွဲမၤစၢၤဝဲက့ၤဘၣ်. ပှၤကညီအီၤမၤသဘံသဘုၣ်တၢ်ပ့ၤပိာ်တဒူၣ်န့ၣ် ဝံၤန့ၣ် ပှၤကီၢ်ချၢန့ၣ် တနီၤနီၤန့ၣ် အပာ်လီၤသးလၢ အဝဲဖျဲး ဘၣ်ဒ်န့ၣ် ပှၤလၢထံလီၢ်ကီၢ်ပူၤယဲသိး ကၠီအဲၣ်စ့ဝါသ့ၣ်တဲဒၣ် ပိၢ်စၢ်န့ၣ်မး ပှၤအိၣ်လၢထံချၢကီၢ်ချၢန့ၣ် သုးခိၣ်သ့ၣ်နၢ်လဲၣ်လဲၣ် ဖၠၣ်လဲၣ်လဲၣ်, တၢ်ဒီးတနၢ်ပၢၢ်တၢ်ဘၣ် ပှၤမၤလၢအဝဲသ့ၣ်အဂီၢ်, တၢ်လၢပှၤဆၣ်တဖျၢၣ်ဒီး ပှၤဘၣ်ဟ့ၣ်န့ၢ်နသုတၢ်အီၣ်ပှ့ၤတလါစါလဲၣ်သုသ့ၣ်ညါ, ပှၤတပျ့ၤန့ၣ် ပှၤဘၣ်ဟ့ၣ်န့ၢ်နသုတၢ်အီၣ်ပှ့ၤတလါစါလဲၣ်သုသ့ၣ်ညါ, ဘျီန့ၣ် ဖဲလၢပှၤဟ့ၣ်ဝဲဒၣ်တၢ်အီၣ်ပှ့ၤတလါတလါန့ၣ်, ပှၤဒွးလၢပှၤအိၣ်လၢပှၤမူပှၤဒါအဃိန့ၣ် ပှၤဟ့ၣ်ဝဲ, ဒီးသုအီၣ်ယုၢ်တံၢ်သးဒီ, ဒီးသုက့ၤစီၤကါကဒါပှၤညီ ပှၤညီလၢထံလီၢ်ကီၢ်ပူၤလၢတသ့ၣ်ညါဝဲဒၣ် KTLA အတၢ်အိၣ်သးလၢထံချၢကီၢ်ချၢဘၣ်န့ၣ် ကတဲသုတကဲး, KTLA လၢထံချၢကီၢ်ချၢအံၤန့ၣ် ခိၣ်နၢ်အိၣ် အမ့ၢ်, ဘၣ်ဆၣ်သနာ်က့န့ၣ်, နအိၣ်တပျ့ၤန့ၣ် တလါန့ၣ် မ့ၢ် 30 30, မ့ၢ်လၢနအဲၣ်ဒိးနုာ်လီၤလၢ KTLA တၢ်ကရၢကရိပူၤလီၤန့ၣ် မ့မ့ၢ် 20 20, တၢ်သ့ၣ်တဖၣ်န့ၣ် အလဲၤဖဲလဲၣ်. အလဲၤလၢသုးမုၢ်သံၣ်ဘိအဂီၢ်, အလဲၤလၢသုးမုၢ်သံၣ်ဘိတၢ်လိၣ်ဘၣ် uniform မ့ၢ်ဂ့ၤ, တၢ်အီၣ်မ့ၢ်ဂ့ၤ, တၢ်ဆါဟံၣ်မ့ၢ်ဂ့ၤ, အန့ၣ်တၢ်သ့ၣ်တဖၣ်န့ၣ် သုသးမ့ၢ်ဆးန့ၣ် သုကထံၣ်ဘၣ်လၢ တၢ်ဝဲအံၤန့ၣ် မၤစၢၤကဒါပှၤလီၤမၢ်န့ၣ် သုတဲသ့မးန့ၣ် တမ့ၢ်လၢအဝဲဒၣ်ပတဲဒီး ပှၤယဲယၤဒ်ပှၤဟ့ၣ်ယၤဆူးဆၣ်ယတလီၢ်ကီဘၣ်. တၢ်ဖံးတၢ်မၤလၢယမၤန့ၣ် ယသးအိၣ်ယမၤမးယမၤ ယတလီၢ်ကီလီၤလးဘၣ်. ယကတဲနၤမ့ၢ်ယသုးခိၣ်ကျၢၢ်နဒါဟ့ၣ်ယၤဆၣ်သၢဖီခဲကဲအံၤ, ဆၣ်သၢဖီမ့ၢ်ယကဟ့ၣ်ယတလါစါလီၤ. ယတနုာ်အီၤလၢလဲၣ်, ယကမၤမနုၤလီၤ. မ့ၢ်ဘၣ် ယမ့ၢ်က့ၤလီၤလၢနာ်က့ ထံကီၢ်မ့ၢ်န့ၢ်န့ၣ် သုခံဂၤဆၣ်သၢဖီလီၤဒုန့ၣ် သုခံဂၤ သုကပာ်ကဲသိးဒီးလၢပှၤအိၣ်ဖဲဟီဒုန့ၣ် ပှၤမ့ၢ်ကဲခိၣ်ကဲနၢ်ဟီဒုန့ၣ် အိၣ်လၢလဲယၤ သုတသ့ၣ်ညါယၤသုပှၤကလုာ်န့ၣ် ခဲခဲအံၤဆၣ်သၢဖီလၢသုးက့တၢ ဆၣ်သၢဖီလၢ KNLA နာ်က့တလါန့ၣ် သုဟ့ၣ်စးလီၤ. ကနဲယဲၢ်ခးမးသုလဲၤကၠီၤတလါဂီၢ်တလါဂီၢ်မးတမံၤဒါဘၣ်န့ၣ် တနီၤနီၤန့ၣ် ဘၣ်ဟးဃ့ဒီးအီၣ်လၢကမျၢၢ်အိၣ်လီၤန့ၣ် အဃိန့ၣ် KTLA လၢကီၢ်ချၢအံၤန့ၣ်မး အဆၣ်ဒ့အသုဘၣ်ဒ့သးခု အမၤစၢၤနသု မ့မ့ၢ်လၢခိၣ်နၢ်ထီၣ်တစဲးဒီး တနီၤနီၤန့ၣ် ခိၣ်နၢ်ထီၣ်တစဲးလီၤန့ၣ်တပီၢ်, တနီၤနီၤဟီဒ်န့ၣ် ခိၣ်နၢ်ထီၣ်တစဲးန့ၣ် 50 အိၣ်, မ့ၢ်လၢသုးဖိယိန့ၣ် တလါ 20, ဘၣ်န့ၣ် ပာ်ဖှိၣ်အဂၤမ့ၢ်အါဘီဒ်ဒီး ဆှၢလီၤဟၢတလါန့ၣ် တမၢဧါ, တလါန့ၣ် ယဲၢ်ပီၢ်ဧါ, လၢလီၢ်ခၢၣ်သး လၢလီၢ်ခၢၣ်သးန့ၣ် က့ၤစ့ၣ်စ့ၣ်ကဒါလၢတၢ်အီၣ်တၢ်အီလၢပှၤသုးမုၢ်သံၣ်ဘိ သုအီၣ်ဘၣ်တၢ်န့ၣ်လၢပှၤဆၣ်တဒူၣ်န့ၣ်လီၤ. သုတလိၣ်စီၤကါဘၣ်. ကဲသိးအဲၣ်စ့ဝါနာ်က့ လၢပှၤဆၣ်တဒူၣ်န့ၣ်အဃိလီၤ. လၢပှၤဆၣ်တဒူၣ်န့ၣ်အဃိလီၤ. အဲၣ်စ့ဝါနာ်က့အလဲၤခးဘၣ်တၢ်, အဲၣ်စ့ဝါနာ်က့န့ၢ်ကျိ, အဲၣ်စ့ဝါနာ်က့အဝဲမၤဘၣ်တၢ်လၢဘၣ်သးမၤ, မ့တမ့ၢ်လၢပှၤတဒူၣ်န့ၣ်အဆၣ်ဘၣ်န့ၣ် တဲတဂ့ၤ. နသုတလဲၤဘၣ်နီတကၠိၢ်ဘၣ်. သုတလဲၤဘၣ်နီတကၠိၢ်ဘၣ် ယဲၢ်ပူၤန့ၣ်မး, မုၢ်မဆါတနံၤညါအံၤလၢ ကျိချံတဖျၢၣ် 80, ကျိတခိၣ် 80000, အဝဲဒၣ်ဟၢမိၢ်ထးချံဖးဒိၣ်န့ၣ် 1040000 မၢ, လီၢ်လီၢ်သုကခးဘၣ်ပယီၤဖိတဖျၢၣ်တဖျၢၣ်န့ၣ် ယဆိကမိၣ်န့ၣ်မး, နသုကဘၣ်အိၣ်ခိးနံၣ်လၢအဆံတဲသု. အဃိန့ၣ် စီၤကါပှၤကီၢ်ချၢလၢအိၣ်လၢအဆၣ်တဂ့ၤ. ပှၤကီၢ်ချၢဟီဒ်န့ၣ် အပျုၢ်ယဲ, မ့မ့ၢ်အိၣ်လၢဆၣ်ဝဲ မ့ၢ်ကိးလၢသုးခိၣ်န့ၣ်သးမုာ်လီၤ, က့လိာ်ထီၣ်ဝဲဃီသ့ၣ်ညါဘၣ်. ပှၤတဲဆါဘၣ်, သးမုာ်လဲလိာ်မၤလဲလိာ် မုၢ်ဃုနံၤမ့ၢ်အိၣ်ဘှံးနံၤ တိလၢဖိတိလၢမါဘၣ်စ့, လဲၤမၤကျီၢ်ဧါ လဲၤမၤထီဧါ, ဝံၤန့ၣ်မး န့ၢ်စ့ပာ်ကီၤန့ၣ်မး ပှၤသုးမုၢ်သံၣ်ဘိဘၣ်ဒိဖဲလဲၣ်ဝဲဒၣ်ဖဲလဲၣ် သူၣ်အိၣ်သးအိၣ်ဂ့ၤမး ဟ့ၣ်လီၤသးဂ့ၤမး, ပှၤတထံၣ်ဂ့ၤအဝဲသ့ၣ်ဘၣ်စ့နၤ. န့ၣ်ဟီဒုးပှၤအီပီန့ၣ်လၢအဝဲသ့ၣ်အီၤ, မ့တမ့ၢ်နီၢ်ဆိလၢပှၤထံလီၢ်ကီၢ်ပူၤဘၣ်. နီၤ, အဃိသတးန့ၣ် သုမ့ၢ်သူၣ်ကဲၤသးကဲၤဝဲ ယလၢအိၣ်လၢဆၣ်ခီဒ်န့ၣ်မး ဆၣ်လၢလၢထံချၢကီၢ်ချၢဒ်ယခးထၢက့ၤခဲလၢာ်ဝံၤဒီး ယကလဲၤဟ့ၣ်ဖှိၣ်သု, မ့ၢ်သုကဟ့ၣ်တလါ 20 ကအိၣ်က့ၤဧါ. ဘၣ်တနီၤနီၤန့ၣ် ဘၣ်သးစီၤကါဒၣ် အဲၣ်ဒိးတဲတရီတပါဒၣ် တဲလၢ KTLA န့ၣ် ပှၤဟ့ၣ်လီၤအဆၣ်န့ၣ် လဲၤပှ့ၤန့ၢ်ဝဲ, ပှ့ၤန့ၢ်တမ့ၢ်ဘၣ်. တၢ်လၢပှၤကညီန့ၣ် ပှၤဟ့ၣ်ဝဲလၢအပတီၢ်ပတီၢ်လီၤန့ၣ် လၢအမူဒါဖီခိၣ်, ဒီးပှၤတဒူၣ်န့ၣ်နာ်က့န့ၣ် တမ့ၢ်လၢအလီၢ်ကီလီၤလးထဲန့ၣ်ထၢဘၣ်. အလီၢ်ကီမၤစၢၤပှၤကလုာ်အဃိသတးန့ၣ်, ဘၣ်သးဆီၣ်ထွဲကဟၢကီၢ်သူလ့ၤသုးမုၢ်ဒိၣ်ဒီးဆီၣ်ထွဲ, ပှၤ KNLA နာ်က့ အဖွဲ့အစည်းအိၣ် လၢအဝဲဒၣ်ထံချၢကီၢ်ချၢအံၤ, ပတလိၣ်တဲဘၣ်မး. အမၤစၢၤ KNLA နာ်က့ ပထံၣ်လၢမၤစၢၤသုးမုၢ်သံၣ်ဘိလီၤ. အဝဲပှၤမၤစၢၤ KTLA ဟီဒ်န့ၣ် အဝဲသ့ၣ်ကွၢ်ဝဲဒၣ်နီၣ်မဲာ်, ဟးတဲလၢပှၤမၤန့ၢ်ဆၣ် ပှၤမၤန့ၢ်မတၤ, အဝဲသ့ၣ်နာ်က့ မၤသကိးလၢ KNLA သ့ၣ်ဂ့ၤ အဝဲသ့ၣ်လီၤလးအိၣ်လီၤ. ပသ့ၣ်ညါလီၤ. ပှၤတဂၤဘၣ်မ့ၢ်တဟ့ၣ်လီၤလးန့ၣ် တတီခိၣ်ရိၣ်မဲာ်တၢ်တဟးတဲအၢတဲသီတၢ်တဟးမၤလၢာ်ဂီၤတၢ်ဆၢကတီၢ်ဘၣ်. မ့ၢ်ဧါ, ဖျါရှဲရှဲလီၤ. အဃိန့ၣ် သုတဘၣ်ဆိကမိၣ်လၢ သုတဘၣ်ဆိကမိၣ်လၢပှၤထံချၢကီၢ်ချၢအိၣ်လၢအဆၣ်သ့ၣ်တဖၣ်အံၤန့ၣ် အပှ့ၤန့ၢ်ဝဲဒီးလၢအကဲဘျုးလၢအကစၢ်ဂီၢ်ဘၣ်. အိၣ်ဘၣ်လၢဆၣ်, ဘၣ်ဟ့ၣ်ဘၣ်တဲနၤ, တလိၣ်အဆံၣ်နီၤ, မ့ၢ်သ့မ့ၢ်ဘၣ်ဝဲဒၣ်ပအိၣ် ပမ့ၢ်အိၣ်လၢပဆၣ်ခံဖျၢၣ်သၢဖျၢၣ်မး, ကဲသိးပှၤအိၣ်ချၢချၢကဲသိးဒီး အဝဲဒၣ် ဖုကစၢၢ်သ့ၣ်ဒုန့ၣ် ပှၤဆၣ်သၢဖီဖီ လွံၢ်ဖီဖီ ဃုဖီဖီ ယဲၢ်ဖီဖီမ့ၢ်ဧါ. ကဲကဲန့ၣ်မ့ၢ် နီၢ်နီၢ်သုးခိၣ်ကျၢၢ်နဒါဘၣ်စၢၤအီၤနီၤ လါလဲအီၤဒီး တလါမ့ၢ်ယဲၢ်ပီၢ်ယဲၢ်ပီၢ် သုးခိၣ်ကျၢၢ်ဟီဝဲဒၣ်သုးက့ခိၣ်တဂၤန့ၣ် ထဲန့ၣ်ထဲန့ၣ် ဆၣ်တဖီၣ်ဖျၢၣ်န့ၣ် ထဲန့ၣ်ထဲန့ၣ်, ဝဲအံၤနတအီၣ်ဘၣ်ဘၣ်ယဲၢ်ပူၤ နဘၣ်ဟ့ၣ်ပၠးန့ၣ် ပှၤတဲဆါပၠးရှဲမး ဖးဆါညါ ပှၤ KTLA အိၣ်လၢကီၢ်ချၢအံၤ ပှၤမၤဝဲနးမး ပှၤတဲဆါလဲလိာ်, နဟ့ၣ်လဲလိာ်, နီၢ်ဖိနီၢ်မါ နီၢ်ဖိနီၢ်ဝၤဘၣ်ရှဲ, မၤညါန့ၣ်လဲလိာ်, ပှၤမ့ၢ်တဲသုးမုၢ်သံၣ်ဘိဘၣ်ဒိဖဲန့ၣ်န့ၣ် ပှၤ မ့ၢ်တမၤဘၣ်ဘၣ်မၤလီၤတပီၢ်, မ့ၢ်တမၤဘၣ်မၤလီၤ 50 အိၣ်တသ့ဘၣ်. ပှၤတဲပၠး ယသးလၢ ဘၣ်ဆၣ်နာ်က့ ပှၤတဲနာ်က့န့ၣ်ဧါ, သးတဟးဂီၤဘၣ်စ့ ပှၤတဒူၣ်န့ၣ်, အဝဲသ့ၣ်အါထီၣ်ပၠး, အလီၤသမၠီယံၤနီၤ, ဘၣ်ဒီးပှၤတဲအၢတပှၢ်ဒီးအသုးခိၣ်ကျၢၢ်တဂၤန့ၣ်, ဒီးအဝဲပှၤတၢ်ဆီၣ်ထွဲမၤစၢၤဒီးဟဲအါထီၣ်ပၠး ဒီးပှၤဆိကမိၣ်သးဒီးသုးခိၣ်ကျၢၢ်တဂၤဒီး ဟးလံၣ်အီၣ်ပှၤကျိၣ်ပှၤစ့, ဟးအီၣ်ပှၤကဘီယူၤ, အဝဲဒၣ်အပှ့ၤဧါ မ့ၢ်မတၤဒုအပှ့ၤလဲၣ်ဒီး တၢ်ဆီၣ်ထွဲမၤစၢၤ လၢသုးခိၣ်ကျၢၢ်နဒါအဖိအလံၤအဂီၢ်, သုးခိၣ်ကျၢၢ်နဒါအဖိအလံၤအဂီၢ်, မ့ၢ်သုးခိၣ်ကျၢၢ်တဂၤဒီး မ့ၢ်လံၣ်အီၣ်လီမးတၢ်တဘၢဘၢယဲသိးဒီးပှၤတဲမ့ၢ် ယဆိကမိၣ် လၢသုးခိၣ်ကျၢၢ်ထၢကၠီၤနဒါ အဝဲဒၣ်ဟ အဖိအလံၤဂီၢ်ဒုးဟဲပၠးလဲၣ်နီၤ. အဃိန့ၣ် မၤတဘၣ်ဘၣ်. တဲခီ ပကဒုးအီၣ်ပၠးသု သုကတဲပၠးပှၤ, ပဒုးအီၣ်ပၠးသု သုတဲပၠးပှၤ, ကဲကဲန့ၣ်မးသုအီၣ်ဘၣ်တၢ်ဆိၣ်ဂ့ၤအီၣ်ဘၣ်အီၤသု ဒုးအီၣ်တပှၤ, ပှၤတဲတပှၤနၤ, မၤတဘၣ်ဘၣ်. ထံကီၢ်မ့ၢ်န့ၢ်ဘျီဒုဒီး ဆၣ်သ့ၣ်တဖၣ်န့ၣ် ပက့ၤလီၤဟ့ၣ်က့ၤသုခဲလၢာ်ခဲဆ့လီၤ. ပတလီၢ်ကီလၢဆူလၢဆၣ်လၢၤဘၣ်, ပှၤအိၣ်လၢထံချၢကီၢ်ချၢတဒူၣ် မ့ၢ်လီၢ်ကီဆၣ်န့ၣ်န့ၣ် က့ၤလီၤအိၣ်လၢယိၤကီၢ်န့ၣ်, မ့ၢ်က့ၤလီၤအိၣ်လၢကီၢ်ပယီၤလၢကီၢ်သူလ့ၤန့ၣ်. အဃိန့ၣ် ပှၤကညီလၢအဝဲထံၣ်ကမၣ်ဒၣ် KTLA လၢအိၣ်လၢအဆၣ်သ့ၣ်တဖၣ်န့ၣ် မ့ၢ်ဧါ, ဝံၤန့ၣ်အိၣ်ဒံး, ပှၤယိၤကီၢ် တဲဒၣ်ပှၤ KTLA န့ၣ် အတပံ, ပှၤ KTLA အသုးခိၣ်သုးနၢ်ဒူၣ်န့ၣ် တပံနီတဂၤဘၣ် တဲဒၣ်, စးလိအီၤဒီးမၤကရာအိၣ်ခ့, ရွှေအိၣ်အီၤဒီးခိၣ်နူာ်တမၤတၢ်မၤဘၣ်, အဝဲဒၣ် အိၣ်ဒံးတဲဒၣ် KTLA န့ၣ် အတၢ်မၤသးဖှံဖုး, ဖှံဖုးဒၣ်ဝဲ, ယဆိကမိၣ်ယဲအံၤဟီ, ပှၤကညီယဲသိးရွှေအိၣ်သ့ၣ်ဂ့ၤ စးလိသ့ၣ်ဂ့ၤတဒူၣ်န့ၣ်မး ဖှံဖုးယဲန့ၣ်မးတကျၢၤလံအီၣ်ဆၣ်ဘၣ်, မၤတၢ်မ့ၢ်တၢ်တီလီၤ, အိၣ်ယဲန့ၣ်အီၣ်ယဲန့ၣ် မၤယဲန့ၣ်လီၤ, မ့ၢ်ဧါ, ပှၤရွှေအိၣ်တဲဒၣ်အိၣ်တခါန့ၣ်ဧါ, ကိုယ်ရေး ကိုယ်ဆို ကိုယ်တီး ကိုယ်နားထောင် နီၤ, ပှၤတလိၣ်လဲၤနားထောင်န့ၣ်အီၤ, မ့ၢ်ဧါ, အဃိသတးန့ၣ် တမ့ၢ်ဘၣ်ကွၢ်က့ၤလၢခိၣ်နၢ်တနီၤနီၤလၢ လၢဆဲးဂ့ၤဆဲးဝါသး, ဆဲးသးယဲသိးဒီးသရူးသရၣ် ဆဲးသးယဲသိးဒီးခိၣ်နၢ်တဒူၣ်န့ၣ်, ပှၤတဒူၣ်န့ၣ်လီၤ ကလံၣ်အီၣ်တၢ်, ပှၤတဒူၣ်န့ၣ်လီၤ, အကမၤဟးဂီၤပှၤကလုာ်, ပှၤယဲသိးရွှေအိၣ်သ့ၣ်အဝဲဒၣ်ဟ ဘိးစးလိသ့ၣ်လၢပှၤထံၣ်ဟးဂီၤဒူၣ်န့ၣ်, ပှၤတဒူၣ်န့ၣ် ပှၤမ့ၢ်ခိၣ်နၢ်မ့ၢ်မၤမၤယဲန့ၣ်မၤယဲန့ၣ်လီၤ, ခိၣ်နၢ်မ့ၢ်တဲန့ၣ်မၤယဲန့ၣ်လီၤ, ပှၤတဒူၣ်န့ၣ်ခီန့ၣ် ပှၤမၤပှၤယိတလၢ နဘၣ်တဲ, တမ့ၢ်ပှၤလီၤရၢၢ်ဘၣ်. ခဲခါနာ်က့ရွှေအိၣ်လၢစးလိဖဲလီၤ အိၣ်လၢတၢ်မဲာ်ညါ, ဟးအိၣ်ခိးပယီၤ တဲအါဒၣ်, တတဲအါဒၣ်, တၢ်ဆီၣ်ထွဲမၤစၢၤလဲၤယဲသိးဒီးလၢသုးခိၣ်အဲၣ်စ့ဝါ, တလဲၤ, အစီၤကါ, အကစီၤကါကဒါအကျေးဇူးရှင်, တစီၤကါ, အဃိန့ၣ် ပှၤကမုၢ်မဆါတနံၤညါအံၤ ပှၤကညီလၢပဘၣ်ကြၢးဆီၣ်ထွဲန့ၣ်မး, တမ့ၢ်ပှၤကညီလၢအလီၤသ့လီၤဘၣ်အသး ကဲသရူးကဲသရၣ်တဒူၣ်န့ၣ်ဘၣ်, ပကဘၣ်ဆီၣ်ထွဲပှၤကညီလၢမၤသး ပျုၢ်ပံပျုၢ်ပံ, အယူလ့ၤမၤတဒူၣ်န့ၣ်, ယူဝဲန့ၣ်ယိယိတတီလီၤ, ပမ့ၢ်တဲဒီးက့ၤဘၣ်ကဒါလၢ အဃိန့ၣ် ပှၤပျုၢ်ပံပျုၢ်ပံတဒူၣ်န့ၣ်လီၤ. အဝဲဒၣ်မၤတၢ်ယိတၢ်တီ, မၤလၢလၢပှၤပံတဒူၣ်န့ၣ် တမၤတၢ်ယိတၢ်တီဘၣ်. တုၤလၢထံၣ်အီၣ်ကျိၣ်မဲာ်စ့မဲာ်, တုၤလၢထံၣ်ထီၣ်တၢ်လီၤတိၢ်လီၤကးမ့ၢ်အိၣ်လီၤတစဲးတမှဲၤလီၤဒီး မၤဃုာ်ညီတမုာ်လၢၤဘၣ်. ကဲကဲန့ၣ် အဃိန့ၣ် ဝဲပ KTLA န့ၣ် ပျုၢ်ထီၣ်ဝဲ, တပံဘၣ်ဆိ, အိၣ်လၢအဝဲဒၣ်ကီၢ်ချၢဒူၣ်အံၤန့ၣ် ပျုၢ်ထီၣ်ဝဲ ပျုၢ်လၢဆၣ်ပျုၢ်လၢလီၤလးထီၣ်ဝဲ, ထံကီၢ်မ့ၢ်န့ၢ်န့ၣ်ဘၣ်လံ, ပှၤတဲထီၣ်ဝဲတူၢ်တဒံး ပှၤကညီလၢတဲအဒူၣ်န့ၣ်မးန့ၣ်, အဝဲယီၢ်ထီၣ်သုခီၣ်လီၢ်တတုၤနီတဂၤဘၣ်, တဲဟးဂီၤဒၣ်ဖဲ group ပူၤ, တဲဟးဂီၤဒၣ်ဖဲ social media အပူၤလီၤ. ကဲသိးသုမၤမးမၤဝဲတကဲဘၣ်. အဃိသတးန့ၣ် သုတလိၣ်သးဆံးဘၣ်. ပျုၢ်ဆၣ် ပျုၢ်ဖီဧါ ပျုၢ်ပှၤပိာ်မုၣ်ဧါ ပျုၢ်ပှၤမါ ပျုၢ်ဖဲကပျုၢ်, ပပှၤကလုာ်မ့ၢ်ကဲဘျုးကဲဖှိၣ်လၢပပှၤကလုာ်အဂီၢ်တခါခါန့ၣ် မၤတဒံး ပှၤတဒူၣ်န့ၣ်နာ်က့ပှၤနၢ်ကၠိလီၤ. ပှၤကညီလၢတဲဆါ KTLA ဒူၣ်န့ၣ် တမ့ၢ်ပှၤအဝဲဒၣ်အပှဲၤထီၣ်အပူၤတဒူၣ်န့ၣ်ဘၣ်. နမ့ၢ်က့ၤကွၢ်ဒၣ်ဝဲသ့ၣ် history န့ၣ် ပှၤကညီလၢတဲဆါ KTLA ဒူၣ်န့ၣ် လဲၤကွၢ်ဝဲ KNLA ကျါတၢ်ဆီၣ်ထွဲမၤစၢၤတလီၤဘၣ်, PC ကျါတၢ်ဆီၣ်ထွဲမၤစၢၤ မၤနီတမံၤမံၤဘၣ်. အိၣ်ဒၣ်တၢ်တဲဟးဂီၤတၢ်လီၤ. အဃိန့ၣ် ဖဲပှၤကတဲသု, သုဆံးသးဆံးတဂ့ၤ. တၢ်လၢတၢ်ကရၢကရိတခါခါ သုးမုၢ်ဒိၣ်တခါခါန့ၣ် တၢ်လီၤတိၢ်လီၤကးအိၣ်ကိးခါဒဲးလီၤ. တၢ်လီၤတိၢ်လီၤကးမ့ၢ်အိၣ် ပမ့ၢ်ထံၣ်န့ၣ် ပဘၣ်မၤဂ့ၤထီၣ်အီၤ. တမ့ၢ်လၢဘၣ် judge အီၤ ဘၣ်ဒိၣ်ဒွဲၣ်စံးဆၢအီၤဘျီဒီး ဘၣ်လဲၤလၢတၢ်သုးမုၢ်ဒိၣ်လၢသီတခါဘၣ်. ဝဲန့ၣ်တမ့ၢ်တၢ်မၤဘၣ်. ကဲသိးပှၤကညီတနီၤအိၣ်လၢထံဂၤကီၢ်ဂၤမ့ၢ်ဧါ, လဲၤမၤတၢ်မၤတဖျၢၣ် အဝဲလဲၤမၤတၢ်မၤတဖျၢၣ်, supervisor တမုာ်ဘၣ် လဲၤပျီလၢသီဖျၢၣ်, ပှၤကညီတမုာ်ဘၣ် လဲၤပျီလၢသီဖျၢၣ်, ဝဲန့ၣ်ဒ်တလိၣ်လၢၤလၢအဝဲဒၣ်ဟၢ တၢ်ဖံးတၢ်မၤလီၢ်လၢၤဝဲလဲၣ်နီၤ, လိၣ်က့ၤနကစၢ်လီၤဧါသု. တမ့ၢ်ယၤန့ၣ်, ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိ, ယဲယၤဒ် သုးမုၢ်ဒိၣ်ပှဲၤဖုလဲၣ်ဒ်ပာ်ဒိၣ်ကိးဖုဒဲးလီၤ. ဘၣ်ဆၣ်သနာ်က့န့ၣ် ကဘၣ်မ့ၢ်လၢအဒုးပယီၤ, ဒီးကဘၣ်မ့ၢ်လၢအသးလိၤလၢ အဝဲဒၣ်သုးမုၢ်ဒိၣ်အဖီခိၣ်ကီး, အသးလိၤလၢသုးမုၢ်ဒိၣ်အဖီခိၣ်န့ၣ် ပကတဲလဲၣ် ကိးဖုအဝဲသုးမုၢ်ဒိၣ်အဖီခိၣ်ကိးဖုဒဲးမး. နမၤပှၤကညီတနီၤနီၤဟီဒ်န့ၣ် ပကတဲယဲလဲၣ်. နမၤပှၤကညီတနီၤနီၤဟီဒ်န့ၣ် ဒုးဒၣ်တပှၤ, ဘၣ်သးနဲၣ်ထံနဲၣ်ကီၢ်, ဘၣ်ဆၣ်သနာ်က့သးဟ့ KTLA, ဝဲန့ၣ်န့ၣ်မး ပှၤကဲဒၣ်သုးမုၢ်ဒိၣ်တဖုလၢအဝဲယီၢ်လီၤပာ်အခီၣ်လၢတၢ်သံ, တၢ်သံတၢ်သွၣ်ခိၣ် 100% လံ. မ့ၢ်ဧါ. အဃိန့ၣ် လၢလီၢ်ခံကတၢၢ် ယဘၣ်သးတဲဘၣ်သးပှၤကညီကိးဂၤဒဲး, သးပ့ၤနီၣ်နပှၤကလုာ်တဂ့ၤ, ခဲကဲန့ၣ် လိၣ်ဝဲဒၣ်တၢ်ဆီၣ်ထွဲမၤစၢၤ လၢကျဲအမျိုးမျိုးလီၤ. သုးက့ 5, သုးက့ 7, သုးက့ 6, သုးက့ 4 နီၤ, သုးက့ 1 စ့ၢ်ကီးဟးမံလၢတၢ်ပူၤထီဘိလီၤ, တၢ်ကဘီယူၤဟဲမးမးဒံးဧါ. အဃိန့ၣ် သုမ့ၢ်တဘၣ်သးမၤစၢၤ KTLA ဘၣ်န့ၣ် KNA န့ၣ် လိၣ်ဘၣ်တၢ်ဆီၣ်ထွဲမၤစၢၤဒီဒူၣ် သုဘၣ်သးဆှၢသုးခိၣ်ဖဲလဲၣ်သုးက့ဖဲလဲၣ်န့ၣ်, သုဟဲစဲးသွဲးယၤန့ၢ်ထီဘိလီၤ. ဘၣ်ကီဘၣ်ခဲစ့ၢ်ကီးဒ်န့ၣ်လီၤ. ဘၣ်ဆၣ်သနာ်က့ ပှၤကညီလၢကတဲဆါဝဲဒၣ် KTLA, တဲလၢမၤလၢပှၤကလုာ်အဂီၢ်, တဲဆါ KTLA, တဲလၢမၤလၢပတၢ်လၢပှၤကလုာ်အဂီၢ်, သးဟ့ KTLA မ့ၢ်, ဝဲန့ၣ်ဒုး ပတပၢနုာ်လၢပစရီပူၤဘၣ်. ပပာ်လၢပစရီချၢ, ပပာ်လၢသးဘုလါလၢပကဒဲသံအီၤတဘ့ၣ်လီၤ. ဘၣ်မနုၤအဃိ တအဲၣ်တၢ်ဃူတၢ်ဖိးဘၣ်. မ့မ့ၢ်နီၢ်ကပီၤထူဒုး ပကစၢ်ကဘၣ်က့ၤဘီလီၤမး. မ့ၢ်ဧါ. အဃိန့ၣ်ဒီပုၢ်ဝဲၢ်ကမျၢၢ်, ယအဲၣ်ဒိးလၢနသုမၤအါထီၣ်က့ၤဝဲဒၣ်, နသုမၤအါထီၣ်က့ၤဝဲဒၣ်သုတၢ်ထုကဖၣ်လၢတနံၤညါအံၤနီၤ. ယလိၣ်ဘၣ်သုတၢ်ထုကဖၣ်နီၢ်ကီၢ်လီၤ တနံၤညါအံၤ. မ့ၢ်ဘါဘၣ်လံဒီး, ဘၣ်လၢ ကဲသိးသုတဲန့ၣ် သးစီဆှံထိးဘၣ်သုဧါ, မတၤဒုးထိးဘၣ်သုလဲၣ်, မတၤဒုးထိးဘၣ်သုဧါ, ထိးန့ၣ် ထိးလၢလီၤတံၢ်လီၤဆဲး. ဝဲဒုးတၢ်ထုကဖၣ်လၢပလိၣ်ဘၣ်နီၢ်ကီၢ်လီၤ. လၢခံကတၢၢ်ခီဒ်န့ၣ် ယအဲၣ်ဒိးတဲဝဲဒၣ်လၢ နသုန့ၣ် အဝဲ ဘၣ်ဃးဒီးတၢ်ဘူၣ်တၢ်ဘါန့ၣ် တဲလၢာ်တဂ့ၤ, တဲတဂၤထီထီၣ်တစဲး, တဲခံဂၤထီထီၣ်တစဲး, ဝဲဒူၣ်ကနၣ်တမုာ်, ဝဲဒူၣ်က့ၤတဲဆၢကဒါ, ဝဲဒူၣ်ကနၣ်တမုာ်, တဲဝဲဒူၣ်က့ၤ, သုမ့ၢ်ပျုၢ်တၢ်ဘါန့ၣ် ပျုၢ်လၢသုကစၢ်လီၢ်. တဲလၢ social media ဖီခိၣ်တဂ့ၤ. ကစၢ်ယွၤတမၢသုလၢသုဟးကၠီအံၤန့ၣ်ဘၣ်ဒီးသု တဂၤ အဝဲဒၣ်သု အဝဲဒၣ်ပတဲ ဘိဒါသီခါ ဘိဒါကစၢ်နာ်က့ အတမၢသုဟးတဲတၢ်ကဲန့ၣ်ယ့ၣ်ဘၣ်. ယဆိကမိၣ်ဒုးတၢ်ဘူၣ်တၢ်ဘါန့ၣ် အတသိၣ်ဒုးလၢသုလၢတၢ်အၢတၢ်သီဘၣ်. အဃိသတးန့ၣ် ပတုာ်က့ၤတၢ်ဘူၣ်တၢ်ဘါတၢ်ဂ့ၢ်တခါန့ၣ် ဘၣ်သးပဲာ်အၢပဲာ်သီဝဲခရံာ်ဖိဧါ, ဘၣ်သးပဲာ်အၢပဲာ်သီဝဲဘါသီခါ, အိၣ်မူတဂ့ၤ မၤသံလီၤသုသးခံ ပှၤညီလၢပာ်သးယဲန့ၣ် တဒူၣ်န့ၣ်ခီဒ်န့ၣ် မၤသံလီၤက့ၤသုသးန့ၣ် သုအိၣ်မူဒုးလၢခိၣ်န့ၣ် ဃၢထီၣ်ဟီၣ်ခိၣ် မၤပ့ၤပိာ်ယၤ အဃိန့ၣ် နၤလၢအဂ့ၤကိးဂၤဒဲးနီၤ, ဝံသးစူၤဒီတနၤညါအံၤန့ၣ် သုမ့ၢ်သ့န့ၣ် ဒုးအီၣ်တၢ်တုၤလၢခဲမုၢ်ဆ့ၣ်မုၢ်ဟါလီၤကဒါဒီး ယဲယကစၢ်ဒုးဒုးအီၣ်တၢ်တန့ၢ်ဘၣ်. မ့ၢ်ဝဲဒုးအီၣ်တၢ်ကစၢ်ဒုးအီၣ်တၢ် ယဲဒုးအီၣ်တၢ်န့ၢ်ဘၣ်, ယဘၣ်အီၣ်တၢ်ကးကးလီၤ. အဃိန့ၣ် တၢ်ဘျုးကိးဂၤဒဲးနီၤ နၤလၢအဂ့ၤနီၤ.